ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အါဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤ ဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, ဒီးတၢ်တဲတယုၢ်န့ၣ် မ့ၢ်ဝဲဒၣ်အခိၣ်တီလၢ ဖးမ့ၤတီၤ တၢ်သးဟ့အတၢ်မၤကၣ်န့ၣ်လီၤ. အဃိန့ၣ်ဒုးဘၣ်ဃးလၢဖးမ့ၤတီၤဒီးတၢ်သးဟ့အတၢ်မၤကၣ်န့ၣ် အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်, ပတတဲထီလၢၤဘၣ်နီၤ, ဒီးပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, တၢ်တဲဝဲဒၣ်လၢညါကၢတဘျီန့ၣ် လၢသဝီတဖျၢၣ်အပူၤန့ၣ် ပှၤဒီဖိမိၢ်ဒီဖိပၢ်အိၣ်သၢဂၤနီၤ, ဒီးပှၤဒီဖိမိၢ်ဒီဖိပၢ်အိၣ်သၢဂၤ တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်, ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ပှၤဒီဖိမိၢ်ဒီဖိပၢ်သၢဂၤန့ၣ် မ့ၢ်ပှၤသ့ၣ်တဖၣ်လၢ မၤတၢ်န့ၣ်နီၤ မၤထီၣ်အီၣ်ထီၣ်နီၤ, ဖံးတၢ်မၤတၢ်စ့ၢ်ကီးန့ၣ် အီၣ်ဘၣ်အီဘၣ်န့ၣ်လီၤ. ဒီးတယံာ်တမီၢ်ဒံးဘၣ်န့ၣ် တၢ်တဲဝဲဒၣ်လၢ ပှၤဒီဖိမိၢ်ဒီဖိပၢ်သၢဂၤန့ၣ်န့ၣ် အဖိခွါန့ၣ်အိၣ်ဝဲဒၣ်တဂၤနီၤ, ကိးန့ၢ်ဝဲဒၣ်မံၤလၢဖးမ့ၤတီၤ ဒီးဖးမ့ၤတီၤန့ၣ် အဝဲန့ၣ် ဖဲန့ၣ်ခါန့ၣ် အကစၢ်ဖိသးဒံးလီၤနီၤ, ဒီးတယံာ်တမီၢ်ဘၣ်န့ၣ်နီၤ ဖးမ့ၤတီၤန့ၣ် အိၣ်စ့ၢ်ကီးဝဲဒၣ်ဒီးဒ့မုၣ်ဖိတဂၤနီၤ, အပုၢ်အိၣ်ဝဲဒၣ်တဂၤစ့ၢ်ကီးနီၤ, ဒီးတၢ်တဲလၢဖးမ့ၤတီၤန့ၣ် အဝဲန့ၣ် ထီဘိန့ၣ်အပၢ်န့ၣ် လၢတၢ်ဖံးတၢ်မၤ လၢတၢ်လုၢ်အီၣ်နီၢ်ခိသးသမူဒ်သိးလၢ ဟးမၤကၤအီၣ်ကသ့ၣ် ဟးမၤကၤအီၣ်ကဆီနီၤ, တကးဒံးဘၣ်န့ၣ် ဒ်အမ့ၢ်ဝဲဒၣ် ပှၤလၢ စံးဘီယ့ကစၢ်နီၤ အပၢ်န့ၣ်, အဃိသတးန့ၣ်ဒီး လၢဟံၣ်လၢဃီန့ၣ် ဒ်သိး အဖိခွါလၢအမ့ၢ်ဖးမ့ၤတီၤန့ၣ် တထံၣ်ဘၣ်အီၤကြီကြီဘၣ်နီၤ, ဒီးတၢ်တဲဝဲဒၣ်လၢဖးမ့ၤတီၤပၢ်န့ၣ်နီၤ, အဝဲန့ၣ်ဒုးလၢတၢ်လုၢ်အီၣ်သးသမူ လုၢ်အီၣ်ဟံၣ်ဖိဃီဖိအဖီခိၣ်န့ၣ် တူၢ်ဆါသးဟ့ၣ်လီၤသးနီၤ, ဟ့ၣ်လီၤသးလၢတၢ်ဖံးတၢ်မၤပူၤအဃိသတးဒီး မ့ၢ်ဘၣ်တဲန့ၣ် ဖံးတၢ်မၤတၢ်န့ၣ် လဲၤထီၣ်လဲၤထီနီၤ, တကးဒံးဘၣ်န့ၣ် ကသ့ၣ်အိၣ်ကဆီအိၣ်လံ တဘျီညါ ကျီၢ်ပနၢ်သ့ၣ်တဖၣ်န့ၣ် အိၣ်ညါဖးအါနီၤ ဒီးမ့ၢ်ဘၣ်တဲန့ၣ် တၢ်တဲဒၣ်လၢဖးမ့ၤတီၤန့ၣ် အဝဲဒၣ်န့ၣ်အိၣ်လၢဟံၣ်ဒီးအမိၢ်န့ၣ်နီၤ မ့ၢ်ဘၣ်တဲန့ၣ် ကွၢ်ဒိၣ်ထီၣ်ဝဲဒၣ်ဒ့မုၣ်ဒီး ပုၢ်ဝဲဒၣ်ဒ့မုၣ်တဂၤန့ၣ် မ့ၢ်ဘၣ်ကၠီဒီးကၠီဝဲ မ့ၢ်ဘၣ်ဒ်သိးဂဲၤလိာ်ကွဲက့ၤဝဲဒၣ်ဒ့မုၣ်န့ၣ်ဒီး ကွၢ်ဂဲၤလိာ်ကွဲက့ၤဝဲဒၣ်ဒ့မုၣ်န့ၣ်လီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်ဖဲသဝီတဖျၢၣ်အပူၤန့ၣ်နီၤ, ပှၤအါဒံအါဂၤန့ၣ်ဒုး အဲၣ်ဘၣ်ဝဲဒၣ်ဖးမ့ၤတီၤ အမိၢ်အပၢ်န့ၣ်အိၣ်, ဒီးပှၤတအဲၣ်ဘၣ်ဘၣ်န့ၣ် အိၣ်စ့ၢ်ကီးဝဲဒီး ပှၤသးဟ့ဝဲဒၣ်ဖးမ့ၤတီၤအပၢ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢတၢ်န့ၣ်အဃိန့ၣ်နီၤ ဖးမ့ၤတီၤန့ၣ် ဖဲန့ၣ်ခါန့ၣ် အမိၢ်န့ၣ်ဆှၢဝဲဒၣ်လၢကၠိစ့ၢ်ကီးနီၤ, ဆှၢဝဲဒၣ်လၢကၠိဝဲဒၣ်ဖဲအသဝီပူၤန့ၣ်လီၤ. ဒီးမ့ၢ်ဘၣ်တဲန့ၣ် ဖးမ့ၤတီၤန့ၣ် ထီၣ်ကၠိ ထီၣ်ကၠိန့ၣ်နီၤ အဝဲဒၣ်န့ၣ် မ့ၢ်ပှၤတဂၤလၢအဖျဲးဒိၣ်မးတဂၤနီၤ ဒ်သိးလၢသရၣ်မုၣ်သ့ၣ်တဖၣ်ဟ့ၣ်လီၤလ့မ့ၢ်ဂ့ၤ, ဘၣ်ဃးလၢလ့လဲၢ်မ့ၢ်ဂ့ၤန့ၣ်နီၤ သရၣ်မုၣ်မ့ၢ်ဟ့ၣ်လီၤန့ၣ် အဝဲန့ၣ်ဟဲက့ၤဖးဒၣ်ရဲၣ်န့ၣ် တိၢ်တၢ်န့ၢ်လီၤနီၤ, အခိၣ်နူာ်ဒီးဖျဲးဂ့ၤမးနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် အဒ့မုၣ်စ့ၢ်ကီးနီၤ တုၤမ့ၢ်လၢ ဖးမ့ၤတီၤန့ၣ် ကအိၣ်ဝဲဒၣ်လၢ နံၣ် 10, 11 နံၣ်အရဲၣ်လံနီၤ ဖဲန့ၣ်ဆၢကတီၢ်န့ၣ်န့ၣ် အဒ့မုၣ်စ့ၢ်ကီးန့ၣ် ဒ်သိးဒိၣ်ထီၣ်ဘၣ်တရဲၣ်ဃီနီၤ, ဒီးအဒ့မုၣ်နာ်က့န့ၣ် မ့ၢ်ပှၤပိာ်မုၣ်ဖိတဂၤလၢအခိၣ်နူာ်ဂ့ၤဒီး ဒိၣ်ပိာ်မုၣ်န့ၣ် လီၤအဲၣ်ဒိၣ်မးနီၤ, မ့ၢ်ဖိသၣ်ဖိတဂၤနာ်က့န့ၣ် အလီၤအဲၣ်လီၤကွံဒိၣ်မး. ဒီးဖဲန့ၣ်ဘျီန့ၣ် ဖးမ့ၤတီၤပၢ်န့ၣ်နီၤ, ဘၣ်တနံၤန့ၣ် အဝဲဟဲက့ၤဝဲဒၣ်လၢအဟံၣ်အဃီ ဒီးဟဲက့ၤတုၤလၢအဟံၣ်အဃီဘျီန့ၣ် အဖိခွါဖးမ့ၤတီၤန့ၣ် တဲဘၣ်ပၢ်ဒ်အံၤ, တဲပၢ်ဧၢနီၤ, နဲဒၣ်ဒုးဒီး လၢတၢ်ဖံးတၢ်မၤပူၤန့ၣ် နဟးညါထီဘိနီၤ, ပအဲၣ်ဒိးထံၣ်ဘၣ်ဃီနၤက့ၤ, ဒ်နမ့ၢ်ဝဲဒၣ်ပပၢ်တဂၤအသိးန့ၣ်နီၤ. ဖဲန့ၣ်ဘျီန့ၣ် ဖးမ့ၤတီၤပၢ်န့ၣ် တဲဘၣ်ဝဲဒၣ်ဖိခွါဖးမ့ၤတီၤန့ၣ် တဲဝဲဒၣ်လၢဖိခွါဧၢနီၤ ပၢ်ဒုးလၢတၢ်လုၢ်အီၣ်သးသမူနီၢ်ခိလၢ တၢ်ကကွၢ်လုၢ်ဒိၣ်ထီၣ်သုအဂီၢ်န့ၣ်ဒုးဒီး ပၢ်ဟ့ၣ်လီၤသးသပှၢ်ကတၢၢ်လီၤနီၤ. အဃိန့ၣ်န့ၣ် နဲဒၣ်န့ၣ် နမ့ၢ်ဒိၣ်ထီၣ်န့ၣ် မၤနနၢ်မ့ၢ်လိၤနီၤ, ဂုာ်ကျဲးစၢးလၢတၢ်ဖံးလိမၤဒိးအပူၤမ့ၢ်ဆူတဲဝဲဒၣ်. အဃိန့ၣ်ဒီးပၢ်နာ်က့ဒုးတယံာ်တမီၢ်န့ၣ် ပၢ်န့ၣ် ကအဲၣ်ဒိးအိၣ်ဘှံးဝဲလီၤ. အဃိသတးန့ၣ်ဒီး ပၢ်န့ၣ်နီၤ အိၣ်ဒံးဝဲဒၣ်တဘျီလၢပၢ်ကဘၣ်လဲၤလၢပၢ်တၢ်ဖံးတၢ်မၤအပူၤ, ပၢ်ကလဲၤမၤကတၢၢ်ဝဲဒၣ်ပၢ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤနီၤ. အဃိန့ၣ်န့ၣ် တၢ်လၢပၢ်ကဘၣ်ဆါလၢက့ၤကျီၢ်ပနၢ်မ့ၢ်ဂ့ၤ, ကသ့ၣ်ကဆီမ့ၢ်ဂ့ၤ အိၣ်ဒီဒူၣ်နီၤ. အဃိန့ၣ်ဒုး ပၢ်ဂ့ၤလဲၤတၢ်တဝီညါဒုး ကတ့တၢ်ဝဲဒၣ်ပှဲၤနံၣ်ပှဲၤလါ ပှဲၤသီပှဲၤနွံလဲၣ်ဒုးတသ့ၣ်ညါဘၣ်. အဃိန့ၣ်ဒီးဖိခွါဧၢနီၤ, နအိၣ်လၢဟံၣ်န့ၣ်နီၤ ဒ်နဖိသၣ်ခွါထီၣ်လံနီၤ, အဃိန့ၣ် ကွၢ်ထွဲကီးဒီးနမိၢ် တဲဝဲဒၣ်, ဒီးနဒ့မုၣ်န့ၣ် ကွၢ်ထွဲက့ၤအီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖးမ့ၤတီၤအပၢ်န့ၣ်နီၤ, အဝဲန့ၣ်ဒ်အမ့ၢ်ဝဲဒၣ် စံးဘီယ့ကစၢ်တဂၤအသိးန့ၣ်နီၤ, အဝဲန့ၣ်တုၤမ့ၢ်အတဲဘၣ်ဖိခွါန့ၣ်ဝံၤလီၤန့ၣ် အဝဲန့ၣ်နၢမူလၢဖိခွါခိၣ်သၣ်ဃံတီကနၤ, ဒီးဖိခွါန့ၣ် ဖးမ့ၤတီၤန့ၣ် ဖးဟုဃီအပၢ်နီၤ. ဒီးဖိပၢ်ခံဂၤန့ၣ် အဲၣ်လိာ်သးဂ့ၤဒိၣ်မးနၤဧၢ. ဒီးဖဲန့ၣ်ဝံၤဘျီန့ၣ် အပၢ်န့ၣ် လၢတၢ်ဖံးတၢ်မၤပူၤန့ၣ် လဲၤဝဲဒၣ်န့ၣ်လီၤ တဲဝဲဒၣ်. လဲၤနီၤ, လဲၤဆါလီၤစှၤက့ၤဝဲဒၣ်ကျီၢ်ပနၢ် လဲၤဆါလၢာ်က့ၤဝဲဒၣ်ကသ့ၣ်ကဆီသ့ၣ်တဖၣ်န့ၣ်နီၤ. လဲၤဆါလၢာ်ဝဲဒၣ်ဝံၤဘျီန့ၣ်နီၤ, အဝဲနာ်က့န့ၣ် တမ့ၢ်လၢအမၤတၢ်တဂၤတသ့ဘၣ်နီၤ, တၢ်တဲဝဲလၢဖးမ့ၤတီၤပၢ်န့ၣ် အိၣ်စ့ၢ်ကီးဝဲဒၣ်ဒီးအတံၤဖိအသကိးဖိသ့ၣ်တဖၣ်, တကးဒံးဘၣ်လၢအကျါတဂၤန့ၣ်နီၤ, တဲဝဲဒၣ်ပှၤကိးဝဲဒၣ်မံၤလၢဖုတိၢ်လ့န့ၣ် အိၣ်စ့ၢ်ကီးဝဲဒၣ်တဂၤနီၤ. တၢ်တဲလၢဖုတိၢ်လ့တဂၤန့ၣ်ဒုး အဝဲန့ၣ်မ့ၢ်ဝဲဒၣ်ဖးမ့ၤတီၤပၢ်သကိးလၢအရ့လိာ်သးဘူးဘူးတံၢ်တံၢ်လီၤနီၤ. ရ့လိာ်သးဘူးဘူးတံၢ်တံၢ်ဒီး မၤတၢ်န့ၣ်နီၤ, မ့ၢ်အီၣ်ဘၣ်န့ၣ် အီၣ်ဒ်သိးဟ့ၣ်အီၣ်လိာ်သး က့မ့ၢ်န့ၢ်န့ၣ်နီၤ, ဟ့ၣ်လိာ်သးဂ့ၤဂ့ၤဝါဝါ ဟ့ၣ်လိာ်သး ဘၣ်ဂီၢ်ဘၣ်လီၢ်ဘၣ်စးလီၤနီၤ. ဒီးမ့ၢ်ဘၣ်တဲဖဲဘျီန့ၣ် တၢ်တဲလၢဖုတိၢ်လ့တဂၤန့ၣ်နီၤ, အဝဲန့ၣ်ဒုးဘၣ်တနံၤန့ၣ်ဒုး အဝဲတဲဘၣ်က့ၤဝဲဒၣ်ဖးမ့ၤတီၤပၢ်န့ၣ် တဲဝဲဒၣ်နီၤ, ပအဲၣ်ဒိးမၤဝဲဒၣ်ဒ်စံးဘီယ့ဒ်နီၤ, ဘၣ်မနုၤဃိလဲၣ်န့ၣ် ခဲခဲန့ၣ် ပညါဘီၣ်ညါစၢ်ဒံးလီၤနီၤ. နမ့ၢ်တမၤလၢၤဘၣ်ဒုး ယဲဒုးယသးတမုာ်ယဲဘၣ်နီၤ, ဘၣ်မနုၤဃိလဲၣ်န့ၣ် မ့မ့ၢ်လၢနၤဒုးဒီး နတမၤဘၣ်ဒုးတသ့ဘၣ် ယဆိကမိၣ်န့ၣ်ဒုး, ခီဖျိလၢနအိၣ်အဃိန့ၣ်ဒီး ပဖံးတၢ်မၤတၢ်န့ၣ်နီၤ, လဲၤထီၣ်လဲၤထီဝဲဒၣ်န့ၣ်လီၤ. အဃိသတးဒီး နမ့ၢ်တမၤဘၣ်ဒုး တၢ်ဘၣ်ယၤတမုာ်ဘၣ် တဲဝဲဒၣ်. ဒီးဖဲန့ၣ် ဖးမ့ၤတီၤပၢ်တဲအီၤဒ်အံၤနီၤ, အဝဲခွါဧၢ တဲဝဲဒၣ်, တမ့ၢ်ဘၣ်မၢ် တဲဝဲဒၣ်, ယဲနာ်က့နီၤ, စးထီၣ်ညါလၢယဖိသၣ်ခွါခါ ယအိၣ် 17 နံၣ်န့ၣ် တုၤလၢယအိၣ်အနံၣ် 37 နံၣ်လံန့ၣ်အံၤနီၤ, အဃိန့ၣ်ဒုးဒီး အနံၣ်ပှဲၤန့ၣ် ယမၤစံးဘီယ့န့ၣ်နီၤ, မ့ၢ်ဘၣ်တဲန့ၣ် ဘျဲထီၣ်ဘၣ်ယၤလံ. တကးဒံးဘၣ်န့ၣ် ယအဲၣ်ဒိးအိၣ်ဘၣ်လၢယဖိမုၣ်ဖိခွါကပိာ်ကပၤလၢယဖိယမါကပၤယ့နီၤ, အဃိန့ၣ် ယအဲၣ်ဒိးဘၣ်သးလၢယဖိမုၣ်ဖိခွါသ့ၣ်တဖၣ်န့ၣ် ကန့ၢ်ဘၣ်ယတၢ်အဲၣ်တၢ်ကွံယ့န့ၣ်, အဃိန့ၣ်ဒုး ယမၤဝဲဒၣ်စံးဘီယ့န့ၣ် တမုာ်လၢၤဘၣ်, ဒီးယကမၤကတၢၢ်ဝဲဒၣ်တဘျီညါလီၤနီၤ, ယတဲဃာ်နၤလၢညါကၢလံနီၤ, အကတၢၢ်န့ၣ် ယကမၤကတၢၢ်ဝဲဒၣ်ဖဲတၢ်တနံၣ်ညါဒီး အကတၢၢ်တၢ်တဘျီညါလီၤနီၤ. ဘၣ်ဆၣ်သနာ်က့ နသူၣ်မ့ၢ်တမုာ်သးတမုာ်ယၤလၢ ဒ်သိးယတမၤတၢ်လၢနၤဘၣ်ဒီး တၢ်ခါန့ၣ်ဒုးတမ့ၢ်ယတၢ်ကမၣ်ဘၣ် တဲဝဲဒၣ်. နဲဟီန့ၣ်နီၤ, လၢတၢ်တဝီညါအံၤန့ၣ် ကျိၣ်စ့လၢ ပဆါတၢ်အမျးသ့ၣ်တဖၣ်န့ၣ် ဟံးနၤမအါ တဲဝဲဒၣ်. ဖးမ့ၤတီၤပၢ်န့ၣ် တဲဘၣ်ဝဲဒၣ်ဖုတိၢ်လ့တဂၤန့ၣ်နီၤ, တၢ်တဲအီၤလၢ ဟံးနၤမအါ, မ့မ့ၢ်လၢတၢ်တဝီညါဒုးယဲဒုး ယတလီကီထဲန့ၣ်ဘၣ်နီၤ, အခီပညီန့ၣ် ဒ်သိးနကမၤတၢ်ခါဆူညါလၢနတၢ်ဖံးတၢ်မၤပူၤန့ၣ် ကလဲၤထီၣ်လဲၤထီ ကဘၣ်လီၢ်ဘၣ်စးအဂီၢ်န့ၣ်န့ၣ် စ့လၢအမျးတၢ်တဝီညါန့ၣ် ယကဟ့ၣ်နၤမအါတကဲး တဲဝဲဒၣ်. ဒီးဖဲန့ၣ်ဘျီန့ၣ် ဖုတိၢ်လ့န့ၣ်ဒီး ကွၢ်လီၤဝဲဒၣ် ဖးမ့ၤတီၤပၢ်မဲာ်တဘျးလီၤန့ၣ် တတဲတၢ်နီတမံၤလၢၤဘၣ်. ဖဲန့ၣ်ဘျီန့ၣ် စးထီၣ်ဖဲန့ၣ်ဝံၤန့ၣ်နီၤ, ခံဂၤန့ၣ် တဲတတဲသကိးတၢ်လၢၤဘၣ်. မ့မ့ၢ်ဖးမ့ၤတီၤပၢ်န့ၣ် ဂုာ်တဲတၢ်ဒီးအဝဲဖုတိၢ်လ့တၢ်န့ၣ်နီၤ, ဘၣ်ဆၣ်သနာ်က့နီၤ တၢ်တဲလၢဖုတိၢ်လ့တၢ်န့ၣ် တအဲၣ်ဒိးတဲတၢ်ဒီးဖးမ့ၤတီၤပၢ်လၢၤဘၣ်နီၤ. ဘၣ်မနုၤဃိလဲၣ်န့ၣ် လၢဖုတိၢ်လ့တဂၤန့ၣ်န့ၣ်နီၤ, အဝဲန့ၣ်အဲၣ်ဒိးမၢဒံးဝဲဒၣ်လၢဖးမ့ၤတီၤပၢ်န့ၣ် ကမၤသကိးတၢ်ဒံးဒီးအီၤနီၤ, ဒ်သိးကမၤစံးဘီယ့ဒ်သိးသိးဒံးဒီးအီၤနီၤ. ဒီးဖဲန့ၣ်ဘျီန့ၣ် ဖုတိၢ်လ့န့ၣ် တတဲတၢ်ဒီးဖးမ့ၤတီၤပၢ်လၢၤဘၣ်. တကးဒံးဘၣ်န့ၣ်နီၤ, တၢ်တဲဝဲဒၣ်လၢဖုတိၢ်လ့န့ၣ် ကယဲၢ်မ့ၢ်ဖးမ့ၤတီၤပၢ်ပျဲၢ်လၢ ဟးမူကျီၢ်မူပနၢ် ကသ့ၣ်ကဆီ ပှၤဒိးကသ့ၣ်ကဆီ ကွၢ်ကသ့ၣ်ကဆီတရၢၣ်န့ၣ်ခဲလၢာ်န့ၣ်နီၤ, ဖုတိၢ်လ့ဖျဲလီၤတထံၣ်ဃီန့ၣ်န့ၣ် တနၤဃီန့ၣ် ပှၤကိးဒံနီၢ်ဂၤဒဲးမ့ၢ်ဘၣ်တဲန့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် ပှဲၤမးဒီးတၢ်သူၣ်တမုာ်သးတမုာ် တကးဒံးဘၣ် တၢ်တဲဝဲဒၣ်လၢပှၤဒိးကဆီဖိအကျါန့ၣ် ပှၤမံၤဝဲဒၣ်လၢတမံၤဖဲန့ၣ် အိၣ်တဂၤအံၤနီၤ. ပှၤမံၤလၢတမံၤဖဲတဂၤန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢ မ့ၢ်ဘၣ်တဲဖဲပှၤဒိးကသ့ၣ်ကဆီ ပှၤကွၢ်ကဆီဖိအကျါန့ၣ် မ့ၢ်ပှၤတဂၤလၢအမၢကတၢၢ်လီၤနီၤ. ကဆီသိလီၤဖဲလဲၣ်ကဆီသိလီၤနီၤ. ကဆီဖဲလဲၣ်အဒူဖဲလဲၣ်အဒူနီၤ. တၢ်တဲဝဲဒၣ်လၢတမံၤဖဲတၢ်န့ၣ် မ့ၢ်ထီၣ်မ့ၢ်ဖုးလီၤတထံၣ်ဃီန့ၣ် ကဆီသိၣ်လီၤဒၣ်လဲာ်နီၤ, ကဆီပျံၤအီၤလီၤနီၤ. ကဆီဒူဖျဲၣ်ဒူဒၣ်လဲာ်န့ၣ်နီၤ, မ့ၢ်ထံၣ်ထီၣ်တမံၤဖဲတဘျီဃီန့ၣ် ကဆီတရၢၢ်န့ၣ်နီၤ, ပျံၤဝဲဒၣ်တမံၤဖဲန့ၣ်လီၤနီၤ. ဒီးတၢ်တဲဝဲဒၣ်လၢတမံၤဖဲန့ၣ်ဒုး ဖဲန့ၣ်န့ၣ် မ့ၢ်ဝဲဒၣ်ဖုတိလ့အပှၤလၢမ့ၢ်ဘၣ်တဲလၢအပျဲၢ်လၢ အနါဝဲဒိၣ်ကတၢၢ်တၢ်စ့ၢ်ကီးလီၤနီၤ. ဒီးမ့ၢ်ဘၣ်တဲန့ၣ် ဖးမ့ၢ်တီၤပၢ်န့ၣ်နီၤ, တမၤကမူၤမၤကမၣ်ဘၣ်ပျဲၢ်တရၢၢ်န့ၣ် တၢ်နီတမံၤစ့ၢ်ကီးဘၣ်နီၤ. ဘၣ်ဆၣ်နာ်က့ ခီဖျိလၢဖုတိလ့တဂၤန့ၣ်အဃိန့ၣ်နီၤ, စးထီၣ်ဖဲန့ၣ်န့ၣ် တဲဝဲဒၣ်ဖးမ့ၢ်တီၤပၢ်ပျဲၢ်လၢအဂုၤအဂၤရၢၢ်န့ၣ်နီၤ, တကွၢ်မဲာ်တတဲတၢ်ဒီးနီတဂၤလၢၤဘၣ်နီၤ. ဘၣ်ဆၣ်သနာ်က့ ဖးမ့ၢ်တီၤပၢ်န့ၣ် လၢအသးပူၤန့ၣ် ပာ်ဝဲဒၣ်ဒ်အံၤနီၤ. တလိၣ်ဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်တဝီညါဒုး ယဆါကျိာ်ပနၢ်ကသံၣ်ကဆီတရၢၢ်မ့ၢ်ဝံၤမ့ၢ်လၢာ်ဒုး ကျိၣ်စ့ဒုး ယကဟ့ၣ်လီၤဝဲဒၣ် ဖုတိလ့န့ၣ်မအါတက့ၢ်. အဝဲဆိကမိၣ်လီၤဝဲပာ်လီၤသးန့ၣ်လီၤနီၤ. ယကစၢ်ဂီၢ်ဒုး ယစ့ဒုးအိၣ်ဃာ်လံနီၤ. အဃိန့ၣ်ဒုးဒီး လၢယဟံၣ်ဖိဃီဖိဂီၢ်ဒုးတကိၢ်လၢၤဘၣ်. ဒီးယစ့မန့ၢ်ဒံးကီးတၢ်တဝီညါတစဲးတမှဲၤန့ၣ် ယကသူတၢ်တၢ်တစဲးတမှဲၤ ယကဟံးတၢ်တၢ်တစဲးတမှဲၤန့ၣ်ဒီးဝံၤလီၤနီၤ. မ့ၢ်ဘၣ်တဲလၢအဖုၣ်န့ၣ် အဝဲသ့ၣ်န့ၣ်လဲၤဆါဝဲဒၣ်ကသံၣ်ကဆီကျိာ်ပနၢ်သ့ၣ်လီၤနီၤ. ဆါဝဲလၢကၠီနီၤ, ဖးမ့ၢ်တီၤပၢ်န့ၣ် ဆါလီၤဝဲလၢကၠီဘျီန့ၣ် စ့လၢအန့ၢ်သ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲကျိၣ်စ့လၢအန့ၢ်န့ၣ် အကစၢ်ဟံးဝဲဒၣ်စှၤလီၤနီၤ. ဟ့ၣ်လီၤအါဝဲဒၣ်လၢဖုတိလ့လၢကသူဝဲဒၣ်လၢ အကခါဆူညါလၢကမၤဝဲဒၣ်စံးဘီယ့တၢ်လဲၤတရံးသးကသ့အဂီၢ်န့ၣ်လီၤနီၤ. မ့ၢ်ဘၣ်တဲလၢအဖုၣ်ဘျီန့ၣ် ဖးမ့ၢ်တီၤပၢ်န့ၣ် တဲဒၣ်ဒီးဖုတိလ့ဒီး ဖုတိလ့တဂၤန့ၣ် တတဲဒၣ်ဒီးအီၤလၢၤဘၣ်. တဲဒၣ်ဒီးအပျဲၢ်ဖိသ့ၣ်တဖၣ်န့ၣ် ကိးဒံးနီၢ်ဂၤဒဲးနာ်က့န့ၣ်နီၤ, အပျဲၢ်ဖိတရၢၢ်န့ၣ် တတဲဒၣ်ဒီးနီတဂၤလၢၤဘၣ်ဘျီန့ၣ် အဝဲဒၣ်အသးမုာ်လီၤ. တတဲဒၣ်ဒီးယၤဘၣ် ဘၣ်ဆၣ်သနာ်က့နီၤ, တၢ်ဖံးတၢ်မၤလၢယမၤယစးထီၣ်မၤသ့ၣ်တဖၣ်န့ၣ် မ့ၢ်ဒၣ်ယကျိၣ်ယစ့ခဲလၢာ်လီၤ. ဒီးလၢအကတၢၢ်မး ယကိးသုဒီး ယအဲၣ်ဘၣ်သုဒီးယကိးသု, ဒီးတမ့ၢ်လၢသုဟဲမၤတၢ်နာ်က့ တမ့ၢ်လၢ ယတဟ့ၣ်သုကျိၣ်ဟ့ၣ်သုစ့ဘၣ်တမ့ၢ်ဒီး, သုကဲယပျဲၢ်နာ်က့ ယဟ့ၣ်သုကျိၣ်ယဟ့ၣ်သုစ့ကိးဒံးနီၢ်ဂၤဒဲးလီၤနီၤ. သုမ့ၢ်တသးမုာ် သုမ့ၢ်တသးတမုာ်ဒီးယၤဘၣ်နာ်က့န့ၣ် တမ့ၢ်လၢခါဆူညါန့ၣ် ယတမၤစံးဘီယ့တမုာ်လၢၤဘၣ်နီၤ. ဖဲန့ၣ်ဘျီန့ၣ် ဖးမ့ၢ်တီၤပၢ်န့ၣ် အပျဲၢ်တရၢၢ်န့ၣ် တတဲဒၣ်နီတဂၤလၢၤဘၣ်. ဒီးဖုတိလ့န့ၣ်တတဲဒၣ်လၢၤဘၣ်ဘျီန့ၣ် အဝဲန့ၣ် ဟ့ၣ်လီၤကျိၣ်ဟ့ၣ်လီၤစ့ဝံၤလီၤန့ၣ် အဝဲန့ၣ်ကၢထီၣ်ခံဟဲက့ၤလီၤနီၤ. ဟဲက့ၤက့ၤတဂၤလီၤတဘျီညါန့ၣ်, အဝဲဟဲက့ၤက့ၤတဂၤနီၤ, ဟဲက့ၤဝဲဒၣ်တုၤလၢအဟံၣ်အဃီလီၤန့ၣ် ပှၤအဖိမုၣ်ယီၤ, အဖိခွါဖးမ့ၢ်တီၤယီၤ အမါယီၤနီၤ, ဟံၣ်ဖိဃီဖိန့ၣ် ပှဲၤမးဒီးတၢ်သူၣ်ခုသးခု တၢ်သူၣ်ဖှံသးညီနီၤ. ဒီးအဲၣ်လိာ်သးဂ့ၤဒိၣ်မးနီၤ ဖဲန့ၣ်န့ၣ်, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ယါနီၤ, ဖးမ့ၢ်တီၤပၢ်န့ၣ် ဘၣ်တနံၤန့ၣ် တဲကွၢ်လီၤဝဲဒၣ်ဖိခွါမဲာ်န့ၣ် တဲဝဲဖိခွါဧၢနီၤ, နအိၣ်ဖဲသဝီဖဲတၢ်လၢနစဲးအဒိၣ်ကတၢၢ်န့ၣ်မ့ၢ်မတၤကီလဲၣ်. ပှၢ်တဲဝဲဒၣ်ပၢ်, ယထီၣ်ပသ့ၣ်ကၠိန့ၣ်နီၤ, ယထီၣ်ပသ့ၣ်ကၠိန့ၣ် ပှၢ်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 , လံာ်လဲၢ်ရၢၢ်န့ၣ် ယမၤလိယတိၢ်န့ၢ်ဘၣ်ခဲလၢာ်လီၤ. လီၤဂာ်လၢတၢ်ကဲဘျုးတယၤတအိၣ်ဘၣ်ဃီလံ တဲဝဲပၢ်. နာ်က့ဟီဒုန့ၣ်နီၤပၢ်, ဘၣ်တနံၤန့ၣ်မး ယလဲၤဝဲဒၣ်လၢဖဲန့ၣ်န့ၣ်, ဖုတဂၤန့ၣ်န့ၣ်, ဖုတဂၤန့ၣ်န့ၣ် မ့ၢ်နသ့ၣ်ညါကီ နသ့ၣ်ညါက့ဧါ, ဂၤဘၣ်ယၤလၢ ဒ်သိးနအိၣ်ဖဲနာ်က့, စးထီၣ်လၢနအိၣ်ယဒိၣ်ထီၣ်န့ၣ်နီၤ, ယတထံၣ်နၤလၢဟံၣ်လၢဃီ, ယတထံၣ်နၤလၢဟံၣ်လၢဃီဘၣ်အဃိန့ၣ်န့ၣ်နီၤ ပၢ်ဧၢ, ဖုသးပှၢ်ဖဲန့ၣ်တဂၤန့ၣ် မ့ၢ်နသ့ၣ်ညါအီၤက့ဧါနီၤ. ဒီးအပၢ်တဲအီၤဒီး ဖိခွါဧၢ, ဒီးဖုသးပှၢ်တဂၤန့ၣ် အဘၣ်မတၤလဲၣ် ပၢ်တဲ, သဝီဖဲအံၤအပူၤန့ၣ် ပှၤအိၣ်ပှဲၤဧါလဲၣ်, နပၢ်န့ၣ်သ့ၣ်ညါပှၤကညီကိးဒံးနီၢ်ဂၤဒဲးလီၤ. ပၢ်လၢတသ့ၣ်ညါဘၣ်န့ၣ် ကမ့ၢ်ဒၣ်ပှၤဖိသၣ်လၢအိၣ်ဖျဲၣ်လီၤသီက့ၤလၢလီၢ်ခံသ့ၣ်တဖၣ်န့ၣ်လီၤ. မ့မ့ၢ်လၢပှၤသးပှၢ်သ့ၣ်တဖၣ်န့ၣ် ပၢ်တသ့ၣ်ညါဘၣ်ဒီးလၢကျဲဒ်လဲၣ် တဲဝဲဒၣ်. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ဖးမ့ၢ်တီၤန့ၣ်တဲဘၣ်ပၢ်တဲဖု, ပၢ်ဧၢ ဖုတဂၤန့ၣ်ဒုး ဘၣ်တနံၤန့ၣ်မ့ၢ် အဃ့အစ့ယဲၢ်ဘး တဲဝဲဒၣ်. တဲက့ၤဃ့န့ၢ်အစ့ယဲၢ်ဘးလၢနမိၢ်န့ၣ် တဲဝဲဒၣ်, ဖုန့ၣ် ကအဲၣ်ဒိးပှ့ၤအီၣ်တၢ်နုၢ်ထံနီၤ. ဖုအဲၣ်ဒိးပှ့ၤအီၣ်တၢ်နုၢ်ထံ, တကးဒံးဘၣ်အံသၣ်ဆၢ ဖုန့ၣ်သးပှၢ်ထီၣ်လံနီၤ, အဃိန့ၣ်ဒုး ဖုအဲၣ်ဒိးအီၣ်ကီတၢ်ဆၢသ့ၣ်တဖၣ်နီၤ. တကးဒံးဘၣ်နမ့ၢ်က့ၤဟံးန့ၢ်, နမ့ၢ်က့ၤဃ့န့ၢ်ဖုစ့ယဲၢ်ဘးလၢနမိၢ်မ့ၢ်န့ၢ်န့ၣ်, ဖုကသိၣ်လိနၤလၢ ဘၣ်ဃးလၢတၢ်အူတၢ်ပီမ့ၢ် တဲဝဲဒၣ်. ဖဲန့ၣ်ဘျီဒီး ယဲနာ်က့ပာ်တၢ်လၢတၢ်အူတၢ်ပီန့ၣ် ယစဲးဒိၣ်မးနၤဧၢ, ဖုတဂၤန့ၣ်နီၤ သိၣ်လိယၤန့ၣ်, သိၣ်လိယၤန့ၣ် တမ့ၢ်ဒ်အဂုၤအဂၤနီတမံၤ, သိၣ်လိယၤတၢ်တစဲးဖိဒံးလီၤ. သိၣ်လိယၤတၢ်တစဲးဖိန့ၣ်ကလဲၣ်န့ၣ်နီၤ, မ့ၢ်ဘၣ်ဃးလၢ ပှၤဂဲၤလိာ်ကွဲပှၤစုမ့ၢ်ကါမ့ၢ်ဧါ, ပှၤခီၣ်မ့ၢ်ကါမ့ၢ်ဧါ, ပှၤစုမ့ၢ်တလ့ၤခီၣ်မ့ၢ်တလ့ၤန့ၣ်, နဖီၣ်ထီၣ်ထံဃီန့ၣ် နအူလီၤဖှးဖှး, နရိးထီၣ်ထံဃီ နအူလီၤထံဃီန့ၣ် ဘျါသွါ, စုဒ့ကၢ်ဆဲးဖီနာ်က့သ့ၣ်န့ၣ်နီၤ, တဘှံးဆဲးဖီနာ်က့နီၤ, နမ့ၢ်အူလီၤထံဃီန့ၣ်, နမ့ၢ်အူဒ်သိးဖုဖးဒိၣ်တဂၤန့ၣ် အဟ့ၣ်ယၤတၢ်အူခါန့ၣ်နီၤ, နအူလီၤထံဃီန့ၣ်, စုဒ့ကၢ်စုဒ့တဘှံးနာ်က့သ့ၣ်န့ၣ်နီၤ, ကျၢၤထီၣ်က့ၤတဘျီဃီဒီးဘျါက့ၤလီၤတဲဝဲဒၣ်. ပှၤ ဖးမ့ၢ်တီပၢ်ဖုးဝဲသးအံၤနၤဧၢ, ဖိခွါဧၢ, ဖဲလဲၣ်နတဲဖုမတၤလဲၣ်. ဒီးဖုယဲၢ်, ဖဲသဝီကပၤန့ၣ် ဖုသးပှၢ်ဖဲန့ၣ်တဂၤန့ၣ်, ဖးမ့ၢ်တီပၢ်ဆိကမိၣ်ထီၣ်ဃဲဃဲအါ, ဖိခွါဧၢ, နတၢ်ခါဒုး ပၢ်ဟးနံၣ်ယ့လါအါဒုး မ့ၢ်ဖုသးပှၢ်ဂ့ၤဖျဲၣ်တဂၤလဲၣ် တၢ်ပှၤသးပှၢ်ထီၣ်သးပှၢ်ထီၣ်အါထီၣ်က့ၤ, အဃိန့ၣ် ခဲမုၢ်ဆ့ၣ်မး ပကလဲၤကွၢ်စၢ်ထံ တဲဝဲဒၣ်. တုၤမ့ၢ်မုၢ်ဆ့ၣ်ထီၣ်လီၤဒီး ဒီဖိပၢ်ခံဂၤန့ၣ် ပိာ်လိာ်သးခံန့ၣ်, လဲၤဝဲဒၣ်န့ၣ်ယါနီၤ, လဲၤဝဲဒၣ်လၢဖုသးပှၢ်ဟံၣ်န့ၣ်, အါ, ဖးမ့ၢ်တီပၢ်တဲဖိခွါဧၢ, တၢ်ဖုတဂၤ တၢ်တမ့ၢ်ပှၤဂုၤပှၤဂၤဧၢ, နဖုဖး နဖုလၢညါကသကိးလီၤပှၤန့ၣ်, ဖုဖးသူန့ၣ်, တၢ်အံၤန့ၣ်ပှၤကိးလၢဖုဖးသူတဲဝဲဒၣ်. နဖုဖးသူတဂၤဒၣ် နဖုလၢညါဒီသကိးဒီးနဖုလၢညါလီၤ, ပိာ်လိာ်သးခံန့ၣ် ဒီနံၤဒီနံၤ, မ့ၢ်ဘၣ်လဲၤပှၢ်ကျါန့ၣ် လဲၤပှၢ်ကျါဒီနွံဒီလါ, မ့ၢ်ဟးလၢ မ့ၢ်လဲၤဖဲလဲၣ် မ့ၢ်လဲၤဖဲလဲၣ်န့ၣ် ပိာ်လိာ်သးခံန့ၣ်, လဲၤဒီနံၣ်ဒီလါ ပိာ်လိာ်သးခံခံဂၤန့ၣ် နဖံလၢညါန့ၣ် နဖံကတၢၢ်တဲဝဲဒၣ်. အံၤမ့ၢ်ဝဲဒၣ်နဖုဖးဒိၣ်အသကိးန့ၣ်လီၤ. ကန့ၣ်ခီဧါ. ဖဲန့ၣ်ဘျီဒီးဖုဖးသူနာ်က့ထံၣ်ထီၣ်ဝဲဒၣ်ဒီး ဖးမ့ၢ်တီပၢ်န့ၣ်နီၤ, သူၣ်ခုသးခုပိာ်သကိးတဲသကိးတၢ်တဲယၤ, နတၢ်လံၤဖိတၢ်ဖိဒိၣ်ဧၢ, တထံၣ်ဘၣ်နၤဖးယံာ်ဖးစၢၤလံ, ဒီးလၢနတၢ်ဖံးတၢ်မၤပူၤမ့ၢ်မၤကီသးကလဲၣ်, ဒီးပနၢ်ဟူဒီးပနၢ်ဟူမးလၢနဖံးတၢ်မၤတၢ်န့ၣ် ဘၣ်လီၢ်ဘၣ်စးကဲထီၣ်လိၣ်ထီၣ်လီၤယၤ, ဒီးဝဲနာ်က့ဒီး ပသးခုကနၤက့ ပနၢ်ဟူတၢ်ကန့ၣ်ဒီး, ဒီးတၢ်ဟဲဝၢ်ဖျိးက့ၤနၤဟီဧါ နဟဲက့ၤဟးလၢယဟံၣ်ဟီတၢ်နံၤညါအံၤ, ဖုဧၢ, ဖါတံၢ်ဧၢနီၤ, တမ့ၢ်ဘၣ်, အဝဲဒၣ် ယဲနာ်က့ဒီး ယယၤတဘၣ်ယံၤဘၣ်, ယဖိခွါန့ၣ်ဘၣ်တနံၤန့ၣ် တဲယၤလၢ ဖုန့ၣ်တၢ်ဃ့က့ယဲၢ်ဘၣ် တဲဝဲဒၣ်. ဒီးတၢ်တဲသးလၢ ဃ့က့ယဲၢ်ဘၣ်လီၤဒီး တၢ်တဲလိာ်သး တၢ်ပျးလိာ်သးလၢတၢ်အူတၢ်ပီယါ, ဘၣ်ဃးလၢပှၤစုမ့ၢ်ကၢ်ခီၣ်မ့ၢ်ပိၤ ပှၤစုမ့ၢ်တလ့ၤခီၣ်မ့ၢ်တလ့ၤအဂီၢ်န့ၣ်ယါ တဲဝဲဒၣ်. အဃိန့ၣ်ဒီး တၢ်ဃ့သးက့ယဲၢ်ဘၣ်ဒီး အဝဲ တၢ်တဲယသး တၢ်မၤလိယသးန့ၣ် ဖဲန့ၣ်ဘျီန့ၣ် ဖုဖးသူန့ၣ်ကွၢ်လီၤဝဲဒၣ်ဖးမ့ၢ်တီပၢ်မဲာ်တဘျီန့ၣ် တဲဝဲဒၣ်, တၢ်ဖိဒိၣ်ဧၢ, နဖိခွါဖးမ့ၢ်တီန့ၣ်ဒုး မ့ၢ်ပှၤတဂၤလၢအခိၣ်နူာ်ဂ့ၤလီၤ. တမ့ၢ်ပှၤဖိသၣ်ကလီကလီဘၣ်. မ့ၢ်ပှၤတဂၤလၢအဖျဲးလီၤ. တကးဒံးဘၣ်န့ၣ်နီၤ, ဘၣ်ဃးလၢတၢ်အူတၢ်ပီတၢ်ရိးသ့ၣ်တဖၣ်န့ၣ်န့ၣ်နီၤ, တိၢ်နီၣ်ဝဲချ့ဒိၣ်မး. ပှၤဝဲန့ၣ်တမ့ၢ်ပှၤကလီကလီဘၣ်, ခိၣ်နူာ်န့ၣ်ဖးဖျဲးညါ. အဃိသတးန့ၣ်ဒီး ပှၤအံၤဒုး ဆူမဲာ်ညါကၢန့ၣ်န့ၣ်နီၤ, ပှၤတမ့ၢ်ပှၤကလီကလီဘၣ်. နမ့ၢ်ဃုန့ၢ်အီၤသရၣ်လၢအဂ့ၤလၢအဝါတပှၢ်ကတၢၢ်ဒီး ပှၤတဂၤဒုးမုၢ်တနံၤန့ၣ် အမံၤကဒိၣ်ဝဲဒၣ်န့ၣ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်ဖးမ့ၢ်တီပၢ်န့ၣ် နံၤဝဲဒၣ်မိၢ်လံၤ, မိၢ်လံၤကွၢ်လီၤဝဲဒၣ်ဖုဖးသူမဲာ်န့ၣ် တဲဝဲဒၣ်, ဒီးဖါတံၢ်ဧၢ, ဖုဧၢ, တမံၤတမံၤဒီးမၤတဘၣ်ဘၣ်နီၤ. ယဖိခွါတဂၤဒီးအဝဲတၢ်သးစဲန့ၣ် သးစဲဘၣ်ဃးလၢတၢ်အူတၢ်ပီသ့ၣ်တဖၣ်လီၤနၤဧၢ. အဃိန့ၣ်န့ၣ် မ့ၢ်သ့မ့ၢ်ညီန့ၣ် နမၤစၢၤမ့ၢ်သ့န့ၣ် နမၤစၢၤဝဲလၢအဂ့ၤကတၢၢ် နသိၣ်လိကွၢ်ထံၣ် ကျိၣ်စ့လၢ ဘၣ်ဃးလၢနသိၣ်လိတၢ်ဘူးအလဲန့ၣ်န့ၣ် ယကဟ့ၣ်နၤဒၣ်ဝဲ တဲဝဲဒၣ်. မၤန့ၢ်စၢၤယၤလၢအဂ့ၤကတၢၢ်ထံၣ်နၤ. ဖုဖးသူတဲဝဲဒၣ်သ့လီၤ, တစဲးတမှဲးဒီး ဖဲတၢ်သ့တၢ်ဘၣ်အိၣ်ဒီးယၤတရၢၢ်န့ၣ် တချုးလၢယသံဒံးဘၣ်န့ၣ် ယကဟ့ၣ်လီၤဆူယလံၤခွါဖးမ့ၢ်တီအိၣ်ခဲလၢာ် တဲဝဲဒၣ်. ဘၣ်ဆၣ်သနာ်က့တလၢပှဲၤဒံးဘၣ်. လၢဖုဖးဒိၣ်အံၤအသကိးန့ၣ် အိၣ်ဒံးတဂၤဒံး. ဖုဖးဒိၣ်သကိးဒုးအိၣ်ဒံးတဂၤဒံး. နာ်က့ဒုးပှၤန့ၣ်ဒုး မ့ၢ်ဘၣ်တဲတီတီန့ၣ်နီၤ, အမ့ၢ်အအိၣ်မူဒံးဧါ, တအိၣ်မူလၢၤဘၣ်ဧါ, ဘၣ်ဆၣ်သနာ်က့န့ၣ်နီၤ, အဝဲန့ၣ်ဒုး အအိၣ်ဝဲဒၣ် လၢသဝီလၢ သဝီတဖျၢၣ်ဒံး. အဃိန့ၣ်ဒုးဒီး မ့ၢ်ဘၣ်တဲန့ၣ် ဖုဒုးကဟ့ၣ်လီၤဝဲဒၣ်န့ၣ် ဖိခွါတၢ်ဝံၤန့ၣ်နီၤ. ဖဲန့ၣ်ဝံၤအလီၢ်ခံန့ၣ် ယအဲၣ်ဒိးဘၣ်သးလၢနဖိခွါန့ၣ် ကလဲၤဘၣ်သးလၢ ဖုဖးဒိၣ်သကိးတဂၤန့ၣ် အအိၣ်ဒံးနီၤ. အဃိန့ၣ်ဒုးဒီး အသရၣ်န့ၣ်ဒုး မ့ၢ်အိၣ်ခံဂၤ သၢဂၤဆူဖီခိၣ်ဒီး နဖိခွါန့ၣ်ဒုး တမ့ၢ်ပှၤကလီကလါလၢၤဘၣ်. မ့မ့ၢ်ပှၤသူၣ်ကၢ်သးဘီၣ် မ့မ့ၢ်ပှၤဖိဒံဖိသၣ်ဘၣ်ဆၣ်သနာ်က့ဒီး အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဒီး တမ့ၢ်ဝဲဒၣ်ပှၤကလီကလါလၢၤဘၣ် ဖုတဲ. ဒီးဖးမ့ၢ်တီၤပာ်န့ၣ်ယါ, ဖဲန့ၣ်ဘျီဒီး မၢဝဲဒၣ်ဖိခွါဖးမ့ၢ်တီၤန့ၣ် လဲၤမၤလိသးလၢဖုဖး, အဝဲဖုဖးသူအိၣ်န့ၣ်ယါနီၤ. ဖဲန့ၣ်ဘျီဒီး ဖးမ့ၢ်တီၤန့ၣ် လဲၤမၤလိသးလၢဖုဖးသူဘျီန့ၣ် ပှၤ ဖုဖးသူန့ၣ်ဒုးသိၣ်လိဝဲဒၣ်ဖးမ့ၢ်တီၤန့ၣ် တၢ်ကလုာ်ကလုာ်ဘၣ်ဃးလၢတၢ်အူတၢ်ပီန့ၣ်, တၢ်အူတၢ်ပီအဖိဧါ သိၣ်လိဝဲသ့, တၢ်အူတၢ်ပီဖးဒိၣ်ဧါနီၤ သိၣ်လိဝဲဒၣ်တနီၤစ့ၢ်ကီး တဲဝဲဒၣ်. ဒီးတၢ်အူဖးဒိၣ် မ့ၢ်ဘၣ်တဲန့ၣ်နီၤ တၢ်အူဖးဒိၣ်န့ၣ် ဖုဖးသူန့ၣ် တနၢၤဝဲဒၣ်ခဲလၢာ်စ့ၢ်ကီးဘၣ်နီၤ. ဘၣ်ဃးတၢ်အူဖးဒိၣ်န့ၣ်သိးလၢဟးအူသံ ဟးအူမူလိာ်သး ဟးအူသံလိာ်သး ဟးလိၢ်သံလိာ်သး ဟးမၤသံလိာ်သးန့ၣ်နီၤ, ဖုဖးသူဒုးမၤဝဲန့ၢ်ခဲလၢာ်ဒံးလီၤ. ဘၣ်ဆၣ်သနာ်က့နီၤ မ့မ့ၢ်လၢတၢ်ဒိၣ်န့ၢ်န့ၣ်ဒံးဘျီန့ၣ်နီၤ ဖုဖးသူန့ၣ် မၤဝဲတန့ၢ်လၢၤစ့ၢ်ကီးဘၣ်နီၤ. အဃိသတးဒီး မၤလိသးဖဲန့ၣ် ပှဲၤထီၣ်ညါဝဲဒၣ် တဲဝဲဒၣ် 3 နံၣ်တုၤလၢ 4 နံၣ်အတီၢ်ပူၤန့ၣ်, ပှၤဖးမ့ၢ်တီၤဒုးတဘျီန့ၣ်န့ၣ် အပၢ်န့ၣ်နီၤ သးခုဒိၣ်မးနီၤ. တၢ်တဲဝဲဒၣ်လၢအဝဲန့ၣ် မၤလိသးဖဲဖုဖးသူအိၣ်ဝံၤဘျီန့ၣ်နီၤ, မ့ၢ်ဘၣ်တဲန့ၣ် ဖးမ့ၢ်တီၤန့ၣ် လဲၤဟ့ၣ်လီၤဝဲဒၣ်ဖုဖးသူလၢဒ်သိး ကျိၣ်စ့သ့ၣ်နီၤ, ကွၢ်ထွဲဝဲဒၣ်ဖုဖးသူရၤန့ၣ် တုၤမးတုၤလၢဖုဖးသူရၤန့ၣ် တချုးအသးသမူဟးထီၣ်ဒံးဘၣ်ဆၢကတီၢ်န့ၣ်လီၤ. ဒီးတုၤလၢဖုဖးဒိၣ်ဖုဖးသူဝဲန့ၣ် အသးသမူတချုးဟးထီၣ်ဆၢကတီၢ်န့ၣ် ဖးမ့ၢ်တီၤပၢ်ဒီး ဖးမ့ၢ်တီၤဒီဖိပၢ်ခံဂၤန့ၣ် လဲၤဘျီန့ၣ်နီၤ, ဖုဖးသူန့ၣ် ဟ့ၣ်လီၤဝဲဒၣ် တဲဝဲဒၣ်လၢ ဒ်သိးပသံးတဘိနီၤ, ပသံးတဘိ ဒ်သိးတၢ်ဟ့ၣ်လီၤဝဲဒၣ်ဖးမ့ၢ်တီၤန့ၣ် ပသံးတဘိနီၤ. ပသံးတဘိန့ၣ်နာ်က့န့ၣ် တမ့ၢ်ကလီကလါဘၣ်နၤ, ပသံးတဘိန့ၣ် အိၣ်ဝဲဒၣ်ဒီးအလၢၢ်တဖျၢၣ်နီၤ. လၢပသံးတဘိန့ၣ် အလိၤန့ၣ် အိၣ်ဝဲဒၣ်ဒီးလၢၢ်ဖိတဖျၢၣ်အံၤနီၤ. လၢၢ်ဖိတဖျၢၣ်န့ၣ် အိၣ်ညါသူဆွ့န့ၣ် တဲဝဲဒၣ်, အိၣ်ညါသူဆွ့ကနၤန့ၣ် ဟ့ၣ်လီၤဝဲဒၣ်ဖးမ့ၢ်တီၤဘျီန့ၣ် ဖုဖးသူန့ၣ်တဲအီၤဒ်အံၤ, လံၤခွါဧၢ, ဖုဟ့ၣ်နၤ ဖုလၢၢ်တဖျၢၣ်အံၤနီၤ, အဝဲဖုပသံးတဘိအံၤနီၤ, ဝဲဒၣ် မ့ၢ်ပသံးတဘိလၢဖုအဲၣ်အီၤဒိၣ်ကတၢၢ်စးထီၣ်လၢဖုဒိၣ်ထီၣ်န့ၣ်နီၤ, စးလၢဖုဒိၣ်ထီၣ်ပၢၢ်တုၤခဲန့ၣ် ဘၣ်ဃးလၢဖုန့ၣ်နီၤ, ပသံးတဘိဒီး ဖုသူလၢဖုသးသမူလၢတၢ်ကိၢ်တၢ်ဂီၤဆၢကတီၢ် ဖုသူအီၤန့ၣ်လီၤနီၤ. အဃိန့ၣ်န့ၣ် ဖုအဲၣ်ဒိးဟ့ၣ်လီၤနၤဒီး တုၤနသးသမူတစိၤဒၣ်လဲာ် တဘၣ်ဟ့ၣ်ပှၤကညီနီတဂၤတဂ့ၤ, ဘၣ်ဆၣ်သနာ်က့နီၤ တုၤမ့ၢ်လၢ နသးပှၢ်နကသံလီၤဘျီဒီး နမ့ၢ်ဘၣ်ဟ့ၣ်လီၤက့ၤလၢနဖိနလံၤမ့တမ့ၢ်ဘၣ်န့ၣ် နမ့ၢ်ဟ့ၣ်လီၤက့ၤလၢပှၤတဂၤဂၤန့ၣ် ဟ့ၣ်လီၤက့ၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ဖးမ့ၢ်တီၤဒီး ပှၤ တုၤမ့ၢ်လၢဖုဖးဒိၣ်ဖုဖးသူဝဲန့ၣ် သ့ၣ်ညီဘျီန့ၣ်န့ၣ် အဝဲန့ၣ် မဲာ်ထံလီၤညီက့လီၤမးနီၤ. တၢ်လဲၤကွၢ်အ့ၣ်ကွၢ်ဆံၣ်ဝဲက့ၤ, ဘၣ်မနုၤဃိလဲၣ် ဖုဖးသူန့ၣ် တုၤလၢအသးပှၢ်ထီၣ်ဘျီဒၣ် တနီၤမၢလၢၤဒိၣ်ဒိၣ်အံၤဘၣ်နီၤ, သးပှၢ်တဒိၣ်တလၢနီၤ. ဖဲန့ၣ်ဘျီဒီး ဖုဖးသူန့ၣ်ဒုး အဝဲသးသမူတအိၣ်လၢၤဘၣ်ဘျီန့ၣ် ပှၢ်ဖးမ့ၢ်တီၤဒီးအပၢ်န့ၣ်နီၤ ကတဲာ်ကတီၤန့ၢ်ဝဲဒၣ် ဘၣ်ဃးလၢဒူပူၤသဝီပူၤန့ၣ် ပှၤဟဲမၤလုၢ်အုၣ်ထါ, ပှၤဟဲဆီၣ်သီန့ၣ် နွံနံၤနွံနၤပှဲၤပှဲၤနီၤ. ဖဲန့ၣ်ဝံၤလီၢ်ခံဒီး ဖုဖးသူန့ၣ် ဘၣ်တၢ်ပာ်လီၤဝဲဒၣ် ဘၣ်တၢ်မၤဂ့ၤမၤဝါဒီး ဘၣ်တၢ်ပာ်လီၤဝဲဒၣ် ဘၣ်တၢ်ခူၣ်လီၤဝဲဒၣ်န့ၣ်လီၤ. ပှၢ်မ့ၢ်ဘၣ်တဲန့ၣ် တၢ်တဘျီညါအံၤဒုးန့ၣ် မ့မ့ၢ်လၢဖးမ့ၢ်တီၤဒီး ကွၢ်ထီၣ်အပၢ်မ့ၢ်တဲဝဲပၢ်ဧၢနီၤ, ဘၣ်ဃးလၢဖုတဂၤတၢ်ဟ့ၣ်ယၤတၢ်ဒီး ပၢ် ဘၣ်ဃးလၢဖုဟ့ၣ်ယၤတၢ်တခါဒီး ပှၢ်ပၢ်ဧၢ, ယစဲးလံနၤ တဲဝဲဒၣ်, ယစဲးလံနီၤ. အဃိန့ၣ်ဒုးန့ၣ် ဖိခွါဒီး နအဲၣ်ဒိးထံၣ်ဘၣ် နအဲၣ်ဒိးစးကွၢ်န့ၣ် ဖိခွါကမၤယနၤတၢ် တဲဝဲဒၣ်. အပၢ်တဲအီၤ ဖိခွါဧၢ ဟးမၤကြီနသးတဂ့ၤ, နဖုသိၣ်လိနၤလၢညါကၢၢ်န့ၣ် နဖုတဲနၤန့ၣ် ယနၢ်ဟူချုးဒံး, နကဘၣ်မ့ၢ်ပှၤလၢအသူၣ်ဂ့ၤသးဝါ, တကးဒံးဘၣ် နတဘၣ်မ့ၢ်ပှၤလၢဟးမၤနၢ်စံၣ်နၢ်စိၤတၢ်ဘၣ်, နတိၢ်နီၣ်လီၤယၤ ပၢ်တဲ. ဒီးပၢ်တဟါန့ၣ်ဒုးဒၣ် ပတိၢ်နီၣ်ဘၣ်ဝဲသု တဲဝဲဒၣ် နာ်က့ဒီး ပအဲၣ်ဒိးကၠိဝါဃီလၢနမဲာ်ညါတစဲးမး တဲဝဲဒၣ်. ဖဲန့ၣ်နီၤ တဘျီန့ၣ်န့ၣ် ဖးမ့ၢ်တီၤန့ၣ် ဖီၣ်ထီၣ်ဝဲဒၣ်ပသံးတဘိလၢဖုဖးသူဟ့ၣ်အီၤပသံးတဘိန့ၣ်မ့ၢ်ယါ, ဖျီထီၣ်ဝဲဃဲနီၤ, တဲဝဲဒၣ်ပၢ်, နခးယၤဒံးတဲဝဲဒၣ်, ပၢ်နခးယၤဒံးတဲဝဲ, နခးမ့ၢ်ပိၢ်ဒီးယသံဝဲန့ၣ် မ့ၢ်တပိၢ်ဘၣ်ဒံးဒီး နကသ့ၣ်ညါဘၣ်ဝဲဒၣ် ဖုဖးသူအတၢ်ဂ့ၤတၢ်ဝါတၢ်ဟ့ၣ်န့ၣ်တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၢ်, ဖးမ့ၢ်တီၤပၢ်ဒီးကွၢ်ဖိခွါတၢ်ဒီး ဆဲးကွၢ်ထီၣ်သးကိးနံၤကိးနံၤထံၣ် ပှၢ်ဖးမ့ၢ်တီၤပၢ်န့ၣ် တူၢ်တကဲလၢၤဘၣ်နၤဧၢ, ဖးမ့ၢ်တီၤပၢ်ထၢလီၤကျိတကျီၢ်နၤ, ဂီၢ်လီၤလိၤလိၤအဖိခွါအိၣ်န့ၣ်, ဖးမ့ၢ်တီၤအိၣ်န့ၣ် တဲဖိခွါ, ပၢ်ခးစးနၤထံၣ်နီၤ မ့ၢ်ကန့ၣ်, ခးယၤတဲဝဲဒၣ်ပၢ်, တၢ်တဲဝဲဒၣ်လၢဖးမ့ၢ်တီၤန့ၣ်နီၤ အဝဲဖျီၣ်ထီၣ်ဃာ်ပသံးတဘိန့ၣ် လၢစုလိၤဃဲၤလံ. ဖဲန့ၣ်ဝံၤဒီး ဖးမ့ၢ်တီၤပၢ်ခွဲးလီၤန့ၣ် သီၣ်ကျးလီၤနီၤ, တပိၢ်ဘၣ်နၤ, ခွဲးဒီးတထံၣ်သီၣ်ကျး, ခွဲးဒၣ်ပှဲၤထီၣ်သၢထံၣ်နီၤ, ခွဲးဒၣ်သၢထံၣ်န့ၣ် သီၣ်ကျးကျးကျးလီၤနီၤ. ဒီးဖဲန့ၣ်န့ၣ် ဖးမ့ၢ်တီၤပၢ်ပှၢ် သးတမံဘၣ်နၤ, ဂီၤဃာ်ကျိလၢ ဂီၤဃာ်ကျိလၢတၢ်ကပၤန့ၣ် ခွဲးလီၤဒ်ပိၢ်ထီၣ်ဘၣ် ဘၣ်ထီးဒုးသံတူၢ်တဲဝဲဒၣ်. ဖဲန့ၣ်ဘျီဒုးပှၢ်, ဖးမ့ၢ်တီၤပၢ်တဲဒီး ဖိခွါဧၢ ပခးသံလၢပှၤထီးဒုးဒုးကမၣ်လံဧါသ့ ဒီးပှၤထီးမ့ၢ်သံဒီးပၢ်ဧၢ, လဲၤဟ့ၣ်လီၤက့ၤလၢက့န့ၣ်ယါ, ပအီၣ်က့ၤထီးဒုးန့ၣ်ဝံၤလီၤ. ဒီးဒီဖိပၢ်ခံဂၤန့ၣ် တဲလိာ်သးဒၣ်ဘၣ်လံာ်ဘၣ်နၢ်န့ၣ်နီၤ, ဃူမးနၤဧၢ ဒီဖိပၢ်ခံဂၤန့ၣ်. ဘၣ်ဆၣ်သနာ်က့နီၤ တၢ်တဲလၢဖးမ့ၢ်တီၤန့ၣ် အဒ့မုၣ်န့ၣ်နီၤ, အဒ့မုၣ်န့ၣ်ဒုး တၢ်အဝဲအါတက့ၢ်န့ၣ် ဖးမ့ၢ်တီၤန့ၣ် ကိးဝဲဒၣ်အဒ့မုၣ်, အဒ့မုၣ်တဂၤန့ၣ် မံၤလၢနီၢ်ဒ့မုၣ် နီၢ်ဒ့မုၣ်လီၤနီၤ. တၢ်ကစၢ်ဒ့မုၣ်ဒီးကိးဝဲဒၣ်ဒ့မုၣ်န့ၣ်, ဒီးအဒ့မုၣ်န့ၣ်နီၤ မ့ၢ်ဘၣ်တဲန့ၣ် မ့ၢ်ပိာ်မုၣ်ဖိတဂၤလၢဒိၣ်ထီၣ်ဒီးအလီၤအဲၣ်နီၤ. နဒိၣ်အဒိၣ်ထီၣ်န့ၣ်လီၤအဲၣ်ညါ တဲဝဲဒၣ် နကွၢ်န့ၣ်နီၤ အမဲာ်သၣ်န့ၣ်န့ၣ် ဝါကဖီလီၤဖိနံၤလီၤထံၣ်န့ၣ် ပဆဲးလီၤပျါတတိၢ် မဲာ်ဆွဲးလီၤပျါတဘ့ၣ် တဲဝဲဒၣ်, ဒီးခိၣ်ဆူၣ်ဖိန့ၣ်ဂ့ၤဒိၣ်မး, ဒိပိာ်မုၣ်န့ၣ်ဒုး တမ့ၢ်ညါလၢဖးဒိၣ်ဖးထီဘီၣ်အုၣ်လူၤကူၤယါန့ၣ်တမ့ၢ်ဘၣ်, ဒ်သိးဘဲဘဲဖိထီထီဖိ လီၤအဲၣ်စလဲဒၢးကကးန့ၣ်လီၤ. ဒိပိာ်မုၣ်န့ၣ်ဂ့ၤဒိၣ်မးနၤဧၢ, အဒ့မုၣ်န့ၣ်ကအိၣ်ဝဲဒၣ် 15 နံၣ် 16 နံၣ်အရွဲၣ်လံနီၤ, ပှၤမုၣ်ကနီၤလံနီၤ. ဒီးမ့ၢ်ဘၣ်တဲန့ၣ် ဖးမ့ၢ်တီၤန့ၣ် အဝဲန့ၣ်ထီဘိန့ၣ် အဲၣ်ဝဲဒၣ်ဒ့မုၣ်ဒိၣ်မးနီၤ. ဒီးဖဲဘျီန့ၣ် ဘၣ်တနံၤန့ၣ် ဖးမ့ၢ်တီၤအပၢ်န့ၣ် တဲဝဲဒၣ်ဖိမုၣ်ဧၢ, ဖိမုၣ်ဖိခွါဧၢ တဲဝဲဒၣ်, ပၢ်နာ်က့ဒုးပှၢ် တဘျီညါဒုး မ့ၢ်ဘၣ်တဲန့ၣ်နီၤ, ပၢ်နာ်က့ဒုး ပှၤလၢအထီၣ်ထီၣ်က့ၤပၢ်န့ၣ်အိၣ်လံနီၤ, ဘၣ်မနုၤဃိလဲၣ် သုဝဲသ့ၣ်န့ၣ်နီၤ သုမုၣ်ကနီၤဖိသၣ်ခွါထီၣ်လံ, တကးဒံးဘၣ်လၢတၢ်ဖံးတၢ်မၤပူၤနာ်က့န့ၣ်နီၤ သုမၤစၢၤသုမိၢ်တၢ်သ့ထီၣ်လံ, အဃိန့ၣ်န့ၣ် ပှၢ်ပၢ်နာ်က့ဘၣ်ဆိၣ်ဂ့ၤဘၣ်ဆိၣ်ဝါ တဲဝဲဒၣ်. ဒီးဒီဖိမိၢ်ဒီဖိပၢ်သၢဂၤလွံၢ်ဂၤန့ၣ် အဲၣ်လိာ်သးဂ့ၤဒိၣ်မးနၤဧၢ. ဒီးတၢ်တဲဝဲဘၣ်တနံၤ တၢ်တဲဝဲဒၣ် လၢဖးမ့ၢ်တီၤပၢ်သကိးလၢအမ့ၢ်ဝဲဒၣ်ဖုတိၢ်လ့တဂၤန့ၣ်နီၤ, ဘၣ်တနံၤန့ၣ်ဒုး အဝဲန့ၣ်မၤက့ၤမီခိၣ်န့ၣ်နီၤ, မ့ၢ်ဘၣ်တဲမၤ စးထီၣ်ဖဲဖးမ့ၢ်တီၤပၢ်တမၤဝဲဒၣ်မီခိၣ်လၢၤဘၣ်ဝံၤအလီၢ်ခံန့ၣ် ဖုတိၢ်လ့တဂၤန့ၣ်ဒီး အဖှဲးတဖှဲးန့ၣ် မၤမီခိၣ်နာ်က့သ့ၣ် ကျိၣ်စ့လၢအအိၣ်သ့ၣ်တဖၣ်နာ်က့နီၤ, မၤတၢ်တလဲၤထီၣ်လဲၤထီလၢၤဘၣ်နၤဧၢ. မၤတၢ်တလဲၤထီၣ်လဲၤထီလၢၤဘၣ်, ပှ့ၤကဆီဒီး ဘၣ်ပှ့ၤကဆီဒုတကလးဒီး က့ၤဆါန့ၢ်ကလီတမၢခံမၢလွံၢ်မၢယဲၢ်မၢယါန့ၣ်နီၤ. ဒ်သိးအဝဲသ့ၣ်န့ၣ် မၤအီၣ်ဆၣ်န့ၣ် တဘၣ်ဘၣ်နီၤ, အိၣ်တကွဲးနီၤ. ဒီးတၢ်လဲၤထီၣ်လဲၤထီတအိၣ်ဘၣ်, မၤစံးဘီယ့ၣ်နာ်က့စိအါတလၢနီၤ, ဖဲန့ၣ်လီၤန့ၣ် ဖုတိၢ်လ့တဂၤန့ၣ် မုၢ်တနံၤန့ၣ်နီၤ အဝဲန့ၣ်အကျိၣ်အစ့တအိၣ်လၢၤဘၣ်. ဒီးတယံာ်တမီၢ်န့ၣ် တၢ်တဲလၢဖုတိၢ်လ့ဒီး အဝဲ အပျဲၢ်လၢအမ့ၢ်ဝဲဒၣ်လၢ အမံၤလၢတမံၤဖဲတဂၤန့ၣ် လၢပှၤကွၢ်ကဆီလၢ ပှၤကွၢ်ကဆီဒူလၢအမံၤဟူတဂၤန့ၣ် ဖုတိၢ်လ့ဒီးတမံၤဖဲန့ၣ် တဲသကိးလိာ်သးတၢ်နၤဧၢ, တဲဝဲဒၣ်ဒ်အံၤ, တဲဝဲဒၣ်, ပှၤ ပဝဲဒုး ပကျိၣ်ပစ့တအိၣ်လၢၤဘၣ်နီၤ, ပကသ့ၣ်ကဆီဒီးပဆါလၢာ်ယဲၢ်လံ, ပကျိၣ်ပစ့လၢ ပကပှ့ၤက့ၤအသီလၢ ပကပှ့ၤက့ၤဆၣ်ဖိကီၢ်ဖိလၢအသီသ့ၣ်တဖၣ်နာ်က့ ပကမၤအီၣ်စံးဘီယ့ၣ်အဂီၢ်န့ၣ်နီၤ, ပစ့တအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ဘၣ်ဃးလၢဖးမ့ၢ်တီၤပၢ်န့ၣ်ဒုး ပှၤန့ၣ်ဒုးအစ့အိၣ်ဃာ်ဒီဒူၣ်လံ, အဟံၣ်အဃီ အဒူအသဝီပူၤဖဲန့ၣ်ဒုး မ့ၢ်ပှၤတဂၤလၢကျိၣ်အစ့အါကတၢၢ်လီၤ. တကးဒံးဘၣ်န့ၣ် အကျိၣ်အစ့အိၣ်ဃာ်ဖးအါလံဘၣ်န့ၣ်, တုၤဒၣ်လဲာ်လၢအကစၢ်အိၣ်ဘှံးလၢတၢ်ဖံးတၢ်မၤပူၤယါန့ၣ် အစ့အိၣ်ဃာ်ဒီဒူၣ်လံ. အဃိန့ၣ်ဒုး ပကဘၣ်လဲၤမၤသံလီၤ တဲဝဲဒၣ်. ပကဘၣ်လဲၤမၤသံဝဲဒၣ်ဖးမ့ၢ်တီၤပၢ်လီၤ. တကးဒံးဘၣ်ကယဲၢ်မ့ၢ်အဟံၣ်ဖိဃီဖိအဟံၣ်ပူၤန့ၣ်န့ၣ် မုၢ်တနံၤဖဲလၢပလဲၤတနံၤ ပကကျဲၤဝဲလၢခဲလၢာ်လီၤ. ပမ့ၢ်တကျဲၤဝဲဘၣ်ဒီးတညီဘၣ် တဲဝဲဒၣ်. ဘၣ်မနုၤဃိလဲၣ်, ခဲကၢန့ၣ်နီၤ, လၢလီၢ်ခံန့ၣ် ခဲကၢပှၤကသ့ၣ်ညါဘၣ်ဖုးလၢမတၤမၤသံ မတၤမၤသံ တဲဝဲဒၣ်. ဒီးဖုတိလ့ဒီးတမံၤဖဲတဖှဲးန့ၣ် တဲလိာ်သးတၢ်ယဲန့ၣ်ယါ, တဲလိာ်သးတၢ်န့ၣ် ဃဲဃဲလီၤန့ၣ် မ့မ့ၢ်လၢ တၢ်တဲဝဲဒၣ်တမံၤဖဲအသကိးဖိဒံးတဂၤက့နီၤ, အတဲဘၣ်ဝဲဒၣ်ဖုတိလ့ဒီး တမံၤဖဲန့ၣ်တဲဝဲဒၣ် ဒီး မၤတဘၣ်ဘၣ်, ဘၣ်ဃးလၢ ဖးမ့ၢ်တီပၢ်န့ၣ်ဒုးနီၤ, သုမ့ၢ်လဲၤမၤအဝဲသ့ၣ်ဒီးသုလဲၤမၤနီၤ, မ့မ့ၢ်လၢယၤဒုး အဝဲန့ၣ်မ့ၢ်ပှၤတဂၤလၢ ယမၤသကိးတၢ်ဒီးအနံၣ်ပှဲၤယၤလါပှဲၤနီၤ, အမ့ၢ်ပှၤတဂၤလၢအသူၣ်ဂ့ၤသးဝါလီၤ. ကျိၣ်စ့တၢ်ထိးတၢ်တီၤနာ်က့သ့ၣ်န့ၣ်နီၤ, ဘၣ်ဃးလၢအမၤဝဲန့ၢ်န့ၣ်ဒုး ဒ်သိးအဝဲတဟံးဝဲတဂၤဘၣ် ဒီးဟ့ၣ်ပှၤစ့ၢ်ကီးန့ၣ်လီၤနီၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, အဝဲတဲဒၣ်ယဲန့ၣ်ဝံၤလီၢ်ခံန့ၣ် ဖုတိလ့န့ၣ် ကျ့ၣ်ဃီၤဝဲဒၣ်လၢ တဲဝဲဒၣ်တမံၤဖဲအီၤန့ၣ် ဘ့ၣ်ဆံးအမဲာ်ခးတထံၣ်လဲၤထးတဲဝဲ, ဘ့ၣ်ဆံးမဲာ်ခးဝံၤဒီးပှၤဖးန့ၣ် ပှၤကၢထီၣ် မ့ၢ်ဘၣ်တဲန့ၣ်နီၤ, ပှၤကၢထီၣ်ဝံၤန့ၣ် ပှၤကိးကီၢ်ပှၤတၢ်အၢၣ်လီၤလၢပှၢ်ပူၤလၢကၢၢ်ဝဲန့ၣ်လီၤနီၤ. ပှၤတမီၣ်န့ၣ်ညါနၤဧၢ တဲဝဲဒၣ်, ဖုတိလ့ဒီးတမံၤဖဲခံဂၤန့ၣ်ဒုး ပှၤခံဂၤန့ၣ်န့ၣ် မ့ၢ်ပှၤတဂၤလၢ ကဲထီၣ်ဝဲဒၣ်ပှၤဒ်သိးပှၤတမျိးတမျာ်လံနီၤ, တဘျီန့ၣ် ကဲထီၣ်က့ၤလၢပှၤသူၣ်အၢသးသီနီၤ. ဒီးအဝဲသ့ၣ်တၢ်ရဲၣ်တၢ်ကျဲၤန့ၣ် ကတဲာ်ကတီၤဃာ်ဝဲဒၣ်မူနီၢ်ကတီၤဃာ်ဝဲဒၣ် ကယီကယီ လၢကကူၣ်ဝဲဒၣ်လၢ ဖးမ့ၢ်တီပၢ်ဟံၣ်ဖိဃီဖိအဂီၢ်န့ၣ်လီၤ. ဒီးတၢ်တဲဝဲဒၣ်လၢဘၣ်တနံၤန့ၣ် ဖးမ့ၢ်တီပၢ်န့ၣ်နီၤ, အဝဲဒၣ်န့ၣ် အိၣ်လၢဟံၣ်လၢဃီဒီးကတဲာ်ကတီၤထီၣ်တၢ်နီၤ, တၢ်တနံၤညါနာ်က့န့ၣ် ကတဲာ်ကတီၤတၢ်ဒီးအဟံၣ်ဖိဃီဖိလၢအမ့ၢ်ဝဲဒၣ်အမါဒီးအဖိမုၣ်လၢ အဖိမုၣ်ဖိန့ၣ် အိၣ်လၢဟံၣ်ဒီးကတဲာ်ကတီၤမၤကဆှဲမၤကဆှီထီၣ်ဟံၣ် ထိးလီၤဟံၣ်ထိးလီၤဃီနီၤ. ဒီးတၢ်တနံၤညါန့ၣ် မ့ၢ်ဘၣ်တဲဒီးန့ၣ် တၢ်တဲဝဲဒၣ်လၢဖးမ့ၢ်တီတဂၤန့ၣ် တအိၣ်ဒီးလၢဟံၣ်ဘၣ်နီၤ. တအိၣ်ဒီးလၢဟံၣ်ဘၣ်အမဲာ်ညါန့ၣ်နီၤ ဖးမ့ၢ်တီန့ၣ် အဝဲန့ၣ်ပာ်လီၤသးလၢကလူၤဃုဝဲဒၣ်သရၣ်ဖးဒိၣ်ဒံးတဂၤနီၤ. ကလူၤဃုဒံးဝဲဒၣ်သရၣ်ဖးဒိၣ်လၢအမ့ၢ်ဝဲဒၣ်ဖုဖးသူအသကိးအိၣ်တဂၤန့ၣ်, ဖဲန့ၣ်ဒီးဖးမ့ၢ်တီန့ၣ် လူၤဃုဝဲဒၣ်အသရၣ်ဖးဒိၣ်တဂၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဒီးမ့ၢ်ဘၣ်တဲဖဲမ့ၢ်လီၤန့ၣ် တယံာ်တမီၢ်ဒီးလၢဖုတိၢ်လ့ဒီးတမံၤဖဲဒီးအသကိးလၢ ကူၣ်ထီၣ်တၢ်အၢတၢ်သီလၢကဟဲတမျၢ်ဝဲဒၣ်ဖးမ့ၢ်တီပၢ် ဖဲန့ၣ်ဆၢကတီၢ်န့ၣ်နီၤ. အဝဲသ့ၣ်ဒီးမ့ၢ်ဘၣ်တဲန့ၣ် ဟဲဝဲဒၣ်န့ၣ် တၢ်တနၤန့ၣ် ဟဲလၢမုၢ်နၤခီန့ၣ် ဖးမ့ၢ်တီပၢ်ဒီးမံဝဲဒၣ်ဒီးအဖိဒီးအမါန့ၣ် မံဝဲဒၣ်လၢဟံၣ်ပူၤန့ၣ်, ဖဲန့ၣ်ဘျီန့ၣ် ဖုတိၢ်လ့ဒုးထီၣ်လံနီၤဘျီန့ၣ်, ထီၣ်လၢဟံၣ်ပူၤန့ၣ် ကိးဝဲဒၣ်ဖးမ့ၢ်တီပၢ်န့ၣ် လၢကိးဝဲဒၣ်ဖးမ့ၢ်တီပၢ်ဒီး ဖးမ့ၢ်တီပၢ်န့ၣ်ဟဲလီၤလီၤနီၤ. လၢဖးမ့ၢ်တီပၢ်ဟဲလီၤန့ၣ်နီၤ, တၢ်တဲဖုတိၢ်လ့န့ၣ် ကလီညီဝဲဒၣ်ဖးမ့ၢ်တီပၢ်ခိၣ်သၣ်ဃံဒီးဃဲန့ၣ်နီၤ ပၢပၢဒိၣ်န့ၣ်ထး ခိၣ်သၣ်ဃံသဲၣ်ဖးခံခီခွါနီၤ, ဖးမ့ၢ်တီပၢ်န့ၣ်သံဝဲဒၣ်န့ၣ် ဖဲန့ၣ်ဘျီန့ၣ်နီၤ, ဖုတိၢ်လ့န့ၣ်ထီၣ်လၢဟံၣ်ပူၤလံတဘျီန့ၣ်, ထီၣ်လၢဟံၣ်ပူၤဘျီန့ၣ်နီၤ ယူထၢလီၤဝဲဒၣ်ဖးမ့ၢ်တီမိၢ်န့ၣ်, ယူထၢလီၤဝဲဒၣ်ဖးမ့ၢ်တီမိၢ်ဝံၤလီၤန့ၣ် တကးဒံးဘၣ်, မ့မ့ၢ်လၢဖးမ့ၢ်တီအဒ့မုၣ်လၢအမ့ၢ်ဝဲဒၣ်နီၢ်ဒ့မုၣ်န့ၣ်နီၤ, အဝဲန့ၣ်ဒုး ပျံၤတၢ်ဖုးတၢ်ဟီၣ်ကိးပသူထီၣ်ညါကိးညါလၢအကလုၢ်ဖးဒိၣ်န့ၣ် မၤစၢၤမၤစၢၤနီၤ. လၢကိးသူထီၣ်လၢအကလုၢ်ဖးဒိၣ်မၤစၢၤမၤစၢၤဖဲန့ၣ်န့ၣ် တဲဝဲဒၣ်ဖးမ့ၢ်တီမိၢ်န့ၣ် ပှၤတဝံၤလၢဒၢးခီၣ်ထံးဒီးပှၤတီၢ်သံအီၤလီၤနီၤ. ပှၤကျီသံအီၤ ပှၤတီၢ်သံအီၤလီၤ. ဖဲန့ၣ်ဒုးနီၢ်ဒ့မုၣ်တဂၤန့ၣ်ဒုး ဒ်သိးလၢကပူၤဖျဲးအဂီၢ်န့ၣ် တခွ့လီၤလၢအဟံၣ်လီၢ်ခံတကပၤန့ၣ် တဲဝဲဒၣ် တခွ့လီၤလၢအဟံၣ်လီၢ်ခံတကပၤန့ၣ်ဒီး လဲၤစံၣ်ဝဲဒၣ်ဆူတဝီသးပှၢ်ဟံၣ်န့ၣ် ကိးပသူထီၣ်ညါလၢအကလုၢ်ဖးဒိၣ်န့ၣ်, တဝီသးပှၢ်ဧၢ ဒူဖိသဝီဖိသ့ၣ်ဧၢ မၤစၢၤမၤစၢၤနီၤ တၢ်လၢဘၣ်လၢမုၢ်ခံမုၢ်နၤ, တဘျီန့ၣ် ဒူဖိသဝီဖိသ့ၣ်တဖၣ်နာ်က့ၤဒုးတၢ် ပှၤ တၢ်သီၣ်တၢ်သဲထီၣ်တခါဒုး သီၣ်မးလၢဖးမ့ၢ်တီပၢ်ဟံၣ်ခီလံနၤ, မ့ၢ်ပှၤဟဲဟုၣ်တၢ်ဟီ မ့ၢ်ပှၤဟဲတမျိးတမျာ်တၢ်ခီဧါ ပှၤကဒွး, ဖးမ့ၢ်တီပၢ်ဒီး မ့ၢ်ပှၤလၢအိၣ်ကစၢ်အိၣ်ကစု မ့ၢ်ပှၤလၢအမုာ်ဒီးပှၤဒူဖိသဝီဖိဒီသဝီလီၤဒီးပှၤတဲ. ဒီးဖဲန့ၣ်ဘျီဒုး ဒူဖိသဝီဖိသ့ၣ်တဖၣ်နာ်က့ၤ ပှၤသူၣ်က့သးပှၢ်သ့ၣ်တဖၣ်နာ်က့ၤ ပှၤ မၤကဲၤထီၣ်မ့ၣ်အူဖးဆါ ထုးထီၣ်ဃဲၤ ထုးထီၣ်ဒီ ထုးထီၣ်ကျိတနီၤ ဖုလီၤယ့ၢ်လီၤနၤဧၢ, လၢဖုလီၤန့ၣ်နီၤ ဖဲန့ၣ်န့ၣ် တဲဝဲဒၣ် ဖုတိၢ်လ့ဒီး အပှၤလၢမ့ၢ်ဝဲဒၣ်တမံၤဖဲဒီးအဖှဲးတဖှဲးန့ၣ် လူၤဝဲဒၣ် တၢ်တဲလၢဖးမ့ၢ်တီဒ့မုၣ်လၢနီၢ်ဒ့မုၣ်န့ၣ် လူၤဝဲတပှၢ်နီၤ လူၤဝဲနာ်က့ၤန့ၣ် နီၢ်ဒ့မုၣ်န့ၣ် လဲၤစံၣ်ထီၣ်တုၤလၢတဝီသးပှၢ်ဟံၣ်ပူၤလံနီၤ. တုၤလၢသဝီသးပှၢ်ဟံၣ်လီၤဒီး ပှၢ်ဖုတိၢ်လ့ဒီးတမံၤဖဲ ဒီးအဖှဲးဒိၣ်န့ၣ် လဲၤထီၣ်ဝဲတဘူၣ်လၢၤယဘၣ်နၤဧၢ. တၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် တဝီသးပှၢ် ဖါတံၢ်သဝီသးပှၢ်တၢ်နာ်က့ၤနီၤ တမ့ၢ်ပှၤကလီကလးဘၣ်နၤဧၢ. ပှၤတၢ်န့ၣ်ဒုး နလဲၤထီၣ်လၢဟံၣ်ပူၤ နလဲၤသူၣ်ဂဲၤဒုး ကျိပိၢ်ထီၣ်ဒၣ်ဒုး နလီၤတဲာ် နလီၤကၢအံၤလီၤနီၤ. အဃိသတးန့ၣ် တၢ်တဲဝဲဒၣ်လၢနီၢ်ဒ့မုၣ်န့ၣ် အဝဲန့ၣ်မ့ၢ်ဝဲဒၣ်ပှၤတဂၤလၢအရ့ဝဲဒၣ်ဒီး ဖါတံၢ်တဝီသးပှၢ်တဂၤန့ၣ် အဖိမုၣ်နီၤ, ရ့လိာ်သးဘူးဘူးတံၢ်တံၢ် လဲၤအီၣ်မ့ၤအီထံ လဲၤအိၣ်သကိးအီၣ်သကိးလိာ်သးဒၣ်ဘူးဘူးတံၢ်တံၢ်ယါန့ၣ်နီၤ. ဒီးမ့ၢ်ဘၣ်တဲန့ၣ် ဖုတိၢ်လ့ဒီး တမံၤဖဲန့ၣ် ကယဲၢ်မ့ၢ်တဲဝဲဒၣ်လၢ ဃိဝဲဒၣ်ဟံၣ်ဖျၢၣ်ပူၤလၢဖးမ့ၤတီၤပာ်ဟံၣ်ပူၤန့ၣ် ကယဲၢ်မ့ၢ်ကျိၣ်စ့ နၢ်ဒံးထူနၢ်ဒံးစ့ ဖဲထူဖဲစ့သ့ၣ်တဖၣ်န့ၣ် အိၣ်ခဲလၢာ်န့ၣ်နီၤ, ဟံးထီၣ်ဝဲဒၣ်ဒီးကၠီထီၣ်ဝဲလၢကၠီခဲလၢာ်ခဲဆ့န့ၣ်လီၤ. ဒီးအဝဲသ့ၣ်န့ၣ် ဟဲတမျိးတမျာ်တၢ်ကၢ်န့ၣ်ဝံၤန့ၣ် ကၢထီၣ်ခံဒီးက့ၤဝဲဒၣ်ပှီၢ်ပှီၢ်န့ၣ်လီၤနီၤ. ဖဲန့ၣ်ဘျီဒီးမုၢ်ဆ့ၣ်ထီၣ်လံ, မုၢ်ဆ့ၣ်ထီၣ်လံဘျီန့ၣ်န့ၣ် ပှၤ ပကွၢ်ထံဃီဒီး ဖးမ့ၤတီၤပာ်ဒီးခိၣ်သဲၣ်ဖးနီၤ, ဖးမ့ၤတီၤမိၢ်တဂၤဒီးသံဝဲဒၣ်လၢဖးမ့ၤတီၤပာ်အကပၤန့ၣ် ပှၤ တဘျီညါန့ၣ်ဒုး မ့ၢ်ဘၣ်တဲန့ၣ် ပှၤတဲလၢအၢဒီး ဖးမ့ၤတီၤတဂၤဒီး တအိၣ်လၢဟံၣ်လၢဃီဘၣ်ဒီး မ့ၢ်လဲၤက့ၤဖဲလဲၣ်လဲၤက့ၤဖဲလဲၣ် ဒီးလီၢ်ခံဘျီဒီး ပှၤလူၤဃုစးက့ၤဝဲဒၣ် ပှၤတဲဘၣ် ပှၤလဲၤထံၣ်ဘၣ်က့ၤဝဲဒၣ် ဖးမ့ၤတီၤန့ၣ် လဲၤဝဲဒၣ်လၢသဝီဂၤတဖျၢၣ်လၢ ဒွးလၢကလဲၤဃုအါထီၣ်ဝဲဒၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ်လီၤနီၤ. ဒီးပှၤတဲယီၤလၢနပၢ်ကၢ်န့ၣ်ကၢ်န့ၣ် နမိၢ်ကၢ်န့ၣ်ကၢ်န့ၣ်ဘျီဒီး ဖးမ့ၤတီၤတဂၤဒီး ကၢထီၣ်ခံဒီး ဟဲက့ၤဝဲဒၣ်တဘျီဃီန့ၣ် တဲဝဲဒၣ် ဟဲက့ၤတုၤလီၤဒီး ထံၣ်ဒီးအမိၢ်အပၢ်ဘျီဒီး ပှၤမဲာ်ထံလီၤအံၤလီၤနၤဧၢ, သူၣ်ဘၣ်ဒိသးဘၣ်ဒိအံၤလီၤနီၤ တဘျီအံၤန့ၣ်, နာ်က့ဒုး မၤတဘၣ်လၢၤဘၣ်တဘျီညါဒုး သံလံ, သံဒီးသံထီၣ်ဝဲ မၤတဘၣ်လၢၤဘၣ်တဘျီညါဒုး, ဖဲဘျီဒီး ဖးမ့ၤတီၤန့ၣ် ကွၢ်ထီၣ်ဝဲဒၣ်ပၢ်လၢအပာ်ဝဲဒၣ်ကျိၣ်စ့အလီၢ်သ့ၣ်တဖၣ်န့ၣ်နီၤ, တထံၣ်ဝဲဒၣ်နီတဘးနီတဘှဲလၢၤဘၣ်နီၤ, အမိၢ်အဖဲထူဧါ, အမိၢ်နၢ်ဒံးထူဧါ, ထံဖှံၣ်ထူဧါ, ထံဖှံၣ်စ့ဧါ, ဒ့မုၣ်တၢ်ရၢၢ်န့ၣ်န့ၣ်, တထံၣ်ဝဲနီတမံၤနီတမံၤလၢၤဘၣ်နီၤ. အဃိန့ၣ်ဒုး ပှၤဖးမ့ၤတီၤဒုးဒွးဒုး ပှၤလၢအဟဲတမျာ်တၢ်သ့ၣ်တဖၣ်ဒုး ကမ့ၢ်ဒၣ် ပှၤလၢအဘူးအတံၢ်ဒီးယပၢ်, ပှၤလၢအသ့ၣ်ညါယပၢ်လီၤ. မ့တမ့ၢ်ပှၤလၢအသ့ၣ်ညါယပၢ်ဒီး အမ့ၢ်တဘူးမ့ၢ်တတံၢ်ဒီးယပၢ်လၢတၢ်ရ့လိာ်ဘၣ်ထွဲဘၣ်ဒုး, တမ့ၢ်လၢပှၤကဟဲမၤယဲသ့ဘၣ်. ဖးမ့ၤတီၤန့ၣ် ဆိကမိၣ်လၢအသးပူၤဃဲလီၤ. ဖဲန့ၣ်ဘျီဒီး မၤဘူၣ်မၤတီၢ်ထီၣ်က့ၤအပၢ်ဒီး မၤဘံးမၤဘၢဒီး လဲၤကုၢ်ထီၣ်ဝဲဒၣ်အမိၢ်ဒီးအပၢ်န့ၣ် တဘျီန့ၣ်ဒုး ဖးမ့ၤတီၤန့ၣ် တဲဘၣ်ဒ့မုၣ်ဒ်အံၤ, တဲဝဲဒၣ်ဒ့မုၣ်ဧၢ, မၤတဘၣ်လၢၤဘၣ် တၢ်တဘျီညါဒုး, တၢ်ဟဲဝံဒီး ဘၣ်ဟဲဝံကါအံၤလီၤ, မၤတဘၣ်ဘၣ်. နာ်က့ဒုးဒ့မုၣ် နဲဒၣ်န့ၣ်ဒုးဒီး ယအဲၣ်ဒိးလၢနဲဒၣ်န့ၣ်နီၤ နကမ့ၢ်ပှၤလၢပူၤဖျဲးဒီးတၢ်ကိၢ်တၢ်ဂီၤစ့ၢ်ကီးလီၤနီၤ. အဃိန့ၣ်ဒုး ကၠီကကွၢ်ထွဲက့ၤနၤ တဲဝဲဒၣ်. ဖဲန့ၣ်ဘျီဒီး ဖးမ့ၤတီၤန့ၣ် အဝဲန့ၣ် အိၣ်ဂ့ၤလၢဟံၣ်လၢဃီလီၤနီၤ တဘျီန့ၣ်, အိၣ်ဂ့ၤလၢဟံၣ်လၢဃီဒီးကွၢ်ထွဲဝဲဒၣ်ဒ့မုၣ်လၢအဒ့မုၣ်တၢ်ဖံးလိမၤဒိးပူၤ တၢ်ထီၣ်ကၠိထီၣ်ကီၢ်ပူၤန့ၣ်, ဒီးမ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢဖးမ့ၤတီၤအဒ့မုၣ်နာ်က့န့ၣ် ဒိပိာ်မုၣ်ဂ့ၤတဖၣ်ညါန့ၣ်ဒုး ဖိသၣ်ခွါန့ၣ် ဟဲညါလၢအအိၣ်န့ၣ်နီၤ တနံၤန့ၣ် ကယဲၢ်မ့ၢ်ဖိသၣ်ခွါအိၣ်ဖဲသဝီပရၢၢ်န့ၣ် ဟဲလၢကၠီ ဟဲဟးန့ၣ် ဟဲအူကလံၤတနီၤ ဟဲတဲနံၤတဲအ့တၢ်တနီၤ ဟဲဃ့အဲၣ်အီၤတနီၤ တကးဒံးဘၣ်န့ၣ်နီၤ ဒူဖိသဝီဖိလၢအဂုၤအဂၤသ့ၣ်တဖၣ် သဝီလၢအဂၤသ့ၣ်တဖၣ်နာ်က့န့ၣ်နီၤ တုၤမ့ၢ်လၢပှၤထံၣ်ထီၣ်ဝဲဒၣ် ဖးမ့ၤတီၤဒ့မုၣ်လၢအမ့ၢ်နီၢ်ဒ့မုၣ်တဂၤန့ၣ်န့ၣ် ပှၤထံၣ်ထီၣ်တဘျီဃီန့ၣ် ပှၤသူၣ်အိၣ်သးအိၣ်ဒီးပှၤအဲၣ်ဘၣ်ကိးဒံနီၢ်ဂၤဒဲး, ဒ်သိးလၢ ပှၤအဲၣ်ဒိးဃ့အဲၣ်ဘၣ်သးကိးဒံနီၢ်ဂၤဒဲးလီၤနီၤ. ဒီးဖဲန့ၣ်န့ၣ် တဲဝဲဒၣ်ပှၤပိာ်ထံပိာ်ခွါအိၣ်အါဂၤအါမံၤအါဂၤနီၤ, ဟဲဃ့အဲၣ်အါဂၤ အါဂၤဘျီဒီး မ့ၢ်ဘၣ်တဲလၢအကျါတဂၤန့ၣ် နီၢ်ဒ့မုၣ်န့ၣ်နီၤ, အဝဲနာ်က့ဒုး ကွၢ်ဝဲဒၣ်တၢ်ပိာ်ခွါတဂၤဒုး ဒိၣ်ပိာ်ခွါဂ့ၤနီၤ, ဒီးမ့ၢ်ဘၣ်တဲန့ၣ် စးထီၣ်ပာ်အဲၣ်တီဘၣ်ဝဲနီၤ. ဒီးတၢ်ပိာ်ခွါတဂၤန့ၣ်နာ်က့န့ၣ်နီၤ တမ့ၢ်ဒၣ်ပှၤပိာ်ခွါဒ်သိးလၢ မုၢ်ဆ့ၣ်မုၢ်ဂီၤယ့ၢ်ဘၣ်နီၤ, အမိၢ်အပၢ်စ့ၢ်ကီးအိၣ်ဝဲဒၣ်ဒီး ဒ်သိး ကျိၣ်စ့တၢ်ထူးတၢ်တီၤအိၣ်စ့ၢ်ကီးဝဲဒၣ်ဒီးကသ့ၣ်ကဆီစ့ၢ်ကီးန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် တၢ်ပိာ်ခွါတဂၤန့ၣ်နီၤ တုၤမ့ၢ်လၢအဝဲဟဲဃ့အဲၣ်ဝဲဒၣ်နီၢ်ဒ့မုၣ်တဂၤန့ၣ်န့ၢ်ဘျီန့ၣ်နီၤ, အဝဲနာ်က့ဒုးမ့ၢ်ဘၣ်တဲန့ၣ် အဲၣ်ဘၣ်ဝဲဒိၣ်ဒိၣ်ဒီးဃ့အဲၣ်ဝဲဒီးန့ၢ်ယ့ၢ်နီၤလီၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢတၢ်ပိာ်ခွါတဂၤနာ်က့န့ၣ် ဘၣ်တၢ်ကိးဝဲဒၣ်မံၤလၢဖါကတၢၢ်နီၤ, ဖါကတၢၢ်န့ၣ် စီၤကတၢၢ် ဖါကတၢၢ်ဧါနီၤ. အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ် မ့ၢ်ပှၤတဂၤလၢအသူၣ်ဂ့ၤသးဝါစ့ၢ်ကီးတဂၤလီၤနၤဧၢ. ဒီးဖဲန့ၣ်ဝံၤဘျီန့ၣ်နီၤ တုၤမ့ၢ်လၢအဝဲဃ့အဲၣ်ဝဲဒၣ်နီၢ်ဒ့မုၣ်တဂၤန့ၣ်န့ၢ်ဒီး နီၢ်ဒ့မုၣ်တဂၤန့ၣ် အဲၣ်အီၤဝံၤဘျီန့ၣ် ဒွးဒၣ်ဒုးကလဲၤဟးဝဲဒၣ်လၢဖါကတၢၢ်တဂၤန့ၣ်အဟံၣ်နီၤ, နီၢ်ဒ့မုၣ်န့ၣ်. ဖဲန့ၣ်ဘျီန့ၣ် အဝဲသံကွၢ်ဝဲဒၣ်ကၠီန့ၣ် တဲဝဲဒၣ်ကၠီဧၢနီၤ, ယကလဲၤဟးလၢယတၢ်ဟဲတီခွါဟံၣ်နီၤ, အဃိန့ၣ်မ့ၢ်နကအဲၣ်ယၤ ဒီးကၠီတဲအီၤဒီး ဒ့မုၣ်ဧၢ, ဒီး မၤတဘၣ်ဘၣ်, နမ့ၢ်လဲၤဒီးလဲၤလၢအဂ့ၤကတၢၢ်ယၤနီၤ. ဖဲန့ၣ်န့ၣ် ဖါကတၢၢ်တဂၤန့ၣ်နီၤ တဲဘၣ်ဝဲဒၣ် အဝဲဖးမ့ၢ်တီၤန့ၣ် တဲဝဲဒၣ်ကၠီဧၢနီၤ နဒ့မုၣ်မ့ၢ်လဲၤန့ၣ် ယအဲၣ်ဒိးလၢနကလဲၤဟးယ့ၢ်မး တဲဝဲဒၣ်. ဘၣ်မနုၤဃိလဲၣ်န့ၣ် ပှၤပိာ်မုၣ်ဒီးကလဲၤတဂၤလၢပဟံၣ်ဖိဃီန့ၣ်ဒီး ခဲကဒီး ပမ့ၢ်က့ၤနၤဒီး ပမိၢ်ပပၢ်ဒီး ကတဲဘၣ်ဖုးဝဲတမံၤဧါ. နမ့ၢ်ပာ်ကီးလၢပကျါတဂၤဒုဒီး ခဲကဒီးကမ့ၢ်တၢ်လၢအဂ့ၤဧါသု နကၠီ. နီၢ်တၢ်တဲလၢဖါကတၢၢ်န့ၣ် မ့ၢ်ပှၤလၢသူၣ်ဂ့ၤသးဝါလီၤနီၤ, အိၣ်ဒီးတၢ်ဒိသူၣ်ဒိသးမူနီၢ်စ့ၢ်ကီးလီၤနၤဧၢ. ဖဲန့ၣ်ဖးမ့ၢ်တီၤတဲအီၤ တမ့ၢ်ဘၣ် တဲဝဲဒၣ်ဒ့ခွါ နမ့မ့ၢ်ပှၤလၢအအဲၣ်ယဒ့မုၣ်လီၤတံၢ်လီၤဆဲး, နမ့မ့ၢ်ပှၤလၢအတီဒီးယဒ့မုၣ်တဂၤန့ၣ်နီၤ, တလိၣ်ဘၣ်, နဲနာ်က့ဒီး နတမ့ၢ်နဟဲတဂၤစ့ၢ်ကီးဘၣ်နီၤ. နဟဲဒီးနသမူသကိးယ့ၢ်အဃိန့ၣ်ဒီး နက့ၤယၤ တဲဝဲဒၣ်, ယဒ့မုၣ်မ့ၢ်လဲၤဒီးကလဲၤဒၣ်ဝဲ. ဘၣ်ဆၣ်သနာ်က့ ကွၢ်ထွဲန့ၢ်ယဒ့မုၣ်မ့ၢ်ဂ့ၤ. ဖးမ့ၢ်တီၤန့ၣ် တဲလီၤဝဲဒၣ်ဖါကတၢၢ်ဒ်န့ၣ်တထံၣ်န့ၣ်, ဖါကတၢၢ်တဲဝဲဒၣ် အလၢ်လၢ် ကွၢ်ထွဲဂ့ၤဝဲသု, ပှၤဖီၣ်ဘိထီၣ်ဘိဘၣ်တကဲမးလံဒုး တဲဒီးလီၤကီဘၣ်သးဘၣ် တဲဝဲဒၣ်. ဒီးက့ၤယၤ တဘျီန့ၣ် နီၢ်ဒ့မုၣ်န့ၣ် လဲၤပိာ်ဝဲဒၣ်ဖါကတၢၢ်အခံန့ၣ်, လဲၤဟးယၤ လဲၤဟးဝဲဒၣ်လၢ သဝီဖးဒိၣ်လၢဖါကတၢၢ်သဝီန့ၣ် သဝီတဖျၢၣ်န့ၣ်ဒုး တမ့ၢ်သဝီဖိသဝီကဲဘၣ် တဲဝဲဒၣ်, ဟံၣ်ခိၣ်ဒၣ်လၢအဖျၢၣ်လၢအကယၤစှၤကတၢၢ်လီၤနၤဧၢ. ဒီးမ့ၢ်ဘၣ်တဲတၢ်လီၢ်တၢ်ကျဲဖဲန့ၣ်နာ်က့န့ၣ်နီၤ အါလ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 ါ, အါတက့ၢ်လၢပှၤဟံၣ်ဒိၣ်ကျိၤသွါ ပှၤကျိၣ်အိၣ်စ့အိၣ် အါတက့ၢ်လၢ ပှၤမၤသ့အီၣ်သ့အလီၢ်လီၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲဖဲန့ၣ်န့ၣ် တၢ်တဲဝဲဒၣ်လၢဖါကတၢၢ်န့ၣ် က့ၤဒၣ်လၢအဟံၣ်ဘျီန့ၣ် က့ၤတဲဘၣ်အမိၢ်အပၢ်န့ၣ် တဲမိၢ်ပၢ်ဧၢ တဲဝဲဒၣ် ယဟဲက့ၤကွဲနၤ ယတၢ်အဲၣ်တီမုၣ်လံနီၤ. ဒီးမ့ၢ်ဘၣ်တဲဖဲန့ၣ်ဒီး မ့ၢ်ဘၣ်တဲနီၢ်ဒ့မုၣ်န့ၣ်နီၤ, အဝဲန့ၣ်လဲၤတုၤဝဲဒၣ်လၢဖါကတၢၢ်အဟံၣ်အဃီလီၤဒီး ပှၤမၤသးမဲာ်ဆှးဂီၢ်က့နီၤ, လဲၤထံၣ်ဘၣ်ဒီးပှၤမိၢ်ပှၤပၢ်ပှၤပုၢ်ပှၤဝဲၢ်ဖဲန့ၣ်. ဒီးမ့ၢ်ဘၣ်တဲတဘျီန့ၣ်န့ၣ်နီၤ ပှၤဟံၣ်ဖိဃီဖိန့ၣ် ထံၣ်ထီၣ်ဝဲဒၣ်နီၢ်ဒ့မုၣ်တဂၤန့ၣ်နီၤ ပှၤအဲၣ်ဘၣ်အီၤညါ တၢ်ဒိၣ်တၢ်ဂ့ၤ, ပှၤအဲၣ်ဘၣ်အီၤညါ, ပှၤတအဲၣ်အဖီအီၣ်တၢ် ပှၤတအဲၣ်တ့ၤအီၣ်တၢ်ဘၣ်, ပှၤမၢအိၣ်ကစၢ်အိၣ်ကစု ပှၤအဲၣ်အီၤတဂၤ အဲၣ်အီၤ ဖါကတၢၢ်အမိၢ်ဧါ အဲၣ်အီၤအပၢ် အဲၣ်အီၤအပုၢ်အဝဲၢ် အဲၣ်အီၤ ပှၤအဲၣ်အီၤကိးဒံနီၢ်ဂၤဒဲးနီၤ, ဟံၣ်ဖိဃီဖိန့ၣ် အဲၣ်လိာ်သးပှဲၤမးဒီး တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မုာ်တၢ်ခုၣ်နီၤ. ဖဲန့ၣ်ဘျီဒီး ဖါကတၢၢ်ဒုးတဲဘၣ်မိၢ်ပၢ်ဒံးလီၤ, တဲမိၢ်ပၢ်ဧၢနီၤ, ဆိကမိၣ်သးဒုး ကတီၢ်ဘၣ်လၢယၤနာ်က့ဒီး ကတ့ကဖျီသးလံ, အဃိန့ၣ်ဒီး ယဃုန့ၢ်နၤ ယဃုယတၢ်အဲၣ်တီမုၣ်ဘၣ်လံ, ယဃုဒုးဘၣ်လံ, အဃိန့ၣ်ဒုး ယအဲၣ်ဒိးတ့သးဖျီသးလီၤနီၤ. အမိၢ်အပၢ်တဲအီၤဒီး တ့သးဖျီသးယါ ဖိခွါဧၢ, ဒီးတလိၣ်နကိၢ်ဘၣ် တဲဝဲဒၣ်, ဘၣ်ဃးလီၤလၢ နတၢ်တ့တၢ်ဖျီတဘျီညါအဂီၢ်ဒ်န့ၣ် မိၢ်ပၢ်ကျိၣ်အိၣ်စ့အိၣ်လီၤနီၤ. ဖဲန့ၣ်ဒီးဖါကတၢၢ်န့ၣ် အဝဲန့ၣ် ဟဲတဲကျၢၤဘၣ်ဝဲဒၣ်လၢဖးမ့ၢ်တီၤဒီး အဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် တဲလိာ်သးလၢ ဒ့မုၣ်ဒုးကဖျီသးလီၤ, ပကဖျီသးလီၤအဃိန့ၣ်ဒီး ယကွၢ်ထွဲန့ၢ်က့ၤနၤလၢအဂ့ၤကတၢၢ် တဲဝဲဒၣ်. ဖဲန့ၣ်ဘျီဒီး ဖးမ့ၢ်တီၤနာ်က့ဒွးဝဲ ယဒ့မုၣ်ဒုးန့ၣ်နီၤ, ဖျီသးမ့ၢ်ဝံၤမ့ၢ်အိၣ်ဒီးဝၤဒီး အမံၤပှၢ်, မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိသူၣ်ဒိသး မ့ၢ်ပှၤသ့ၣ်တဖၣ်လၢ အိၣ်ဒီး ပှၤသူၣ်ဆးသးဆးအဃိန့ၣ်ဒုးဒီး ယကဟးက့ၤတဂၤသဘျ့ယါ ဒွးဝဲ. ကဲလံ တဘျီညါန့ၣ် ဖဲန့ၣ်ဘျီဒီး အဝဲလဲၤတ့လဲၤဖျီဝဲဒၣ်ဒ့မုၣ်န့ၣ်ယါနီၤ. လဲၤတ့လဲၤဖျီဝဲဒၣ်ဒ့မုၣ်တဘျီန့ၣ်န့ၣ်နီၤ တၢ်တဲဝဲဒၣ်ဖဲန့ၣ် ပှၤဟဲဒီဒူၣ်အကျါန့ၣ် ပာ်ဝဲဒၣ်ဒီးဖုတိၢ်လ့ ပာ်ဝဲဒၣ်ဒီးတမံၤဖဲနီၤ. လၢပှၤမၤသံဝဲဒၣ်ဖးမ့ၢ်တီၤမိၢ်ဖးမ့ၢ်တီၤပၢ်သ့ၣ်တဖၣ်န့ၣ်နီၤ ပှၤတဒူၣ်န့ၣ်န့ၣ် ပာ်ဃုာ်ဝဲဒၣ်စ့ၢ်ကီးနၤဧၢ. ဖဲန့ၣ်ဘျီန့ၣ် ဖးမ့ၢ်တီၤန့ၣ်နီၤ တၢ်တ့တၢ်ဖျီဆၢကတီၢ်န့ၣ် အဝဲကွၢ်ဝဲဒၣ်ပှၤကညီဟဲတဖှဲးတဖှဲးတဖှဲး ပှၤပိာ်တံၤပိာ်ခွါဟဲန့ၣ် ပှၤသူၣ်က့သးပှၢ်ဟဲန့ၣ် အဝဲဘုၣ်အီၣ်ဘုၣ်အီဒၣ်နၤဧၢ. ပှၤဟဲန့ၣ်နီၤ ကွၢ်ဝဲဒၣ်လီၤဆီန့ၣ် အိၣ်ဝဲဒၣ်ဖဲန့ၣ်တဖှဲးနၤ လၢမ့ၢ်ဝဲဒၣ်ဖုတိၢ်လ့ဒီးတမံၤဖဲဖှဲးန့ၣ် ဖးမ့ၢ်တီၤန့ၣ် ကွၢ်လီၤဆီကလဲၣ်န့ၣ် ပှၤတဒူၣ်န့ၣ် ဟဲတထံၣ်ဃီန့ၣ် တၢ်ယူးယီၣ်ပာ်ကဲဒိၣ်ဘၣ်နၤဧၢ. မ့ၢ်ဘၣ်ခါတၢ်န့ၣ် ခါတၢ် မ့ၢ်ဘၣ်တခွ့တၢ်န့ၣ် တခွ့တၢ် မ့ၢ်အဲၣ်ဒိးထူဖျိးတၢ်န့ၣ် ထူဖျိးတၢ်လီၤနၤဧၢ. ဖဲန့ၣ်န့ၣ်နီၤ ဖးမ့ၢ်တီၤန့ၣ်ကွၢ်ဝဲဒၣ်ပှၤတဂၤဒုး တန့ၢ်ဘၣ်ဂံၢ်ဘၣ်နၤ. အဝဲလဲၤဃီၤန့ၣ် လဲၤဃီၤတဲဝဲဒၣ် ပှၤတဖှဲးဖဲဖုတိၢ်လ့ဖှဲးန့ၣ်နီၤ. တဲဒၣ်ဒီးဖါတံၢ်သ့ၣ်ဒီး တဲဝဲဒၣ် သုသူၣ်ပှၢ်သးပှၢ်ထီၣ်ကီးကယီကယီလံဒီး သုတၢ်သူၣ်ဆးသးဆးတအိၣ်လံ. တၢ်တ့တၢ်ဖျီဒီးသုဟဲဒီး ပှၤခွဲးလီၤမ့ၤခွဲးလီၤထံဒီး သုထူတကျၢၢ်လၢမ့ၤလၢထံအီၤ. ဖဲန့ၣ်ဝံၤလီၤန့ၣ် တမံၤဖဲန့ၣ် ဟဲဃီၤဝဲဒၣ်လၢဖးမ့ၢ်တီၤန့ၣ် ကွၢ်တံၢ်ဝဲဖးမ့ၢ်တီၤမဲာ်တဘျီန့ၣ် ထိပသ့ၣ်ဖးမ့ၢ်တီၤတထံၣ်ပၢပၢန့ၣ်ထး ဖးမ့ၢ်တီၤဒုးပှၤထိအီၤဒုး အဝဲ ဒီဝဲလီၤမး သူဝဲလီၤမး. ဘၣ်မနုၤဃိလဲၣ်န့ၣ် လၢအဒ့မုၣ်တၢ်တ့တၢ်ဖျီတဘျီန့ၣ် အဝဲတအဲၣ်ဒိးမၤကဲထီၣ်ပှဲၤဘၣ်နီၤ. ဖဲဘျီန့ၣ် အဝဲန့ၣ်တဲဆၢကဒါဝဲပှၤထိတဂၤန့ၣ်နီၤ တဲဝဲဒၣ်နထိယၤနာ်က့, မ့မ့ၢ်လၢနထိယၤဒုးတဘၣ်နီတမံၤဘၣ်မး တဲဝဲဒၣ်, ယတအဲၣ်ဒိးဝဲဒၣ်လၢယဒ့မုၣ်သ့ၣ် အတၢ်တ့တၢ်ဖျီတဘျီန့ၣ် ကကဲထီၣ်လၢ တၢ်ကိၢ်မဲဂီၤနါဘၣ်, ဒ်သိးအကတ့ကဖျီဘၣ်ဝဲသးဂ့ၤဂ့ၤဝါဝါန့ၣ်နီၤ. နထိယၤနာ်က့ ယတဘၣ်နီတမံၤဘၣ်နီၤ တဲဝဲဒၣ်. တမံၤဖဲန့ၣ် ကွၢ်လီၤလၢဖုတိလ့အိၣ်န့ၣ် မဲာ်တဘျါ ဟါလီၤခီဒီး ပှၤကမၤဘူၣ်မၤပှဲၤဒံးနၤဧၢ, ဟါလီၤခီန့ၣ် ပှၤကအီၣ်ကအီ, တကးဒီးပှၤကမၤလုၢ်အုၣ်ထါနီၤ. ခံဂၤသၢဂၤဖုတိလ့အဖှဲးတဖှဲးန့ၣ် အီၣ်ဒၣ်ဖဲန့ၣ်ဝံၤန့ၣ် ကၢထီၣ်ခံန့ၣ် ဖျိးထီၣ်လၢပှၤဟံၣ်ခိၣ်လၢသဝီဆၢခိၣ်န့ၣ်, လဲၤထီၣ်လၢပှၤဟံၣ်တဖျၢၣ်အပူၤန့ၣ် ဃဲ ဖးမ့ၢ်တီၤဒုးကတဲာ်ကတီၤက့ၤတၢ်နီၤ, ဘၣ်ဃးလၢတၢ်တ့တၢ်ဖျီတဘျီညါန့ၣ်, ကတဲာ်ကတီၤမၤဂ့ၤမၤဝါမၤကဆှဲကဆှီကတၢ်ဃဲဃဲဖဲန့ၣ်ဝံၤဘျီန့ၣ်နီၤ, ဖးကတၢၢ်န့ၣ်ဒုး အဝဲဟဲလီၤလၢ အယီၤဖးလၢအမ့ၢ်ဝဲဒၣ်ဖးမ့ၢ်တီၤန့ၣ် တဲဝဲဒၣ်ကၠီဧၢ တဲဝဲဒၣ်, ပှၢ်တၢ်ဘျုးတၢ်ဖှိၣ်တဆံးဘၣ်နီၤ တဲဝဲဒၣ်လၢ နကတဲာ်ကတီၤစၢၤပှၤတၢ်လၢအဂ့ၤကတၢၢ်နီၤ. ဒီးတၢ်တဲဝဲဒၣ်လၢဖးကတၢၢ်မိၢ်ဖးကတၢၢ်ပၢ်နာ်က့နီၤ, အလါ ဟဲထံၣ်ထီၣ်ဝဲဒၣ်ဖးမ့ၢ်တီၤတထံၣ်ဃီန့ၣ် ဖိဒိၣ်ခွါအကၢ်အံၤအကၢ်နုာ်အတၢ်ပှၢ်မုာ်လိာ်သးဒိၣ်မးနၤဧၢနီၤ, အဲၣ်လီၤကွံလိာ်သးဒိၣ်မး. ဖဲန့ၣ်ဘျီန့ၣ် ကအီလိာ်သးမ့ၤ ကအီလိာ်သးထံ, တိၢ်သကိးတဲသကိးတၢ် တဲသကိးတၢ်ဖးညါန့ၣ်န့ၣ် ဟဲထီၣ်ညါတယုၢ်တယုၢ်နီၤ, တဲသကိးတၢ်ဖးညါန့ၣ်န့ၣ် လဲၤဖးယံၤဖးထီနီၤ. ပှၢ်ဖဲန့ၣ်ဝံၤဘျီဒီး မ့ၢ်ဘၣ်တဲဖးမ့ၢ်တီၤန့ၣ်ဒီး ကလၤလီၤဝဲဒၣ်မ့ၤခီခီဒီး အီလီၤတကွံာ်တကွံာ်ခီခီဒီး အဝဲန့ၣ် မ့ၢ်ဘၣ်တဲန့ၣ် ဒ်သိး အဲၣ်ဒိးမံထီၣ်ယံလီၤနၤဧၢ လၢကျီလၢကျါန့ၣ်, တီလီၤသးဒီး အဝဲဃၣ်ဃီၤသးလၢတၢ်ကပၤဒီး တဲဘၣ်ဝဲဒၣ် အမုၢ်ဂၢ်ဖါတံၢ်ကျါန့ၣ်နီၤ, အမုၢ်ယီၤမုၢ်ယီၤဖးကျါန့ၣ် အဒ့မုၣ်ကျါန့ၣ် တဲဒၣ်ယကမံအိၣ်ဘှံးတကဲ တဲဝဲဒၣ်. မၤနၤဒီတနၤနီၤ တမံဘၣ်ဘၣ် တနံၤညါဒီနံၤဒီး လၢတၢ်ဖံးတၢ်မၤပူၤဒီး လီၤဘှံးလီၤတီၤကမံအိၣ်ဘှံးတကဲနီၤ. ဖးမ့ၢ်တီၤန့ၣ်န့ၣ် မံနီၤဃဲကနၤ မံနီၤအိၣ်ဘှံးအိၣ်သါဃဲကနၤဘျီန့ၣ် တပျၢ်နၤ မံဝဲန့ၢ်တပျၢ်ယၤယံၤနီၤ. ကနၣ်ဝဲဒၣ်လၢသဝီဆၢခိၣ်န့ၣ် တၢ်ကထူၣ်ကထီတၢ်လံနီၤ. တၢ်ကထူၣ်ကထီသီၣ်ညါ မၤစၢၤ မၤစၢၤ, အ့ၣ်လိာ်သးတဂ့ၤ, အ့ၣ်လိာ်သးတဂ့ၤ, မၤဒၢလိာ်သးသးညါန့ၣ်တဂ့ၤ. ပှၢ် တၢ်ပြံလီၤလံနီၤ, မၤဒၢလိာ်သးတဂ့ၤ, အ့ၣ်လိာ်သးတဂ့ၤ, ပှၢ်ပှၤမုၢ်လံၤမုၢ်ပှၢ်န့ၣ် ဟီၣ်ကိးပသူဃါတၢ်သီၣ်လံနၤဧၢ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖးမ့ၢ်တီၤတၢ်ဒီး ကနၣ်ထီၣ်တၢ်တခါဒီး တမ့ၢ်လၢၤဘၣ်အံၤ, ဘၣ်ဝၢ်လီၤယံလီၤတဘျီညါဒီး ဖးမ့ၢ်တီၤဖုလီၤကၠီကနၤ လဲၤထီၣ်ဃဲဃဲ, ကွၢ်တၢ်ဃဲဃဲန့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဒၣ်ဖုတိၢ်လ့တဖှဲး ဖုတိၢ်လ့ဒီးတမံၤဖဲဖှဲးန့ၣ်လီၤနၤဧၢ. တမံၤဖဲန့ၣ်နီၤ တဲဝဲဒၣ် လဲၤထီၣ်လၢပှၤဟံၣ်န့ၣ် တဲဝဲဒၣ် ဖီၣ်ဆူၣ်ဝဲဒၣ်ပှၤဖိမုၣ်နၤဧၢ ပှၤန့ၣ် ဖီၣ်ဆူၣ်ပှၤဖိမုၣ်ဒီးပှၤမိၢ်ပှၤပၢ်ကတၢၢ်ထီၣ်ဘျီဒီး ဖုတိၢ်လ့န့ၣ် ထိဝဲဒၣ်ပှၤမိၢ်ပှၤပၢ်န့ၣ် ဖဲန့ၣ်ဘျီဒီး တၢ်တဲလၢဖးမ့ၢ်တီၤန့ၣ် သ့ၣ်ညါတၢ်ဂ့ၢ်တၢ်ကျိၤယါန့ၣ် တဘျီဃီန့ၣ် ဖးမ့ၢ်တီၤန့ၣ် ဖုလီၤလီၤနီၤ. ဖးမ့ၢ်တီၤဖုလီၤလီၤလဲၤထီၣ်ယၤ, ဖးမ့ၢ်တီၤယိထုးလီၤဝဲဒၣ်ဖုတိၢ်လ့ဒၣ်န့ၣ်, ဖးမ့ၢ်တီၤထိဝဲဒၣ်ဒီးဖုတိၢ်လ့န့ၣ်, ဖုတိၢ်လ့ဒၣ်နၤ ပှၤပ့ၣ်လံက့ၤလီၤနၤ, ပှၢ်ထီၣ်တစဲးတမှဲးနာ်က့သ့ၣ် ထိန့ၢ်ဒံးလီၤနၤ. ထိဝဲဒၣ်ဒီးဖးမ့ၢ်တီၤန့ၣ် ထိ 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 ဖးမ့ၢ်တီၤန့ၣ်နီၤ, ထိဒုးတထဲန့ၣ်တၢၤဘၣ်နာ်က့န့ၣ်နီၤ, မ့ၢ်ဘၣ်တဲဒီး အတၢ်ဂ့ၤတၢ်ဝါအိၣ်ဘၣ်န့ၣ်, အတၢ်သ့တၢ်ဘၣ်လၢတၢ်အူတၢ်ပီဒီး တမ့ၢ်ကလီကလၤယဲဘၣ်နီၤ. ဖဲန့ၣ်န့ၣ် ဖးမ့ၢ်တီၤန့ၣ်နီၤ ထိဝဲဒၣ်ဒီးဖုတိၢ်လ့တပျၢ်လီၤ, ဖုတိၢ်လ့ဒၣ်အညါပှၢ်တစဲး, ကၢထီၣ်ခံက့ၤစံၣ်ထီၣ်လၢဟံၣ်ပူၤသွးကိးပသူလီၤ ပျဲၢ်ပျဲၢ်ဟဲလီၤဒီဂီၢ်နီၤ. တမံၤဖဲနာ်က့တဘျီန့ၣ် ဖီၣ်ဆူၣ်ပှၤဖိမုၣ်ဝံၤလီၤ ဟဲလီၤယဲလီၤနၤဧၢ, ပှၤကွၢ်ညီကနၤန့ၣ်. ဖဲန့ၣ်ဖးမ့ၢ်တီၤတဲဝဲဒၣ်ဒ်အံၤနီၤ, သုမ့ၢ်အဲၣ်ဒိးထံၣ်ဘၣ်, သုမ့ၢ်အဲၣ်ဒိးထံၣ်ဘၣ်ဒီး တဲဝဲဒၣ်, သုစါဝါယၤသု တဲဝဲဒၣ်. ဖးမ့ၢ်တီၤန့ၣ် တဲဝဲဒၣ်ကတိၤတဖျၢၣ်နီၤ, သုမ့ၢ်အဲၣ်ဒိးထံၣ်ဘၣ်ဒီး သုစါဝါယၤသု တဲဝဲဒၣ်. သုစါဝါယၤဝံၤဒီး သုဒွးကဘၣ် သုတဒူၣ်အံၤဒီး ဟါလီၤခီလံယၤ, ဟါလီၤခီလံယၤနီၤ. ပှၤမၤလုၢ်အုၣ်ထါထီၣ်လံ. ပှၤမၤလုၢ်အုၣ်ထါကျါန့ၣ် ပှၤမၤလုၢ်အုၣ်ထါလီၤ. ပှၤအ့ၣ်လိာ်သးကျါန့ၣ် အိၣ်လၢအဖှဲးလၢအိၣ်လၢအကျိၤလီၤ. ဖဲန့ၣ်ဘျီန့ၣ် ဟါလီၤခီလံယၤ, ဟါလီၤခီလံယၤ, လၢပှၤအီသံးအီမ့ၤဆၢကတီၢ်လံနီၤ. ပှၤအီမ့ၤသံးအီမ့ၤဆၢကတီၢ်န့ၣ် ဖုတိၢ်လ့ဒုးဟဲပၢၢ်ထီၣ်လံနၤဧၢ, ပာ်မဲာ်လံတက့ၢ်နီၤ. ပာ်မဲာ်န့ၣ် ပှၤလီၤဂာ်ဒ်သိးလၢ တဟးမၤဆူးမၤဆါဘၣ်ပှၤကူပှၤကညီနီတဂၤဘၣ်န့ၣ်, ဖးမ့ၢ်တီၤဒီး ထုးထီၣ်သံးတကိးနီၤ. ထုးထီၣ်သံးတကိးန့ၣ် ဘၣ်ဃးလၢအတၢ်အူတၢ်ပီဒီး ဖျဲလီၤဃာ်လၢသ့ၣ်တကိးန့ၣ်အလိၤလံနၤဧၢ, အူလီၤဃာ်လၢသ့ၣ်တကိးန့ၣ်အလိၤတထံၣ်ဃီန့ၣ် ပြးန့ၣ်နီၤ. ဖဲန့ၣ်န့ၣ် ပှၤဘိလီၤသ့ၣ်တကိးန့ၣ် ပှၤဒုးအီဝဲဒၣ် ဖုတိၢ်လ့ယဲ, ပှၤဒုးအီဝဲဒၣ်တမံၤဖဲယဲ, ဒီးအဖှဲးတဖှဲးန့ၣ် အီသ့ၣ်တကိးန့ၣ်လၢကၠီဒီဖှဲးန့ၣ် အီသ့ၣ်ဝံၤဘျီန့ၣ်ယါ, တၢ်တဲဝဲဒၣ်လၢအဝဲသ့ၣ်တဖၣ်န့ၣ်နီၤ, ပှၤတဂၤဒီးတဂၤန့ၣ် တၢ်တဲန့ၣ်ဟဲထီၣ်လံနၤဧၢ, တၢ်တဲန့ၣ်ဟဲထီၣ်ညါကလုာ်ကလုာ်န့ၣ်, တဲအ့, တဲဝဲဒၣ်နလဲၤမၤသံပှၤကညီဖဲန့ၣ်ဖဲန့ၣ် လၢန့ၣ်တဂၤန့ၣ် တဲထီၣ်လံနၤအ့, နလဲၤမၤသံပှၤကညီဖဲန့ၣ်ဖဲန့ၣ်, တဲထီၣ်ညါန့ၣ်ထဲ အဝဲသ့ၣ်ဟးမၤသံမၤဝီတၢ်အဂ့ၢ်အကျိၤလီၤနၤဧၢ. ဝ့ၢ်ပှၤဒီသဝီန့ၣ် ဖုးဘၣ်သးလၢကၠီနၤ, တကးဒံးဘၣ်နီၤ, တၢ်တဲဝဲဒၣ်လၢဖးကတၢၢ်မိၢ်ဖးကတၢၢ်ပၢ်တဒူၣ်န့ၣ် နာ်က့ဖုးဘၣ်သးလၢကၠီနီၤ, ပှၤတဒူၣ်ဒီးဟဲထီၣ်ဒီးတၢ်တဟါညါဒီး တဲပသ့ၣ်လၢ ဟးမၤသံပှၤကူပှၤကညီ ဟးမၤသံ ဟးမၤအၢမၤသီတၢ်အဂ့ၢ်အကျိၤလဲၣ်လဲၣ်လီၤန့ၣ်, ပှၤပျံၤတၢ်လၢကၠီဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်လၢကၠီနီၤ. ဖဲန့ၣ်ဝံၤန့ၣ် ပှၤနၢ်ဟူဒီသဝီနီၤ, ပှၤနၢ်ဟူဒီသဝီ ပှၤကနၣ်ဒီဖှဲးန့ၣ် ပှၤပျံၤတၢ်လၢကၠီ ပှၤကၠီထံပှၤဖုးဘၣ်သးပှီၤပှီၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ဖးမ့ၢ်တီၤန့ၣ်ဒုးသ့ၣ်ညါလံနီၤ, ပှၤတရၢၢ်ဒုးမ့ၢ်ပှၤအၢပှၤသီဒီးမ့ၢ်ပှၤသ့ၣ်တဖၣ်လၢမၤသံမၤဝီပှၤကူပှၤကညီ, ဟးမၤအၢမၤသီတၢ်ဒုးပှၤတဒူၣ်အံၤလီၤ. ပှၤလၢအမၤသံယမိၢ်ယပၢ်ဒုးမ့ၢ်ပှၤတဒူၣ်အံၤလီၤ လီၤတံၢ်လီၤနီၤ. ဖးမ့ၢ်တီၤန့ၣ်သ့ၣ်ညါလံ. ဒီးဖဲန့ၣ်မ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢဖုတိၢ်လ့တဂၤန့ၣ်န့ၣ်, အတဲဒၣ်န့ၣ်ဝံၤန့ၣ် ဝ့ၢ်အနီၣ်ထီၣ်က့ၤ ဒ်သိးအနီၣ်ထီၣ်သးချုးနၤဧၢ, နီၣ်ထီၣ်က့ၤသးချုးထံဃီန့ၣ် တဲဘၣ်ပှၤဒၣ်န့ၣ် ဒ်အီၤတဲဝဲ ဒ်အီၤဒ်အီၤ, ပတဲတၢ်သ့ၣ်တဖၣ်ဒုးတမ့ၢ်လၢၤဘၣ်. ဒ်လၢကၠီဖဲန့ၣ် ကၢထီၣ်ခံ အဝဲသ့ၣ်တဖၣ်န့ၣ် ကၢထီၣ်ခံနီၤ, ကၢထီၣ်ခံန့ၣ် ချ့ကဒံးချ့ကဒိးလီၤနၤ, က့ၤစံၣ်လၢကၠီနီၤ အဝဲသ့ၣ်န့ၣ်. ဖဲန့ၣ်န့ၣ် တဲဝဲဒၣ်တုၤမ့ၢ်လၢအဝဲသ့ၣ်တဖၣ်န့ၣ် ကၢထီၣ်ခံက့ၤစံၣ်လၢကၠီဘျီန့ၣ်နီၤ, ဖးမ့ၢ်တီၤန့ၣ် တဲဘၣ်ဝဲဒၣ်ဒူဖိသဝီဖိဒၣ်လီၤ တဲဝဲဒၣ်. သုနၢ်ဟူတ့ၢ်လံနီၤ တဲဝဲဒၣ်. ပှၤသ့ၣ်တဖၣ်အံၤဒုး မ့ၢ်ဒၣ်ပှၤသ့ၣ်တဖၣ်လၢပှၤအၢပှၤသီန့ၣ် သုသ့ၣ်ညါလီၤမ့ၢ်ဧါ တဲဝဲဒၣ်. တကးဒံးဘၣ်န့ၣ်နီၤ, သ့ၣ်တကိးလၢယဟ့ၣ်လီၤဖဲမုၢ်ကၢတကိးန့ၣ် ယတအဲၣ်ဝဲဒၣ်ပှၤလၢအဂုၤအဂၤအီဘၣ်န့ၣ် သုသ့ၣ်ညါလီၤတမ့ၢ်ဧါ. ခီဖျိလၢယအဲၣ်ဒိးသ့ၣ်ညါဝဲဒၣ်ပှၤတဒူၣ်အံၤန့ၣ် မ့ၢ်ပှၤဒ်လဲၣ်, မ့ၢ်ပှၤဒ်လဲၣ်အဃိန့ၣ်နီၤ, ယစါကွၢ်အဝဲသ့ၣ်တဖၣ်န့ၣ်လီၤနီၤ. ဒူဖိသဝီဖိသ့ၣ်တဖၣ်န့ၣ် ဖုးဘၣ်ညါသးပှီၤပှီၤန့ၣ်, ဝ့ၢ်ပှၤတဲတၢ်ဖိဒိၣ်တဂၤဒီး ဖျဲးတၢ်လံ, ဖိဒိၣ်တဂၤ မၤတၢ်ခါသ့တၢ်လံနၤ ပှၤတဲ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲတၢ်တဟါန့ၣ် အဝဲသ့ၣ်အီသကိးအီသကိးဒၣ်ဝံၤနီၤ, တၢ်နၤန့ၣ် မၤလုၢ်အုၣ်ထါဝံၤ မုၢ်ဆ့ၣ်ထီၣ်ဘျီန့ၣ်နီၤ, ဖဲသဝီပူၤဖဲန့ၣ်လီၤနီၤ, လၢပှၤဟဲအီၣ်မူးအကျါနာ်က့သ့ၣ်န့ၣ် တဲဝဲဒၣ်, ပှၤဟဲန့ၣ်နီၤ, တမ့ၢ်န့ၢ်ထ့ပှၤဟဲဝဲန့ၢ်ထ့ပှၤယိယိဖိဘၣ်နီၤ. ပှၤဟဲအကျါနာ်က့န့ၣ် တဲဝဲဒၣ် အိၣ်စ့ၢ်ကီးဝဲဒၣ်ဒ်သိးလၢ ပှၤဂဲၤတၢ်အူတၢ်ပီန့ၣ် ပၣ်ဃုာ်စ့ၢ်ကီးဝဲဒၣ်လၢပှၤကျါနီၤ. ဒီးတကးဒံးဘၣ်န့ၣ် တဲဝဲဒၣ် ပှၤဟဲအကျါန့ၣ်နီၤ ဖါတံၢ်အိၣ်တဂၤနၤဧၢ, ဖါတံၢ်တဂၤန့ၣ် ဘၣ်ဒၣ်ပှၤကိးဝဲဒၣ်မံၤလၢဖါတံၢ်နၢဆံၣ် ဖါတံၢ်နၢဆံၣ်. တၢ်တဲလၢဖါတံၢ်နၢဆံၣ်တဂၤန့ၣ်န့ၣ် ပှၤ အဝဲန့ၣ်မ့ၢ်ဟးတဘျီလၢပှၤသဝီတဖျၢၣ်လၢပှၤတၢ်တ့တၢ်ဖျီတဘျီန့ၣ် ဟးဂဲၤပှၤညီတဂၤ, ပှၤပိာ်မုၣ်ဖိမ့ၢ်န့ၢ်ဘၣ်န့ၣ် ပှၤဖိသၣ်ခွါဖိ, ပှၤပိာ်မုၣ်ဖိမ့ၢ်န့ၢ်ဘၣ်န့ၣ် မုၣ်ကနီၤဖိ, ပှၤတဂၤန့ၣ်န့ၣ် ဟးဂဲၤဒ်သိး ဟးဂဲၤပျုၢ်ပှၤကူပှၤကညီ, ဟးဂဲၤဝံဂဲၤနါထီၣ်ပှၤကူပှၤကညီ ဟးမၤပျုၢ်ပှၤညီနီၤ. ဒီးမ့ၢ်ဘၣ်တဲန့ၣ် တၢ်တဲလၢဖါတံၢ်နၢဆံၣ်တဂၤန့ၣ် အဝဲန့ၣ်မ့ၢ်တဟးမၤဘၣ်တၢ်ယါန့ၣ်ဘၣ်န့ၣ် အအိၣ်ဝဲတသ့ဘၣ်. ပှၤတဂၤန့ၣ် တမ့ၢ်ဝဲဒၣ်ပှၤကလီကလီစ့ၢ်ကီးဘၣ်နၤဧၢ, မ့ၢ်ဝဲဒၣ်လၢပှၤလၢ တဲပှၤအိၣ်ဒီးတၢ်ယိၤတၢ်ပျဲၤန့ၣ်, ဒ်သိးဖါတံၢ်နၢဆံၣ်တဂၤန့ၣ် အိၣ်စ့ၢ်ကီးဝဲဒၣ် မ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်ယိၤတၢ်ပျဲၤနီၤ, ဟးဘုၣ်ဝဲဒၣ်ဒ်သိးတၢ်ဝံတၢ်ကလၤသ့ၣ်မ့ၢ်ဂ့ၤ, မ့ၢ်စ့ၢ်ကီးဝဲဒၣ်ပှၤတဂၤလၢဝံနါနီၤ တဲဝဲဒၣ်ဖါတံၢ်နၢဆံၣ်တဂၤန့ၣ်. ဒီးဟဲဝဲဒၣ်ဖဲသဝီဖဲန့ၣ်ဝံၤဒီးတၢ်တ့တၢ်ဖျီန့ၣ်ဝံၤန့ၣ် ဖဲသဝီပူၤလီၤ တဲဝဲဒၣ် တၢ်ပိာ်မုၣ်အိၣ်တဂၤယဲ, တဲဝဲဒၣ် တၢ်ပိာ်မုၣ်တဂၤန့ၣ်န့ၣ် အဒိၣ်ပိာ်မုၣ်ဂ့ၤဒိၣ်မးနီၤ. ဖဲသဝီတဖျၢၣ်န့ၣ်အပူၤန့ၣ် ပှၤဖိသၣ်ခွါဃ့အဲၣ်အီၤကိးဂၤဒဲးဃၣ်ဃၣ်အံၤလီၤ တဲဝဲဒၣ်တၢ်ပိာ်မုၣ်တဂၤန့ၣ် အမံၤဝဲဒၣ်လၢနီၢ်ဘွဲၣ်ဘုန့ၣ်. တၢ်တဲလၢနီၢ်ဘွဲၣ်ဘုတဂၤန့ၣ်နီၤ ဖါတံၢ်နၢဆံၣ်ကွၢ်အီၤဂ့ၤနၤဧၢ. ဖါတံၢ်နၢဆံၣ်ကွၢ်အီၤဂ့ၤဘျီန့ၣ်နီၤ မ့ၢ်ဘၣ်တဲန့ၣ် တၢ်လဲၤဃ့အဲၣ်ဝဲဒၣ်နီၢ်ဘွဲၣ်ဘုတဂၤန့ၣ် ဟဲလၢတၢ်တ့တၢ်ဖျီဒီတကးန့ၣ်နီၤ လဲၤမံ ဖါတံၢ်နၢဆံၣ်န့ၣ် လဲၤမံဝဲဒၣ်လၢနီၢ်ဘွဲၣ်ဘုအဟံၣ်ဘျီန့ၣ် ဃ့အဲၣ်ဝဲနီၤ. ဃ့အဲၣ်ဝဲဒၣ်နီၢ်ဘွဲၣ်ဘုတဂၤန့ၣ်ဒီး တၢ်ဖါတံၢ်နၢဆံၣ်ဒီး တၢ်ပှၢ်ထီၣ်ကီးလံဧါ ပှၤ 40 ဘျဲၣ် 50 ထီၣ်ဃၣ်ဃၣ်လံဒီး တၢ် လၢန့ၣ်ဂၤဒီး မုၣ်ကနီၤဖိဒိၣ်ထီၣ်သီ လီၤအဲၣ်လီၤကွံ ကပၢလၢကဖီလီၤဖိဝါ ကဖီလီၤဖိယါန့ၣ်ဒီး ဃ့အဲၣ်ဝဲဒၣ်န့ၣ် လၢန့ၣ်ဂၤအဲၣ်အီၤကဲဝဲသ့ဧါနီၤ. တၢ်မုၣ်ကနီၤဒိၣ်ထီၣ်သီလီၤဒီး တကးဒံးဘၣ်နာ်က့ဒီး ပှၤဖိဒံဖိသၣ်ခွါဟဲဒိၣ်ထီၣ်လၢအသီ ဟဲဃ့အဲၣ်အီၤဒီဒူၣ်ဒီထၢဒီး တအဲၣ်ဝဲယံၣ်ဘၣ်န့ၣ် ဖဲန့ၣ်ဝံၤဒီး ဖါတံၢ်နၢဆံၣ်န့ၣ် ကဖီၣ်ဆူၣ်အီၤယံၣ်နီၤ တၢ်တဲဝဲဒၣ်. ဖါတံၢ်နၢဆံၣ်န့ၣ် ကဖီၣ်ဆူၣ်ဝဲဒၣ်နီၢ်ဘှဲၣ်ဘုန့ၣ်နီၤ တၢ်တဲလၢနီၢ်ဘှဲၣ်ဘုန့ၣ် အိၣ်စ့ၢ်ကီးဝဲဒၣ်ဒီးအမိၢ်တဂၤနီၤ. အိၣ်ဝဲဒၣ်ဒီးအမိၢ်တဂၤ အပၢ်န့ၣ် တၢ်တဲဝဲဒၣ်တအိၣ်လၢၤဘၣ်နီၤ အပၢ်န့ၣ်သံလံ. ဒီးဖါတံၢ်နၢဆံၣ်န့ၣ် ကဖီၣ်ဆူၣ်ဝဲဒၣ်နီၢ်ဘှဲၣ်ဘုဆၢကတီၢ်န့ၣ် တၢ်တဲဝဲလၢနီၢ်ဘှဲၣ်ဘုအမိၢ်န့ၣ်နီၤ ကိးပသူကိးပတီၤထီၣ်ဒီး တၢ်တနၤန့ၣ် ခီဖျိလၢ ပှၤမၤဘူၣ်မၤပှဲၤ ပှၤမၤလုၢ်အုၣ်ထါယါန့ၣ်အဃိန့ၣ်ဒီး ကိးပသူကိးပတီၤကိးဃါတၢ်နာ်က့န့ၣ် ပှၤတနၢ်ဟူအါအါဘၣ်နီၤ. ဘၣ်ဆၣ်သနာ်က့ တၢ်တဲလၢနီၢ်ဘှဲၣ်ဘုန့ၣ်နီၤ အဝဲန့ၣ်ထူတပျၢၢ်ထူတပလီၤသ့ၣ်ဒၣ်ဖါတံၢ်နၢဆံၣ်တဂၤန့ၣ်ဒီး ဖါတံၢ်နၢဆံၣ်တဂၤနာ်က့န့ၣ် တၢ်တဲဝဲဒၣ်လၢ ပလဲၤသးပူၤနီၤ နီၢ်ဘှဲၣ်ဘုန့ၣ် ပလဲၤသးပူၤဒီး စံၣ်တၢ်ဖှ့လီၤဒီး စံၣ်ပူၤသးန့ၣ် တၢ်နံၤညါန့ၣ် ဖဲမ့ၢ်န့ၣ် ဖါတံၢ်နၢဆံၣ်တဂၤန့ၣ်နီၤ တုၤမ့ၢ်ဝဲဒၣ်လၢနီၢ်ဘှဲၣ်ဘုပူၤဖဲန့ၣ်ဝံၤလီၢ်ခံန့ၣ် တဲဖါတံၢ်နၢဆံၣ်တဂၤန့ၣ် က့ၤလၢ က့ၤပူၤလီၢ်ခံန့ၣ်နီၤ တၢ်တဲလၢနီၢ်ဘှဲၣ်ဘုတဂၤန့ၣ်န့ၣ် တမၤတၢ်လၢၤဘၣ် တဲဝဲဒၣ် ခိၣ်နူာ်ဒ်သိးတမၤတၢ်လၢၤဘၣ်. ဖါတံၢ်နၢဆံၣ်န့ၣ် ဂဲၤအီၤလၢတၢ်အူတၢ်လိၣ်တၢ်အူတၢ်ပီလံနီၤ တဘျီန့ၣ် တၢ်တဲနီၢ်ဘှဲၣ်ဘုတဂၤန့ၣ် ဟးမၤက့ၤသးထုရုထုရု အမိၢ်တဲဒၣ်ဒီးတကျၢၤလၢၤ ဒူဖိသဝီဖိတဲဒၣ်ဒီးတကျၢၤလၢၤ ဟးအိၣ်က့ၤကန့ၣ် ဟးကွၢ်က့ၤတၢ်အီပီအီပီ ငီမုၢ်ငီငါ ဟးက့ၤထုရုထုရု တအီၣ်မ့ၤတအီထံတလုၢ်ထံတလုၢ်နိလၢၤဘၣ်နၤဧၢ. ဖဲန့ၣ်ဝံၤဘျီန့ၣ် ပှၢ်သဝီတဖျၢၣ်န့ၣ် ပဒူဖိသဝီဖိသ့ၣ်တဖၣ်န့ၣ် ကတၢၢ်ထီၣ်ဒီသဝီလံနၤဧၢ. ကတၢၢ်ထီၣ်ဒီသဝီဘျီန့ၣ် တဲသကိး ပိာ်သကိးတဲသကိးဒၣ်နၤ အလလ ဖိဒိၣ်မုၣ်နီၢ်ဘှဲၣ်ဘုတဂၤဒုးဒီး ဒိၣ်ပိာ်မုၣ်ဂ့ၤဒိၣ်ပိာ်မုၣ်ဝါဒီး တမၤသးကကအံၤနီၢ်ခဲနီၢ်ခီဒီး မ့ၢ်ပှၤတဂၤလၢ ကဒုးလီၤတံၢ်ဂ့ၤမးဒီး ဒီးအိၣ်ဒၣ်ဒီးအမိၢ်မုၣ်ကမဲတဂၤန့ၣ် ဒီးလီၤသးကညီၤကီလဲၣ် တဘျီန့ၣ် တအီၣ်မ့ၤတအီထံလၢၤဘၣ်. ဟးတယူၤဂ့ၤကန့ၣ် အိၣ်ဂ့ၤကန့ၣ် မၤဂ့ၤသးအီပီအီပီ ငီမုၢ်ငီငါယါန့ၣ် ဒူဖိသဝီဖိန့ၣ် သူၣ်ဘၣ်ဒိသးဘၣ်ဒိထီၣ်က့နၤဧၢ လၢတၢ်ဂ့ၢ်ကန့ၣ်အဃိန့ၣ်နီၤ. ဖဲန့ၣ်န့ၣ် တၢ်တဲလၢဖးမ့ၢ်တီၤဒၣ်အဝဲအဒ့မုၣ် ဟဲတ့ဟဲဖျီသး ဟဲအိၣ်ဝဲဒၣ်ဖဲသဝီဖဲန့ၣ်ဘျီဒီး အဝဲန့ၣ်အိၣ်ဝဲဒၣ်လၢအဒ့မုၣ်ဟံၣ်န့ၣ် တၢ်ဟံၣ်ဖးဒိၣ်ဟံၣ်ဖးသွါတဲဝဲဒၣ်ဟံၣ်ရၢၢ်န့ၣ် အိၣ်ဝဲဒၣ်လၢအဒ့မုၣ်ဟံၣ်ဖဲန့ၣ်ဒီး အိၣ်ဝဲဒၣ်ဒီးမုၢ်ဂၤဖးတံၢ်ဒီး ယီၤမုၢ်ယီၤဖးရၢၢ်န့ၣ် အိၣ်ဝဲဒၣ်ဖဲန့ၣ် တၢ်တ့တၢ်ဖျီဝံၤနာ်က့ ကက့ၤတဘျီဃီဒီး အမိၢ်အပၢ်လံနာ်က့ တအိၣ်လၢၤက့ဘၣ်ဖးမ့ၢ်တီၤန့ၣ် အိၣ်ဝဲဒၣ်ဒီးဒ့မုၣ်ဖဲန့ၣ် အိၣ်ဖဲန့ၣ်ဒီးထံၣ်ဘၣ်ဝဲဒၣ်ဒီး အဝဲနီၢ်ဘှဲၣ်ဘုတဂၤန့ၣ်န့ၣ် ထံၣ်ဝဲဒၣ်ဒီးနီၢ်ဘှဲၣ်ဘုတဂၤန့ၣ် ဟးမၤက့ၤသးအီပီ အီပီ ဟးမၤက့ၤသးဒ်သိးပှၤတပံပှၤတပှဲၤလၢၤဘၣ်နီၤ. ဖဲန့ၣ်ဘျီန့ၣ် ဖးမ့ၢ်တီၤန့ၣ် အဝဲသံကွၢ်ဒၣ်တၢ်ဂ့ၢ်တၢ်ကျိၤလၢ တဲဝဲနီၢ်ဘှဲၣ်ဘုအမိၢ်န့ၣ် တဲမုၢ်ဂၤဧၢ တဲဝဲဒၣ် ယကမၤစၢၤနၤ တဲဝဲဒၣ် နဖိမုၣ်တဂၤအံၤန့ၣ် ယကွၢ်န့ၣ်ယသးကညီၤဘၣ်အဒိၣ်မးနီၤ. မ့ၢ်ကဒါမုၣ်ကနီၤဖိတဂၤလၢဒိၣ်ထီၣ်သီဒီးလီၤအဲၣ်လီၤကွံ ကပၢလၢကကကဖီလီဖိဝါဝါဖိ ကပၢလၢကကလီၤအဲၣ်လီၤကွံယါအံၤန့ၣ် တၢ်ဂ့ၢ်တၢ်ကျိၤကဲထီၣ်သးဒီးဒ်လဲၣ် မုၢ်ဂၤဧၢ တဲကဘၣ်ယၤနဖိမုၣ်တက့ၢ် တဲဝဲဒၣ်. သးကွၢ်န့ၣ်သးသးကညီၤအီၤဒိၣ်မး တဲဝဲဒၣ်. ဖဲလီၤဒီးနီၢ်ဘှဲၣ်ဘုအမိၢ်န့ၣ်နီၤ တဲဘၣ်ဝဲဒၣ်ဖးမ့ၢ်တီၤန့ၣ် တဲဝဲဒၣ်ဖိဒိၣ်ခွါဧၢ, မုၢ်ဂၤကတဲနၤ, နာ်က့န့ၣ် ဟးတဲယၤပှၤကူပှၤကညီတဂ့ၤ ခဲကနံၣ် ပှၤကကူၣ်အၢကူၣ်သီ ပှၤကမၤသံဘၣ်ဖုးမုၢ်ဂၤနီၤ. အါ ညါဧၢ တဘၣ်ကိၢ်ဘၣ်ဂီၤတၢ်တဂ့ၤ တဲဝဲဒၣ် တဲဟီၣ် တၢ်လၢနလိၣ်န့ၣ် နမိၣ်န့ၢ်သးလီဘၣ်န့ၣ် တၢ်လၢနလီၢ်ကီန့ၣ် တၢ်လၢနတူၢ်တန့ၢ်ခီၣ်တကဲဘၣ်န့ၣ် တဲယၤဖိဒိၣ်ခွါထံၣ် တဲဝဲဒၣ်. ဖိဒိၣ်ခွါမၤစၢၤနၤမ့ၢ်သ့အလီၢ်ဒီး ဖိဒိၣ်ခွါကမၤစၢၤနၤလၢအဂ့ၤကတၢၢ်န့ၣ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ မုၢ်ဂၤနီၢ်ဘှဲၣ်ဘုမိၢ်န့ၣ် တဲဝဲဒၣ်ဖးမ့ၢ်တီၤန့ၣ် ဖိဒိၣ်ခွါဧၢ, ဘၣ်တနၤဝဲဒၣ်ဖဲနဒ့မုၣ်တၢ်တ့တၢ်ဖျီန့ၣ်နီၤ, ပှၤမံၤလၢ ဖါတံၢ်နၢဆံၣ်တဂၤန့ၣ် အဝဲဟဲမံလၢဟံၣ်ဒီးဃ့အဲၣ်ဝဲဒၣ် ယဖိမုၣ်န့ၣ်, ဃ့ဝဲတန့ၢ်ဘၣ်တကးဒံးဘၣ်မုၢ်နၤခီန့ၣ် လဲၤထီၣ်မံဝဲနၤဧၢ. လဲၤထီၣ်မံဒီးလဲၤဖီၣ်ဆူၣ်ဝဲယါန့ၣ် လၢယကိးပသူဝဲန့ၣ်, ယကိးပသူဒီးပှၤတနၢ်ဟူယဘၣ်ဒီး တၢ်ပှၤမၤလုၢ်အုၣ်ထါ ပှၤသူၣ်ဝံၣ်သးဆၢ ပှၤသီၣ်ကထူၣ်သီၣ်ကထီဒီး အဝဲလဲၤထီၣ်ဖီၣ်ဆူၣ်ဝဲဒၣ်ယဖိမုၣ်န့ၣ်နီၤ, ဖီၣ်ဒုး ဖီၣ်ဆူၣ်ဖီၣ်ကၠီၤဒုးတချုးတဝါယဘၣ်နာ်က့ဒီး, ဒုးဖီၣ်ဟုဖီၣ်ဃါဒုးကချုးယၤဒီး နာ်က့ဒုးလၢကမၤလၢအဂုၤအဂၤဒုးတချုးဘၣ် ယဖိမုၣ်န့ၣ်ထူအီၤဆိကမိၣ်န့ၣ် ယကနၣ်န့ၣ် အဖျိးလၢဖုကဒါကပၤသီၣ်ကြၤဒီး ယဖိမုၣ်န့ၣ် စံၣ်ဒီးခွ့လီၤလၢဒၢးခီၣ်ထံးန့ၣ်, ဖျိးခံဆ့ကၤတပၣ်လၢၤဘၣ် စံၣ်လီၤဘ့ၣ်ဆ့လၢ အဝဲဒၢးခီၣ်ထံးလၢမုၢ်နၤခါန့ၣ်, ယတုၤမ့ၢ်လၢယဖိမုၣ်တခွ့လီၤယၤဘျီ ယဲနာ်က့ ယစံၣ်လီၤအံၤလီၤ. ယစံၣ်လီၤဘျီဒီး ယလူပီကၠိဝဲယဖိမုၣ်န့ၣ်, ဒီးယဖိမုၣ်န့ၣ် ဟီၣ်မးဒီးပှဲၤဒီးမဲာ်ထံမဲာ်နိန့ၣ်, ဖဲန့ၣ်ဝံၤဒီးမုၢ်ဆ့ၣ်ထီၣ်န့ၣ်နီၤ, တၢ်တဲလၢဖါတံၢ်နၢဆံၣ်ဒီးန့ၣ် က့ၤလီၢ်ခံန့ၣ် ယဖိမုၣ်န့ၣ် တၢ်ကဲထီၣ်သးဒီးကလီၤ. ဖဲန့ၣ်ဝံၤဘျီန့ၣ်နီၤ, ဖးမ့ၢ်တီဒုးတဲညါဧၢ, တဘၣ်ကိၢ်တဂ့ၤနီၤ, တယံာ်ဘၣ်န့ၣ် နဖိမုၣ်န့ၣ် အိၣ်ဆူၣ်အိၣ်ချ့ထီၣ်က့ၤလီၤ. ဖိဒိၣ်ခွါကမၤန့ၢ်နၤလၢအဂ့ၤကတၢၢ်နီၤ. ပှၤဖဲလီၤန့ၣ် ဖးမ့ၢ်တီန့ၣ်နီၤ, လဲၤဝဲဒၣ်လၢနီၢ်ဘှဲၣ်ဘုအိၣ်န့ၣ်, နီၢ်ဘှဲၣ်ဘုဒၣ်န့ၣ် ဟးဆ့ၣ်နီၤအိၣ်လၢပှၤဟံၣ်ခီၣ်ထံး လၢပှၤဃီတိၤခိၣ်, ဟးအိၣ်ကန့ၣ်နီၤ, မၤသးဒ်သိး နတဲတၢ်ဒီးနတဂီၢ်ပျုၤလၢၤဘၣ်နၤ. ဖဲလီၤန့ၣ် ဖးမ့ၢ်တီန့ၣ် လဲၤတဲတၢ်ဒီး, တဲဒ့မုၣ်ဧၢနီၤ, ကၠီကွၢ်ထွဲက့ၤနၤ တဲဝဲဒၣ် ကၠီကမၤစၢၤနၤလၢအဂ့ၤကတၢၢ် တၢ်လၢနမိၣ်န့ၢ်သးလီဘၣ်လၢ နကအိၣ်ဆူၣ်အိၣ်ချ့ထီၣ်က့ၤ နကဂ့ၤနကဝါထီၣ်က့ၤန့ၣ် ကၠီကမၤစၢၤနၤလၢအဂ့ၤကတၢၢ်နၤ. ဒီးကန့ၣ်ခါန့ၣ် နီၢ်ဘှဲၣ်ဘုန့ၣ် ကနၣ်ဝဲလိၤအံၤနၤဧၢ. ဒီးဖးမ့ၢ်တီန့ၣ် ကိးက့ၤဝဲဒၣ်နီၢ်ဘှဲၣ်ဘုဒၣ်လၢအဟံၣ်နီၤ. ကိးက့ၤဝဲဒီး နီၢ်ဘှဲၣ်ဘုန့ၣ် ကၢထီၣ်ခံဒီး က့ၤပိာ်ဖးမ့ၢ်တီခံန့ၣ်. ဖဲန့ၣ်ဘျီန့ၣ် တၢ်တဲလၢနီၢ်ဘှဲၣ်ဘုန့ၣ် ပှၤမ့ၢ်ပိာ်ခွါကယဲၢ်မ့ၢ်ပှၤပိာ်ခွါလီၤ. မုၢ်ကိးန့ၣ် ဟးပိာ်ဝဲခံကိးဒ်နီၢ်ဂၤဒဲးလီၤ. ပှၤမ့ၢ်လဲၤကိးလၢပှၢ်ပူၤဒီး လဲၤလၢပှၢ်ပူၤ, မုၢ်ကိးလဲၤဖဲလဲၣ်လဲၤပိာ်ပှၤခံခဲလၢာ်လီၤ. တဘျီန့ၣ် အကဲဒ်သိးအတပံၢ်လၢၤဘၣ်မး. ဒီးဖဲန့ၣ် ပှၤအါဒံအါဂၤနာ်က့ မၤဘူးတဘူၣ်လၢၤယဲၢ်တဘျီန့ၣ်, ဒီးပှၤမ့ၢ်မၤဒီးအဒိ ပှၤမ့ၢ်မၤဘၣ်ဖုး မ့ၢ်လီၤမူလီၤကမၣ် မ့ၢ်ဒၢထီၣ်ဖုးဒီး နကွၢ်က့ၤ ပှၤပိာ်ခွါဒၣ်လဲာ် ပှၤပိာ်ခွါမၤဘူးတဘူၣ်လၢၤဘၣ်နီၤတဘျီန့ၣ်. ဖဲန့ၣ်န့ၣ်နီၤ, တၢ်တဲလၢဖးမ့ၢ်တီန့ၣ် လဲၤကွဲးဒၣ်နီၢ်ဘှဲၣ်ဘုလၢအဟံၣ်ဘျီန့ၣ်, နီၢ်ဘှဲၣ်ဘုမိၢ်တဲဝဲဒၣ် ဖိဒိၣ်ခွါဧၢ, နမၤစၢၤမ့ၢ်သ့ဒုးမၤစၢၤကွၢ်မုၢ်ဂၤတဘီ တဲဝဲဒၣ်. ဘၣ်လၢမ့ၢ်ဘၣ်တဲန့ၣ်နီၤ, ဖးမ့ၢ်တီန့ၣ် ပှၤတဘျီန့ၣ် စးထီၣ်တၢ်အူတၢ်ပီအံၤလီၤနၤဧၢ. အတၢ်အူတၢ်ပီလၢဒ်သိးလၢ အတၢ်အူဖးဒိၣ်လံနီၤတဘျီ, တမ့ၢ်တၢ်အူဖိတၢ်အူကဲလၢၤဘၣ်နီၤ, တၢ်အူဖးဒိၣ်ဒ်သိးလၢပှၤလိၣ်ပှၤကူပှၤကညီ, ပှၤလၢလိၣ်ပှၤကူပှၤကညီ ဒ်သိးမၤသံမၤဝီပှၤကညီ မၤဟးဂူာ်ဟးဂီၤပှၤကူပှၤကညီသ့ၣ်တဖၣ်န့ၣ်လံနီၤ, အပတီၢ်လံနီၤ, တၢ်အူဖးဒိၣ်လံနီၤ. တုၤမ့ၢ်လၢဖးမ့ၢ်တီစးထီၣ်မၤထီၣ်တၢ်အူဖးဒိၣ်တဘျီဃီန့ၣ်န့ၣ် တဲဝဲဒၣ် တၢ်တဲဝဲဒၣ်လၢဖါတံၢ်နၢဆံၣ်တဂၤန့ၣ်နီၤ အိၣ်ဝဲတသ့လၢၤအံၤဘၣ်နၤဧၢ. က့ၤတုၤလၢအဒူအသဝီနာ်က့ အိၣ်ဝဲတသ့လၢၤဘၣ်နီၤ. ဆ့ၣ်နီၤန့ၣ် ခံကိၢ်သွးလီၤ, ဆၢထၢၣ်န့ၣ် ခီၣ်ညါကိၢ်သွးလီၤတဘျီန့ၣ်, ယီၢ်လီၤဖုဒါခိၣ်ဒီး ဖုဒါခိၣ်ကိၢ်သွး, ယီၢ်လီၤဟီၣ်ခိၣ်ဒီး ဟီၣ်ခိၣ်ကိၢ်သွးလီၤနီၤ. မ့ၢ်တဟဲက့ၤ မ့ၢ်တဟဲဘၣ်ဝဲဒၣ်ဆူၣ်တဲဝဲဒၣ်သဝီတဖျၢၣ်လၢ အဝဲနီၢ်ဘှဲၣ်ဘုသဝီဖဲန့ၣ်လၢၤဘၣ်န့ၣ်နီၤ, အအိၣ်ဝဲတသ့ဘၣ်နီၤ. ဖါတံၢ်နၢဆံၣ်တဂၤန့ၣ် ဖီၣ်ထီၣ်လီၤထံဒီးစုကိၢ်, ဖီၣ်ထီၣ်ဃဲဒီးစုကိၢ်, ဖီၣ်ဖုဒါကပၤဒီးစုကိၢ်, ဖီၣ်လီၤသ့ၣ်ဘၣ်ခိၣ်ဒီးစုကိၢ်, ကိၢ်ဒီတဂၤလီၤနီၤတဘျီန့ၣ်, အိၣ်ဝဲတသ့လၢၤဘၣ်နီၤ. မ့ၢ်တဟဲဝဲဒၣ်ဆူၣ် တဲဝဲဒၣ်လၢနီၢ်ဘှဲၣ်ဘုအအိၣ်ဘၣ်န့ၣ်, နီၢ်ဘှဲၣ်ဘုသဝီလၢၤဘၣ်န့ၣ်နီၤ, အိၣ်ဝဲတသ့လၢၤဘၣ်နီၤ. တၢ်လၢဖးမ့ၢ်တီန့ၣ် အဆူၣ်ဒိၣ်မးနီၤ, အဝဲန့ၣ် အတၢ်အူတၢ်ပီန့ၣ် မ့ၢ်တၢ်အူတၢ်ပီလၢအဖးဆူၣ်တခါလံနီၤ. အဂဲၤကၣ်က့ၤဝဲဒၣ်ဖါတံၢ်နၢဆံၣ်န့ၣ်, တဘျီန့ၣ် ဖါတံၢ်နၢဆံၣ်နာ်က့ဒီး မုၢ်နၤခီလံန့ၣ် အိၣ်ဝဲတကဲလၢၤဘၣ်. မုၢ်ဆါခီန့ၣ် အိၣ်တကဲလၢၤဘၣ်ဘျီန့ၣ် ကၢထီၣ်ခံကဘၣ်ဟဲလီၤနီၤတဘျီန့ၣ်, အိၣ်ဝဲတသ့ အိၣ်ဝဲတဘၣ်လၢၤဘၣ် ဟဲလီၤတဲဝဲတဘျီန့ၣ်, ဟဲက့ၤဝဲဒၣ်ဆူၣ် တဲဝဲဒၣ်သဝီတဖျၢၣ်ဃီ လၢဖးမ့ၢ်တီလၢ အဒ့မုၣ် နီၢ်ဒ့မုၣ်လဲၤဖျီသးသဝီလၢဖးကတၢၢ်သဝီန့ၣ် ဒီးတၢ်တဲဖါတံၢ်နၢဆံၣ်န့ၣ် ဟဲတုၤဒၣ်န့ၣ်လၢသဝီဖဲန့ၣ်နီၤ, ဖးမ့ၢ်တီဂဲၤအီၤထံၣ်န့ၣ် တဲဝဲဒၣ်, တၢ်ကတိၤန့ၣ်နီၤ ဘၣ်တဲဖျါထီၣ်ခဲလၢာ်လီၤနီၤ. ဟဲလီၤသဝီပူၤန့ၣ် စးထီၣ်လၢနုာ်လီၤသဝီပူၤန့ၣ် ဟးတဲထီၣ်ဒီးပှၤကူပှၤကညီန့ၣ်, တဲဒၣ်န့ၣ်ထဲလၢဟးမၤအၢမၤသီတၢ်အဂ့ၢ်အကျိၤလီၤနီၤ. တဲဝဲသးဟးဖီၣ်ဆူၣ်ပှၤဖိမုၣ်ကန့ၣ်ကန့ၣ် ဟးမၤသံပှၤဖိမုၣ်ဖိမၢၤကန့ၣ်, ဟးဖီၣ်ပှၤမါကန့ၣ် ဟးဖီၣ်ဆူၣ်ပှၤမါန့ၣ်ဘျီန့ၣ် ပှၤဝၤန့ၣ် သးအူသံ သးလိၣ်သံ သးမၤသံကွံာ် သးမၤဟးဂီၤကွံာ် ဖါတံၢ်ဖါနၢဆံၣ်, တဲဝဲဒၣ်ဖါတံၢ်နၢဆံၣ်ဒီးနီၤ, တုၤမ့ၢ်လၢဟးတဲလီၤအဂ့ၢ်အကျိၤယါန့ၣ် ပြးပြးပြးဘျီန့ၣ် ပှၢ်တုၤဒၣ်လဲာ်တဲဝဲဒၣ်လၢ သးဖီၣ်ဆူၣ် သးကဖီၣ်ဆူၣ်ဝဲဒၣ်လၢနီၢ်ဘှဲၣ်ဘုန့ၣ်, သးကဖီၣ်ဆူၣ်ဝဲဒၣ်နီၢ်ဘှဲၣ်ဘုက့ၤ တကးဒံးဘၣ်နာ်က့န့ၣ်နီၤ, ခီဖျိလၢနီၢ်ဘှဲၣ်ဘုန့ၣ် ထူသးအဃိန့ၣ် သးဖျိးနီၤ ဒၣ်တၢ်စံၣ်ပူၤနၤ, ဒီးတုၤချုးလၢသးက့ၤဒံးဘၣ်န့ၣ် သးကွၢ်တန့ၢ်အီၤနီၤ သးသးပှံၢ်ထီၣ်ဖုးဒၣ်ဒီး သးလိၣ်ဝဲဒၣ်အီၤန့ၣ်လၢ သးလိၣ်ဟးဂီၤ သးအူဟးဂီၤန့ၣ် တဲဝဲဒၣ် ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ် တဲဝဲဒၣ်ဖါတံၢ်နၢဆံၣ်န့ၣ် တုၤမ့ၢ်လၢတဲလီၤတၢ်ဂ့ၢ်တၢ်ကျိၤကန့ၣ် ဟဲတဲယီၤပှၤကူပှၤကညီဖဲသဝီတဖျၢၣ်ပူၤကန့ၣ်ဝံၤဘျီန့ၣ်နီၤ, ဖးမ့ၢ်တီန့ၣ် တိၢ်ကီၢ်ဝဲဒၣ်ဒီးဖးမ့ၢ်တီလီၤနီၤ, ဖါတံၢ်နၢဆံၣ်န့ၣ်, တုၤမ့ၢ်လၢတိၢ်ကီၢ်ဒီးဖးမ့ၢ်တီတထံၣ်ဃီန့ၣ် ဖးမ့ၢ်တီတဲအီၤဒ်လဲၣ်န့ၣ်နီၤ ပှၤမ့ၢ်မၤဘၣ်နဖိနမါ, နဖိမုၣ်နမါ, ပှၤမ့ၢ်ဖီၣ်ဆူၣ်ဖီၣ်ကၠီၤဘၣ်နဖိမုၣ်ဒီးနမါန့ၣ်ကန့ၣ်န့ၣ် နကတူၢ်ဘၣ်ယၤလဲၣ်. နဖိမုၣ်န့ၣ် ပှၤမၢမၤနတၢ်ယါန့ၣ် နကတူၢ်ဘၣ်ယၤလဲၣ်. အခီပညီန့ၣ် ခဲခဲန့ၣ် တၢ်မၤဒိးတၢ်မၤကါလီၤ. နဟဲမၤပှၤညီကဲဝံၤဒီး နကစၢ်ကဘၣ်တူၢ်ဂ့ၤလီၤ. နတၢ်ဃ့ဝံသးစူၤဒီး နတၢ်ပျၢ်တၢ်ကမၣ်မ့ၢ်တအိၣ်ဘၣ်ဒီး နဘျးလီၤခဲခဲန့ၣ်. ဖးမ့ၢ်တီတဲဒၣ်ယၤန့ၣ်နီၤ ပှၤနၢ်ဟူဒီသဝီ ပှၤဟဲဝဲညါဖးမ့ၢ်တီဒီသဝီန့ၣ်ဖဲန့ၣ်န့ၣ်နီၤ ဖါတံၢ်နၢဆံၣ်န့ၣ်နီၤ အကဘၣ်ပျၢ်ဝဲဒၣ်တၢ်ကမၣ်န့ၣ် ဃ့ဝံသးစူၤဝဲဒၣ်နီၢ်ဘှဲၣ်ဘုန့ၣ် ဃ့ဝံသးစူၤဝဲဒၣ်ဒီးနီၢ်ဘှဲၣ်ဘုအမိၢ်န့ၣ်နီၤ. ဃ့ဝံသးစူၤ ဃ့ဝံသးစူၤဖဲန့ၣ်တပျၢ်န့ၣ် ဖးမ့ၢ်တီဂဲၤအီၤလီၤနၤဧၢ. ဖးမ့ၢ်တီဂဲၤလၢတၢ်အူတၢ်ပီန့ၣ် တကၠိၢ်ဖိန့ၣ်နီၤ. တၢ်တဲလၢဖါတံၢ်နၢဆံၣ်တၢ်န့ၣ် ရ့းလီၤထၢနီၤ. ရ့းလီၤထၢန့ၣ်န့ၣ် မဲာ်ဘှဲၣ်ဒၣ်ရဲၣ်လီၤတဘျီဃီလီၤနီၤ. မဲာ်ဘှဲၣ်ဒၣ်ရဲၣ်တဘျီဃီန့ၣ်န့ၣ် တၢ်တဲဝဲဒၣ်လၢတၢ်ကပၤန့ၣ်နီၤ ဒိကအိၣ်န့ၣ် ဟဲယူၤဃီၤလွံၢ်ဘ့ၣ်တဘျီဃီန့ၣ်, ဟဲယူၤဃီၤလွံၢ်ဘ့ၣ်တဘျီဃီန့ၣ် ယူၤန့ၣ် ယူၤတပျၢ်ယူၤတပျီၤ ယူၤဝ့ၢ်ယူၤဝီၤညါနီၤ တဲဝဲဒၣ်, ဒ်သိးဒိကအိၣ်သ့ၣ်တဖၣ်န့ၣ် ယူၤဝ့ၢ်ယူၤဝီၤနီၤ. ယူၤဝ့ၢ်ယူၤဝီၤန့ၣ် ဒိကအိၣ်သ့ၣ်တဖၣ်န့ၣ် ဒ်သိးကဝါန့ၣ်မး, ကိးညါကူအီၤကူအီၤန့ၣ် ပှၢ်ယူၤဝ့ၢ်ယူၤဝီၤတပျၢ်တပျီၤလီၤညါဖဲသဝီတဖျၢၣ်န့ၣ်အပူၤန့ၣ်, ပှၢ်ဒူဖိသဝီဖိသ့ၣ်တဖၣ်န့ၣ် ပျံၤထီၣ်လၢအလံၤနၤဧၢတဘျီန့ၣ် တကးဒံးဘၣ်တကၠိၢ်ဖိဖဲန့ၣ်န့ၣ်နီၤ, တၢ်တဲဖါတံၢ်နၢဆံၣ်တၢ်န့ၣ် မဲာ်ဘှဲၣ်နီၤ ဂဲၤဆၢထၢၣ်လီၤ. ရ့းလီၤဝံၤလီၤ မဲာ်ဘှဲၣ်န့ၣ်ဂဲၤဆၢထၢၣ်, ဂဲၤဆၢထၢၣ်န့ၣ်နီၤ ပှၢ်မၤဟိးစုမၤဟိးခီၣ်တဲဝဲဒၣ်, အခိၣ်သၣ်ဃံဟိး အခီၣ်ဟိး အစုဟိး, ဟိးဒီဂၤနီၤ. ဖဲန့ၣ်ဝံၤနီၤ တပျၢ်န့ၣ် ဖးမ့ၢ်တီန့ၣ်နီၤ ကလဲၤအီၤလံနၤဧၢ, ဖးမ့ၢ်တီဂဲၤလၢတၢ်အူတၢ်ပီလီၤနီၤတဘျီန့ၣ်, ဖးမ့ၢ်တီန့ၣ် ကဲဝဲဒၣ်တၢ်ဝံတၢ်နါ တၢ်ဝံတၢ်ကလၤ တၢ်အၢတၢ်သီသ့ၣ်တဖၣ်န့ၣ်, ဖးမ့ၢ်တီကဲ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 လၢတၢ်အူတၢ်ပီလဲၣ်လဲၣ်နီၤ စးဒၣ်ဝဲရိးဒၣ်လံနီၤ. ဒီးဖဲန့ၣ်တကၠိၢ်ဖိန့ၣ် တဲဝဲဒၣ် ဒိကအိၣ်သ့ၣ်တဖၣ်န့ၣ်နီၤ အိၣ်ညါတဲဝဲဒၣ်လွံၢ်ဘ့ၣ်တပူၤဃီန့ၣ် ဟဲလီၤတဲာ်ညါတီတီဝဲဒၣ်လၢဖါတံၢ်နၢဆံၣ်တၢ်န့ၣ် အခီၣ်ထံးန့ၣ်ပၢၢ်နီၤ. ဖဲန့ၣ်တကၠိၢ်ဖိဒီး ဖါတံၢ်နၢဆံၣ်တၢ်န့ၣ်နာ်က့န့ၣ် တဲဝဲဒၣ်လၢတုၤမ့ၢ်လၢဒိကအိၣ်လွံၢ်ဘ့ၣ်လီၤတဲာ်ဖဲန့ၣ်ဖၢဝံၤန့ၣ် ဖါတံၢ်နၢဆံၣ်န့ၣ် နီၣ်ထီၣ်က့ၤသးလီၤနီၤ. တုၤမ့ၢ်လၢဖါတံၢ်နၢဆံၣ်တၢ်န့ၣ် နီၣ်ထီၣ်က့ၤသးတဘျီဃီန့ၣ် အိၣ် အဖုးဘၣ်သးလၢကၠီနီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးစံၣ်တမှံစံၣ်ကၠီၤကျီၤဒီဒူၣ်လံနီၤ ပှၤပျံၤတၢ်ဖုးတၢ်, ပှၤသ့ၣ်ညါလၢဖါတံၢ်တၢ်န့ၣ် မ့ၢ်ဝဲဒၣ်ပှၤဝံပှၤနါန့ၣ်နီၤ. ပှၤပျံၤတၢ်ဖုးတၢ်နီၤ. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢဖးမ့ၢ်တီန့ၣ် တဲက့ၤဝဲဒၣ်ဖါတံၢ်နၢဆံၣ်န့ၣ် တဲဝဲဒၣ်ဖါတံၢ်ဧၢ တဲဝဲဒၣ်အံၤ တၢ်ဝံတၢ်နါတၢ်အၢတၢ်သီဒီးနတၢ်အူတၢ်ပီဒီးလီၤမၢ်လၢာ်လံ. ဒီးနဒိကအိၣ်လွံၢ်ဘ့ၣ်န့ၣ်န့ၣ် နကစၢ်က့ၤဖီက့ၤအီၤန့ၣ် တဲဝဲဒၣ်. ဖါတံၢ်နၢဆံၣ်တၢ်နီၣ်ထီၣ်က့ၤသးယါန့ၣ်တဘျီဃီန့ၣ်နီၤ ကွၢ်လီၤဒိကအိၣ်လွံၢ်ဘ့ၣ်န့ၣ် သံတထံၣ်ဃီန့ၣ် အဝဲတူၢ်ဘၣ်ဒ်သိး အတၢ်သူၣ်ဖှံသးညီ တၢ်လၢ အတၢ်သူၣ်အၢသးခံးဒ်သိးလၢညါကွဲအိၣ်သ့ၣ်တဖၣ်န့ၣ်နီၤ ခဲခဲန့ၣ်တအိၣ်လၢၤဘၣ်နီၤ. ဘျီန့ၣ် ဃ့ဝံသးစူၤဝဲဒၣ်ဖးမ့ၢ်တီန့ၣ် တဲဝဲဒၣ် သရၣ်ဖးဒိၣ်ဧၢ တဲဝဲဒၣ် နမ့မ့ၢ်ပှၤညါဘီၣ်ညါကၢ်ဘၣ်ဆၣ်သနာ်က့ နတၢ်ဂ့ၤတၢ်ဝါဒီးနတၢ်အူတၢ်ပီဒီး နတမ့ၢ်ပှၤဖိသၣ်နီတစဲးဘၣ်. နလီၤလီၢ်ဝဲဒၣ်ပှၤသးပှၢ်ဒ်သိးယဖုလၢညါန့ၣ် နွံဂၤညါ တဲဝဲဒၣ်. ဝ့ၢ်တမီၢ်န့ၣ်ညါယံၤနၤဧၢ, ဖးမ့ၢ်တီန့ၣ်နီၤ ဖးဆူၣ်ညါတဘျီန့ၣ်. ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢ ဖါတံၢ်နၢဆံၣ်န့ၣ်နီၤ ဃ့ဝံသးစူၤက့ၤတၢ်ဘျီန့ၣ် အမဲာ်ဆှးညါနီၤ. အမဲာ်ဆှးက့ၤညါန့ၣ် ဟးတဲတၢ်ဒီးပှၤကညီမးတဘူၣ်လၢၤဘၣ်, အမဲာ်ဆှးဒီးဃ့ဝံသးစူၤဝဲဒၣ်နီၢ်ဘှဲၣ်ဘုဒီး နီၢ်ဘှဲၣ်ဘုအဘိန့ၣ် အမိၢ်န့ၣ် ဃ့ဝံသးစူၤဒီးဃ့ဝံသးစူၤက့ၤလီၤနၤ. ဒီးအမဲာ်ထံလီၤ တဲဝဲဒၣ် သးကမၤသံလီၤသးသးလီၤ တဲဝဲဒၣ် ဖါတံၢ်နၢဆံၣ်န့ၣ် တဲဘၣ်ဝဲဒၣ်ဒူဖိသဝီဖိန့ၣ် ခီဖျိလၢယဟးမၤအၢမၤသီတ့ၢ်တၢ်ကလံၤအဃိ ကအံၤအဃိန့ၣ် ယအိၣ်မူတမုာ်လၢၤဘၣ် ယကဘၣ်မၤသံလီၤယသးလီၤနီၤ. ဖဲန့ၣ်ဝံၤဘျီန့ၣ် ပှၤအါဒံအါဂၤတဲသကိးဒီး ဖါတံၢ်ဧၢ, မၤသံလီၤနသးတဂ့ၤ, နမ့ၢ်မၤသံလီၤနသးကနာ်က့ဒီး အကတၢၢ်လီၤ. အခီပညီန့ၣ် အိၣ်မူဂ့ၤထီၣ်က့ၤ ပှၤတဲအီၤ. က့ၤအိၣ်က့ၤဒီးနဟံၣ်ဖိဃီဖိန့ၣ် က့ၤကွၢ်ထွဲက့ၤနဟံၣ်ဖိဃီဖိန့ၣ် ပှၤတဲအီၤ. အဃိန့ၣ်ဒီး နအိၣ်ဒံးဒီးနဖိမုၣ်ဖိခွါသ့ၣ်တဖၣ်လၢအဂ့ၤအဝါနီၤ. အဃိန့ၣ် က့ၤအိၣ်က့ၤလၢနဟံၣ်နဃီတဲဝဲဒၣ်. ပှၤတဲအီၤဒ်န့ၣ်ဘျီဒီး မ့ၢ်ဘၣ်တဲဖါတံၢ်နၢဆံၣ်ဂၤန့ၣ် နာ်က့န့ၣ်နီၤ စးထီၣ်မုၢ်တနံၤဖဲန့ၣ်န့ၣ် အိၣ်မူဂ့ၤအိၣ်မူဝါထီၣ်ဒီးက့ၤက့ၤဝဲဒၣ်လၢအဟံၣ်အဃီန့ၣ်လီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢနီၢ်ဘှဲၣ်ဘုန့ၣ်ဒုနီၤ, တုၤမ့ၢ်လၢဖးမ့ၢ်တီမၤဘျါက့ၤအီၤဝံၤယါန့ၣ် ဝံၤလီၢ်ခံန့ၣ်နီၤ, အဝဲပလၢၢ်ဘၣ်လၢအအဲၣ်ဘၣ်ဝဲဒၣ်ဖးမ့ၢ်တီန့ၣ် လၢသးအီၣ်သူလီၤနီၤ. ပှၤပိာ်ခွါန့ၣ် ဟဲဃ့အဲၣ်ကဒါက့ၤအီၤဒီဒူၣ်နာ်က့န့ၣ် ပှၤဃ့အဲၣ်အီၤတန့ၢ်လၢၤဘၣ်. အဝဲန့ၣ်ထီဘိန့ၣ်တဲလီၤ ပှၤဂုၤပှၤဂၤဒီး ဟဲဃ့အဲၣ်သးတန့ၢ်လၢၤဘၣ်. ယကၠီဖးမ့ၢ်တီတဂၤဒီး မ့ၢ်အဲၣ်ယၤဒီး ယအဲၣ်ကဲ တဲဝဲဒၣ်. ဘၣ်ဆၣ်နာ်က့ မ့မ့ၢ်ပှၤဂုၤပှၤဂၤဒီး ယတအဲၣ်အီၤလၢၤဘၣ်, ယတအဲၣ်အီၤနီတဂၤလၢၤဘၣ်, ယကအိၣ်နီၢ်ပှၢ်ဂ့ၤလီၤ. ဖးမ့ၢ်တီၤမ့ၢ်အဲၣ်ယၤဒီး ကၠီဖးမ့ၢ်တီၤမ့ၢ်အဲၣ်ယၤဒီး ယကအဲၣ်အီၤတစိၤယသးန့ၣ် ယကအဲၣ်အီၤ ယကကွၢ်ထွဲအီၤလၢအဂ့ၤကတၢၢ်လီၤ တဲဝဲဒၣ်. ဒီးနီၢ်ဘှဲၣ်ဘုန့ၣ် တၢ်ကတိၤန့ၣ်ထီၣ်ညီကန့ၣ် ကိးမုၢ်နံၤ ကိးမုၢ်နံၤနီၤ. ဒီးဘၣ်တနံၤန့ၣ် တဲဝဲဒၣ် ဖးမ့ၢ်တီၤအယီၤဖးလၢဖးကတၢၢ်န့ၣ် တဲဘၣ်ဝဲဒၣ်ယီၤဖး, ဖးမ့ၢ်တီၤတဲဝဲဒၣ် ယီၤဖးဧၢ တဲဝဲဒၣ် ဖဲမဟါကၢန့ၣ် ပနၢ်ဟူဝဲဒၣ်လၢ ပှၤဟဲလၢဟံၣ်လၢညါပသဝီဖဲတဖုန့ၣ်မး အလဲၤတမျၢ်ဝဲဒၣ်တၢ်လၢပှၤဟံၣ်ဖဲပှၤသဝီဖဲန့ၣ်န့ၣ်န့ၣ်, အဃိန့ၣ်န့ၣ် မ့ၢ်နဲနကဆိကမိၣ်ဒ်လဲၣ်, ယဲယတူၢ်တန့ၢ်လၢၤဘၣ်. ပှၤသ့ၣ်တဖၣ်န့ၣ် ယဃုသ့ၣ်ညါက့ၤအဂ့ၢ်အကျိၤန့ၣ် ပှၤသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအမၤသံဝဲဒၣ် နမိၢ်ဒီးနပၢ်န့ၣ်လီၤ. တကးဒံးဘၣ်န့ၣ်နီၤ နဒ့မုၣ်န့ၣ် တဲကယၤဂ့ၢ်အကျိၤန့ၣ် တဲယၤပှၤတဒူၣ်နာ်က့န့ၣ် လူၤဖီၣ်ဆူၣ်သး တုၤဒၣ်လဲာ်လၢသးဘၣ်စံၣ်ပူၤဖျဲးသးသးဒ်အပူၤန့ၣ်, အဃိန့ၣ်န့ၣ် ယတူၢ်တန့ၢ်ဘၣ် ဖးကတၢၢ်န့ၣ် တဲဘၣ်ဝဲဒၣ်ယီၤဖးဖးမ့ၢ်တီၤယါန့ၣ်, ဒီးဖးမ့ၢ်တီၤတဲဒီးယီၤဖးဧၢ ဒီး နတူၢ်တန့ၢ်ဘၣ်ဝဲနၤ ပတူၢ်န့ၢ်ဝဲလဲၣ်. အဃိန့ၣ် နဆိကမိၣ်ဝဲသ့ တဲဝဲဒၣ်, နဆိကမိၣ် နတၢ်ဟဲဆိကမိၣ်မ့ၢ်ထီၣ်လၢ နမ့ၢ်ဘၣ်ယၤပှၤဒူၣ်န့ၣ်ဒုးဒီး ပယါယၤ တဲဝဲဒၣ် ဒီးယီၤဖးပပီလီၤသးခံခံဂၤယၤ တၢ်တဲလၢဖးကတၢၢ်န့ၣ်နီၤ, အဝဲထိၣ်န့ၢ်ယလီၤ တကဲးနမှဲနာ်က့န့ၣ် အတခဲဘၣ်ပှၤဖးန့ၣ်, ပှၤဖးန့ၣ်ဒုး ဖးကတၢၢ်န့ၣ်ဒုး အဝဲန့ၣ် အတက့ၢ်လၢအဝဲသူလၢကျိမး, ကၠီလၢကျိလီၤဘၣ်န့ၣ်, ဖဲန့ၣ်ဘျီန့ၣ် မ့ၢ်ဘၣ်တဲဖးမ့ၢ်တီၤဒီးဖးကတၢၢ်ဒီးယီၤဖးခံဂၤန့ၣ် ပိာ်ထီၣ်လိာ်သးခံလီၤ တဲသကိးတၢ်နီၤ တဲဒၣ်ယီၤဖးနကိၢ်တဂ့ၤ တဲဝဲဒၣ်, နကၠီမ့ၢ်ပၢ်န့ၣ် နတဘၣ်ပျံၤ နတဘၣ်ကိၢ်တၢ်ဘၣ် တဲဝဲဒၣ်, အဃိန့ၣ်ဒုး ပကလူၤဃုလၢပှၤတရၢကယီကယီထံၣ်နၤ တဲဝဲဒၣ်, ဒီးဖဲန့ၣ်ဘျီဒီး ဒီးယီၤဖးခံဂၤန့ၣ်ယါ ကတဲာ်ကတီၤထီၣ်သးဒီး လဲၤဝဲဒၣ်န့ၣ်, လဲၤဝဲဒၣ်လၢ အဝဲဖုတိၢ်လ့ဒီးတမံၤဖဲသ့ၣ်တဖၣ်န့ၣ် အအိၣ်တၢ်လီၢ်လၢလူၤဃုဝဲဒၣ်န့ၣ် လဲၤဃုဝဲဒၣ်ကယီကယီနီၤ, အဝဲသ့ၣ်လဲၤဃုဝဲဒၣ်ကယီကယီဘျီဒီး မ့ၢ်ဘၣ်တဲလၢလီၢ်ခံန့ၣ် ဖုတိၢ်လ့ဒီး တမံၤဖဲဒၣ်ဖှဲးတဒူၣ်န့ၣ်ယါ, လဲၤဟုၣ်တၢ်ဝံၤဒီး ဟဲက့ၤလီၤလၢတဲဒၣ်ပှၤဟံၣ်ဆၢလါဆၢကတီၢ်န့ၣ် တိကိၢ်လၢညီဒီးဖးမ့ၢ်တီၤဒီး ဖးကတၢၢ်န့ၣ်, ဒီးတိကိၢ်ဖဲန့ၣ်ဘျီဒီး ဒၣ်ဖုတိၢ်လ့ဒီးထံၣ်ဒီးဖးမ့ၢ်တီၤတဘျီဃီန့ၣ် အဖၢဘၣ်လိာ်အသးလံဒီး တၢ်တဂၤပၢၢ်ထီၣ်လံမုၢ်တဲဝဲ, ဖးမ့ၢ်တီၤတဲဝဲဒၣ်, တဘျီန့ၣ်တိကိၢ်လံနီၤတဲဝဲဒၣ် ပှၤလၢအမၤသံယမိၢ်ယပၢ်ဒီးမ့ၢ်ဒၣ်သုလီၤ, ယၤန့ၣ်ဖးမ့ၢ်တီၤတဲဝဲ ယသ့ၣ်ညါနဂ့ၢ်နကျိၤလၢာ်လံတဲဝဲဒၣ်ဖုတိၢ်လ့, နမၤသံယပၢ်န့ၣ် နဟဲကျီသံယပၢ်ဒီးနမၤသံယမိၢ်န့ၣ် မ့ၢ်ဒၣ်နၤလီၤ, သုဖှဲးတဖှဲးလီၤ, ဒီးတၢ်ပြူထီၣ်ယၤတဘျီန့ၣ်, တလိၣ်နတဲလၢၤဘၣ်, ကျီတဲဝဲ, ပှၤကျီဖးမ့ၢ်တီၤန့ၣ်, ပှၤခးဖးမ့ၢ်တီၤဘိးဘိးန့ၣ် တဲဝဲဒၣ် ပှၤခွဲးလီၤဖးမ့ၢ်တီၤန့ၣ်သီၣ်ကျါ, လၢပှၤခွဲးလီၤဖးမ့ၢ်တီၤသီၣ်ကျါန့ၣ်နီၤ, အယီၤဖးဖးကတၢၢ်ခွဲးလီၤအကျိန့ၣ် ပီၢ်ဟ့ၣ်လီၤနၤဧၢ, အယီၤဖးဖးကတၢၢ်ခးလံန့ၣ် ရံးလီၤ, တဲဝဲဒၣ်ရံးလီၤတဂၤ, မၤဒၢၣ်လိာ်သးခးလိာ်သးဖဲန့ၣ် တဲဝဲဒၣ်ဟီၣ်ခိၣ်ခုၣ်လံလူယၤ ထိနီၤထိကျီနီၤကျီခးလိာ်သးနီၤခး, ဖးမ့ၢ်တီၤန့ၣ်နီၤ, ပှၤထိပှၤကျီနာ်က့န့ၣ် ပှၤန့ၣ် တဘၣ်နီတမံၤဘၣ်နၤ, ပှၤခးအီၤနာ်က့တဘၣ်နီတမံၤဘၣ်နၤ ပှၤတဂၤန့ၣ်, ဒီးအယီၤဖးန့ၣ်ဖုးဘၣ်သးယဲနၤဧၢ, အယီၤဖးတဲအီၤဒီး ယီၤဖးန့ၣ်, ပှၤခးန့ၣ်ဒီးကျိတပိၢ်လဲၣ် လၢဝဲပှၤခးဝဲဒီးကျိပကသံအီၤဒီး, ဟ့ ယီၤဖးတဲနၤ အိၣ်လၢယလီၢ်ခံ အိၣ်လၢယလီၢ်ခံ ခိးခးနၤကျိန့ၣ် အိၣ်ယလီၢ်ခံတီတီန့ၣ် ပှၤခးနၤန့ၣ် မ့ၢ်ဘၣ်ဒၣ်ဝဲလၢယၤန့ၣ် တပိၢ်ဘၣ်တဲဝဲဒၣ် အယီၤဖးန့ၣ်နီၤ, ပှၤခးဘၣ်ယီၤဖးခီၣ်ဒ့န့ၣ် နမ့ၢ်ဘၣ်တဲန့ၣ်, ဖးကတၢၢ်န့ၣ် အကံၣ်ဒုၣ်န့ၣ် ပှၤခးန့ၣ်ဒီးကျိန့ၣ်နီၤ, တဲဘၣ်တကိလံနီၤ, ပှၤကစၢ်ကတၢၢ်လံနၤဧၢ, ဖဲန့ၣ်ဒုးဖးမ့ၢ်တီၤန့ၣ်ဒုးလၤဝဲဒၣ်ဒီးဖုတိၢ်လ့လံနီၤ, တဘျီန့ၣ်တမ့ၢ်လၢအသူၣ်ဂ့ၤသးဝါလၢၤဘၣ်နၤဧၢ ဖးမ့ၢ်တီၤန့ၣ်, ထိဒီးဖုတိၢ်လ့န့ၣ်နီၤ ထိထိကျီ, ထိကျီ ထိကျီ ထိကျီဖဲန့ၣ်, တမံၤဖဲဒုးဖုလီၤယဲလီၤနၤ, တမံၤဖဲဒီးဖုတိၢ်လ့န့ၣ်ခံဂၤနီၤ, ဖးမ့ၢ်တီၤအိၣ်တဂၤလီၤတဘျီန့ၣ်, ဖးမ့ၢ်တီၤန့ၣ်တဘျီန့ၣ် ထိကျီထိကျီန့ၣ် တၢ်ရိးထီၣ်လံနၤဧၢ, တၢ်ရိးလီၤရိးလၢတၢ်အၢတၢ်သီ ဘၣ်ဃးလၢတၢ်အူဖးဒိၣ်သ့ၣ်လီၤနီၤ, ထိရိးထိရိးထိရိးထိအူရိးထံဂီၤတပျၢ်န့ၣ် တဲဝဲဒၣ်လၢတမံၤဖဲဒၣ်န့ၣ်, တကၠိၢ်ဖိလဲၣ် တၢ်အူတၢ်ပီလၢမ့ၢ်ဝဲဒၣ်ဖးမ့ၢ်တီၤလၢ်လီၤတထံၣ်ဃီန့ၣ် တဲဝဲဒၣ်တမံၤဖဲန့ၣ် ဟၢဖၢတဖျၢၣ်န့ၣ် အပူလူကူပူခဲဒီး ကဖိထီၣ်ဖးဒိၣ်နီၤ, ကဲဒံးကးအူန့ၣ်တဘျီန့ၣ်, ဖဲန့ၣ်ဒုးတမံၤဖဲန့ၣ် ဟိးဝဲတန့ၢ်လၢၤဒီး ဟၢဖၢဒိၣ်ထီၣ်တဘျီဃီန့ၣ်နီၤ, ဟၢဖၢဒိၣ်ထီၣ်တဘျီဃီန့ၣ်လီၤန့ၣ် ဟိးဝဲတန့ၢ်လၢၤဘၣ်, ဟးဒီးဟးတသ့လၢၤဘၣ် ကထိတၢ်ကထိတၢ်တသ့လၢၤဘၣ်, ဒီးတကၠိၢ်ဖိန့ၣ် ဖုတိၢ်လ့နာ်က့ဒီး ဟၢဖၢကဖိထီၣ်ဒီးလံနၤဧၢ ဟၢဖၢကဖိထီၣ်ညါဖးဒိၣ်န့ၣ်, ဟးဝဲတသ့ထိတၢ်တသ့ ဟိးဝဲတန့ၢ်ဂဲၤဝဲတန့ၢ်လၢၤဘၣ်ဖဲန့ၣ်ဝံၤဘျီန့ၣ်, ဖုတိၢ်လ့ၣ်န့ၣ်ရ့းလီၤထၢ, ဟုးဖၢကဖိထီၣ်ဒိၣ်တလၢ, တမံၤဖဲန့ၣ် ဟုးဖၢကဖိထီၣ်ဒိၣ်တလၢရ့းလီၤထၢနီၤ. ဖဲမ့ၢ်န့ၣ် ဖးမ့ၢ်တီၤန့ၣ် ဘၣ်ဃးလၢဖုတိၢ်လ့ၣ်ဒီးတမံၤဖဲအပျဲၢ်ဖိလၢအဂၤတဖၣ်န့ၣ်ဒုးသံတနီၤသံ, သံဒုးသံခံဂၤသၢဂၤယဲနၤ. ဒီးဘၣ်ဆၣ်လၢအဂၤတရၢၢ်န့ၣ်ဒုး တုၤမ့ၢ်လၢထံၣ်ထီၣ်ဝဲဒၣ်လၢ အခးဒၣ်ဖးမ့ၢ်တီၤဒီးကျိတပိၢ်ဘၣ်ဘျီန့ၣ်, ဒီးတုၤမ့ၢ်လၢထံၣ်ထီၣ်ဝဲဒၣ်အသရၣ်သ့ၣ်တဖၣ်န့ၣ် ဟုးဖၢကဖိလိထီၣ်ခံဂၤလၢတဘျီဃီန့ၣ် အဂၤတရၢၢ်န့ၣ် က့ၤစံၣ်လၢကၠီ ပျံၤတၢ်ကဖုးတၢ်က့ၤစံၣ်လၢကၠီနီၤ. ဖဲန့ၣ်ဘျီန့ၣ် ဖးကတၢၢ်ဒုးကွၢ်လီၤဝဲဒၣ်ယီၤဖး မ့ၢ်တဲယီၤဖး တၢ်ခံဂၤန့ၣ် ပျဲအိၣ်သံယၤန့ၣ်ဝံၤလီၤ တဲဝဲဒၣ်. ပှၤကညီလၢတၢ်သူၣ်ဆးသးဆးတသ့ၣ်ညါတၢ်ဘၣ်န့ၣ်, ပှၤကါအံၤရၢၢ်န့ၣ် ပျဲအိၣ်သံယၤန့ၣ်ဝံၤလီၤ ပျဲအိၣ်ဒၣ်ဝဲယၤန့ၣ်န့ၣ် တဲဝဲ. ဖးမ့ၢ်တီၤတဲဝဲဒၣ်, ဘၣ်တချုးလၢပှၤခံဂၤဒုးသံဒံးဘၣ်ဒီး ဘၣ်တဲဒၣ်ဒီးထံၣ်ခံထံၣ်ဒံးတဲဝဲ. ဖဲန့ၣ်ဘျီန့ၣ် ဖးမ့ၢ်တီၤန့ၣ် လဲၤဃီၤလၢဖုတိၢ်လ့ၣ်ဒီးတမံၤဖဲအအိၣ်န့ၣ် တဲဝဲဒၣ်နီၤ ယပၢ်န့ၣ် မၤဘျုးဘၣ်သုလၢတၢ်ဂ့ၢ်အါမံၤလီၤ. မၤဘျုးဘၣ်သု, တုၤဒၣ်လဲာ်လၢနီၤ, သုအိၣ်ဘၣ်သုအီၣ်ဘၣ်အီၣ်ဝံၣ်အီၣ်ဆၢထီၣ်ဘၣ်လံနီၤ. ဒီးမုၢ်တနံၤန့ၣ် သုဘၣ်ဟဲမၤသံက့ၤယပၢ်နီၤ. တကးဒံးဘၣ်သုမၤသံဒီးယမိၢ်ဒီး သုခံဂၤန့ၣ် သုကသံဒၣ်ဝဲဖဲ သုခံဂၤန့ၣ် သံဒၣ်ဝဲဖဲန့ၣ်တပူၤဃီန့ၣ်ဝံၤလီၤ. အဃိန့ၣ်ဒီး သုတၢ်မၤယါအဃိန့ၣ်ဒုးဒီး ယဲနာ်က့တၢ်မၤဒိးဒီးတၢ်မၤကၣ်လီၤ. ယသးဟ့သုနာ်က့န့ၣ် ယအဲၣ်သုလီၤ. ဘၣ်ဆၣ်သနာ်က့လၢ သုတၢ်မၤသးဟ့ယၤယါအဖီခိၣ်န့ၣ်နီၤ, ယၤနာ်က့ ယသးဟ့သု ယသးဆါသုတုၤဒၣ်လဲာ်လၢ ယမၤသံက့ၤသုလၢကါအံၤလီၤ တဲဝဲဒၣ်. ဒီးတကၠိၢ်ဖိဒီးမ့ၢ်ဘၣ်တဲလၢဖုတိၢ်လ့ၣ်န့ၣ်ဒီး ပှၤဟုးဖၢကဖိထီၣ်ကိးပသူကိးပသူကိးပသူဒီးသံဝဲန့ၣ် ဟုးဖၢပိၢ်ဖးထီၣ် တမံၤဖဲဒၣ်နာ်က့န့ၣ် ပှၤဆဲးအီၤတနုာ်ဘၣ်ကျီတနုာ်ဘၣ်နာ်က့န့ၣ် တိၢ်ဒီးဖးမ့ၢ်တီၤန့ၣ် အူအီၤထံၣ်န့ၣ် တဲဝဲဒၣ် ဟုးဖၢကဖိထီၣ်ကဖိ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 ညါန့ၢ်ကဲတဒုန့ၣ် ဖဲန့ၣ်ဘျီဒီးတၢ်ကသါဝဲတန့ၢ်မတၤတန့ၢ်ဒီးသံဝဲဒၣ်န့ၣ်လီၤ. ဖဲန့ၣ် ဖးမ့ၢ်တီၤဒီးဖးကတၢၢ်န့ၣ် ကၢထီၣ်လိာ်သးခံဒီပုၢ်ဒီယီၤဖးခံဂၤန့ၣ် ဟဲက့ၤကဒါက့ၤနီၤ. ဟဲက့ၤကဒါက့ၤတဘျီန့ၣ်န့ၣ် စးထီၣ်ဖဲန့ၣ်နီၤ ကယဲၢ်မ့ၢ်တမျိးတမျာ်လၢပှၤဟးမၤအၢမၤသီ ပှၤဟးတမျိးတမျာ်တၢ်ဒူၣ်န့ၣ်န့ၣ် ပျံၤတၢ်ဖုးတၢ်တပှၢ်တၢၢ်န့ၣ် လီၢ်ခံန့ၣ်နီၤ က့ၤအိၣ်လၢအဟံၣ်အဃီန့ၣ် ဘၣ်ယိၣ်န့ၣ်ထဲလၢဖးမ့ၢ်တီၤကလူၤက့ၤအီၤလၢတၢ်အူတၢ်လိၣ်န့ၣ်နီၤ. ပျံၤတၢ်ဖုးတၢ်ဖးညါန့ၣ် တဂၤဒီးတဂၤန့ၣ် ဘၣ်ဟဲဃ့ဝံသးစူၤက့ၤဝဲဒၣ်ဖးမ့ၢ်တီၤလၢအဟံၣ်အဃီနီၤ. ဟဲဃ့ဝံသးစူၤတကးဒံးဘၣ်န့ၣ်နီၤ ဟဲဟ့ၣ်က့ၤဝဲဒၣ်ဖးမ့ၢ်တီၤဒီးကျိၣ်ဒီးစ့, ဟဲဟ့ၣ်က့ၤဝဲဒၣ်ထံဖှံၣ်ထူထံဖှံၣ်စ့လၢအမ့ၢ်ဝဲဒၣ်ဖုတိၢ်လ့ဒီးတမံၤဖဲအဝဲသ့ၣ် အပာ်ဖှိၣ်ဝဲဒၣ်အကျိၣ်စ့တၢ်ထူးတၢ်တီၤလၢအမ့ၢ်တၢ်လၢဟးဟုၣ်ဟးဘျၣ်ဝဲသ့ၣ်တဖၣ်နီၤ ဟဲက့ၤဟ့ၣ်လီၤဝဲဒၣ်ဆူဖးမ့ၢ်တီၤအိၣ်ခဲလၢာ်န့ၣ်လီၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ် တၢ်တဲလၢဖးမ့ၢ်တီၤန့ၣ်နီၤ အဝဲန့ၣ် ပှၤနီၢ်ဘှဲၣ်ဘုန့ၣ်နီၤ အဲၣ်ဘၣ်အီၤဒိၣ်မးနီၤ. နီၢ်ဘှဲၣ်ဘုန့ၣ် ဟဲဆူၣ်န့ၢ်အီၤကူ ဟဲဆူၣ်န့ၢ်အီၤကၤ တဲဝဲဒၣ် ထိၣ်ကဆှီဒုးလုၢ်ဘၣ်ဒုးဝဲဒီးထံဒီးနိန့ၣ်ဒၣ်ဧၢ. ဖဲလီၤဖးမ့ၢ်တီၤန့ၣ် ဟဲဆိကမိၣ်က့ၤနီၤ ဒ့မုၣ်နီၢ်ဘှဲၣ်ဘုရၤဒုးဒီး မ့ၢ်ပှၤကဒုလီၤတံၢ်လီၤဆဲးလီၤအဃိန့ၣ်ဒုးဒီး ယမ့ၢ်ဘၣ်အဲၣ်နၤ ယအဲၣ်ကဲ အဃိန့ၣ်ဒုးဒီးမၤတဘၣ်ဘၣ်. လၢတၢ်ကါအံၤဖီခိၣ်ဒီး ဘၣ်အဲၣ်လီၤက့ၤသးဒီး ကွၢ်ထွဲလီၤက့ၤသးယါနီၤ ကွၢ်ဝဲဒၣ်လၢနီၢ်ဘှဲၣ်ဘုအမိၢ်နာ်က့ဒီး မ့ၢ်ဒၣ်မုၣ်ကမဲတၢ်စ့ၢ်ကီးလီၤ. အဃိန့ၣ်ဒုးဒီး တၢ်အံၤဒုးမၤတဘၣ်လၢၤဘၣ် ဘၣ်အဲၣ်ဒီးအဲၣ်လီၤယါနီၤ. စးထီၣ်ဖဲန့ၣ်ဝံၤန့ၣ် လီၢ်ခံန့ၣ် ဖးမ့ၢ်တီၤန့ၣ် ဖျီက့ၤဝဲဒၣ်အသးဒီးနီၢ်ဘှဲၣ်ဘုတၢ်န့ၣ် အဲၣ်လီၤကွံလီၤက့ၤအသးနီၤ. ဒီးဖဲန့ၣ်ဝံၤဘျီန့ၣ် ဖးမ့ၢ်တီၤန့ၣ်ဒုး အပသံးတဘိန့ၣ်နီၤ အဝဲပသံးတဘိန့ၣ် ကွၢ်လီၤဝဲဒၣ်လၢအတချုးအဖျီသးဒံးဘၣ်န့ၣ်နီၤ အကွၢ်လီၤဝဲဒၣ်ပသံးတဘိန့ၣ် အလၢၢ်သူမ့ၢ်ဧါလၢညါကန့ၣ် လၢၢ်ဖုဖးသူဟ့ၣ်အီၤခါန့ၣ် ပသံးတဘိန့ၣ် အလၢၢ်သူနီၤ. ဖဲလၢတဲဝဲဖးမ့ၢ်တီၤကဖျီက့ၤအသးဆၢကတီၢ်န့ၣ် ကွၢ်လီၤပသံးတဘိန့ၣ်နီၤ အလၢၢ်န့ၣ် ထီၣ်ညါဂီၤ ဂီၤ ဂီၤသၢထံၣ်နီၤ. ဂီၤဂီၤသၢထံၣ်ဝဲန့ၣ်ဘျီန့ၣ် လီၤပ့ၤနီၤဖျါထီၣ်လၢအသူန့ၣ်လီၤနီၤ. ဒီးဖဲန့ၣ်န့ၣ်နီၤ တၢ်တဲဝဲဒၣ်လၢဖးမ့ၢ်တီၤဒုး ဆိကမိၣ်ဝဲလၢအသးပူၤဒုး အဝဲန့ၣ်နီၤ မ့ၢ်ဒၣ်ယဖုဖုဖးသူလၢအဟ့ၣ်ယၤတၢ်ဂ့ၤတၢ်ဝါတဂၤဒုး ဟဲလီၣ်ဖျါထီၣ်ကီးအသးယၤသၢတၢ်အံၤနီၤ ဆိကမိၣ်ဝဲနီၤ. ဘၣ်ဆၣ်သနာ်က့နီၤ တၢ်တဲလၢဖးမ့ၢ်တီၤန့ၣ်န့ၣ် ပှၤ အဝဲတ့သးဖျီသးဒီးနီၢ်ဘှဲၣ်ဘုဝံၤနာ်က့န့ၣ်နီၤ အသးပူၤန့ၣ် ဘၣ်ဃးလၢတၢ်တ့ ဘၣ်ဃးလၢတၢ်အူတၢ်ပီလၢအမ့ၢ်ဝဲဒၣ် ဖုဖးသူအသကိးလၢအစိကမီၤဖးဒိၣ်န့ၣ် အိၣ်ဒံးတဂၤ. အဃိန့ၣ်န့ၣ် အဝဲန့ၣ်ဒွးလိာ်သးဒီး ယအိၣ်ဒီးဖိဒီးမါနာ်က့သ့ၣ်နာ်က့န့ၣ်နီၤ ဘၣ်ဃးလၢဖုဖးဒိၣ်တဂၤဒီး တချုးလၢယသးသမူဟးထီၣ်ဒံးဘၣ်ဒီး ယအဲၣ်ဒိးလူၤဃုဘၣ်သး ဒီးဖုဖးဒိၣ်တဂၤတဘျီဒံးနီၤ. မ့ၢ်သ့မ့ၢ်ဘၣ်ဒီး ယကလူၤဃုဝဲဒၣ်ဖုဖးဒိၣ်တဂၤတဘျီဒံး ဒီးမ့ၢ်ဘၣ်တဲန့ၣ်နီၤ ဒီပုၢ်ဒီဝဲၢ် တၢ်တဲဒ်ယုၢ်ဒုး ကတၢၢ်ဧါတကတၢၢ်ဧါန့ၣ်နီၤ ဖုလၢအတဲယၤတၢ်လၢပျၢၤတဂၤန့ၣ်ဒုး အဝဲတတဲယၤလၢအကတၢၢ်ဒံးဘၣ် နာ်က့ဒီး တတဲယၤလၢ အဝဲကတၢၢ်ယံၤဘၣ်. အဃိန့ၣ်ဒီး လၢမ့ၢ်ဝဲဒၣ်လၢ ဖးမ့ၢ်တီၤတဂၤမ့ၢ်ကလူၤဃုဝဲဒၣ် က လူၤဃုဝဲဒၣ်ဖုဖးဒိၣ်ရၤယၤန့ၣ် အဆဲးန့ၣ်နီၤ. ဖုလၢအတဲယၤတၢ်လၢပျၢၤတၢ်န့ၣ်ဒုး ဘၣ်သ့ၣ်သ့ၣ်န့ၣ် အကတဲစၢၤကယၤဒံးနီၤ. အဃိန့ၣ် ယဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲး, ဒီးယစံးဘျုးစံးဖှိၣ်ဘၣ်သုနီၤ. ဘၣ်ဃးလၢတၢ်တဲတၢ်လၢပျၢၤဒုး ကဟဲလီၤဂ့ၤဝဲဒၣ်ကယီကယီန့ၣ်လီၤနီၤ. ဒီးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ဖံဖုကိးဒံးနီၢ်ဂၤဒဲးလၢအကနၣ်ယတၢ်လၢပျၢၤသ့ၣ်တဖၣ်, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်သုဝဲလၢသုတၢ်အိၣ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.